manage your business all in one place? Try Intuit QuickBooks with key business. ကညီကီၢ်ဆၣ်တအိၣ်ခံဘ့ၣ်. Thank you, thank you, sister. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ ကိးဂၤဒဲး. Looking for a way to grow your business? Opportunity is waiting at Walmart Marketplace. အဝဲဒၣ်တၢ်ခါန့ၣ် အဝဲဒၣ်ပှၤသုးဖိလၢသုးက့ယဲၢ် အဟဲသံတ့ၢ်ဖဲန့ၣ်, အဝဲအိၣ်လၢသုးက့ယဲၢ်ဟီ အဝဲဟဲသံတ့ၢ်ဖဲလၢသုးက့ဃုန့ၣ်ဧါ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. တဲကဒီးတဘျီဒီး ဟဲကွၢ်ဝဲဒၣ်လီၢ်ခံတဒူၣ်န့ၣ်ဒုး အဝဲဒၣ်ဂီၤလၢအဂ့ၤ ဟါလၢအဂ့ၤဘၣ်ကဲလီၤနီၤ. အဝဲဒၣ်တနံၤညါအံၤန့ၣ် ဖဲမးကတဲဘၣ်တၢ်ကစီၣ်န့ၣ် အရ့မ့ၢ်တဒူၣ်အဘၣ်သးတဲယံၤဘၣ်န့ၣ် အမ့ၢ်တခုထီၣ်ဘၣ်ဒံးဧါ. ယဲအံၤတၢ်ကစီၣ်ဒုး အဝဲဒၣ်အါတက့ၢ်လၢဟဲန့ၢ်လၢပှၤအိၣ်မ့ၢ်ဝံၤမးဒီး ပဃုသ့ၣ်ညါ ပဃုသ့ၣ်ညါမ့ၢ်ဝံၤမး ပတဲလီၤဖျါကဒါမ့ၢ်နီၤ. ကတဲဆိဘၣ်ဃးဒီးလၢအဲၣ်စ့ဝါဒီး အဝဲဒၣ် ကတဲဆိဘၣ်ဃးဒီးလၢအဲၣ်စ့ဝါဒီးပိာ်ဘံၣ် အဝဲဒၣ်ကၠိၤဒိတၢ်ဂ့ၢ်န့ၣ်မ့ၢ်နီၤ. အဝဲ အဘၣ်မတၤဒုးအဃိသတးလဲၣ်န့ၣ် ဝဲ ပယီၤ လၢတၢ်ကစီၣ်အပူၤအီၤဒုးဟဲဖျါထီၣ်လၢ ပယီၤဒီး DKBA က့ၤ ထိန်းချုပ် ကဒါန့ၢ်ဝဲဒၣ်ကီၢ်ကရံးဒီးကၠိၤဒိမ့ၢ်ဧါ. ဒီးယဆိကမိၣ်န့ၣ် လၢနီၢ်နီၢ်န့ၣ် လၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ် ဒီးပှၤမၤတၢ် ပှၤကညီလၢ လီၤဆီဒၣ်တၢ်ကမျၢၢ်မ့ၢ်နီၤ. အလီၤဂာ်လၢကမျၢၢ်သ့ၣ်တဖၣ်ကဲသိးဒီးလၢတၢ်သူၣ်တမုာ်တၢ်သးတမုာ်ဘၣ် ကဘၣ်အိၣ်ထီၣ် မ့တမ့ၢ်ဘၣ်ခီဒီး အဝဲကဲထီၣ်က့ၤဝဲဒၣ် ပကတဲလဲၣ် ကမျၢၢ်သ့ၣ်တဖၣ်န့ၣ် ကဘၣ်သးအုးမ့ၢ်နီၤ. လၢပှၤဟဲထီၣ်ကဒါကီၢ်ကရံးလၢကၠိၤဒိန့ၣ်န့ၣ် ဘၣ်ဆၣ်သနာ်က့န့ၣ် ကဲသိးဒီးလၢယတဲဘၣ်တၢ်လၢမုၢ်ဂၤခံဂၤသၢဂၤလၢကီၢ်ကရံးဒီးကၠိၤဒိတၢ်လီၢ်တၢ်ကျဲတဝူတဝးလၢအဲၣ်စ့ဝါသ့ၣ်အပှၤလဲၤအိၣ်ဝဲဒၣ်န့ၣ်မ့ၢ်နီၤ. အဝဲဒၣ်ဂီၤလၢအဂ့ၤ ဂီၤလၢအဂ့ၤ ယွၤဆိၣ်ဂ့ၤ အဝဲဒၣ်ဟန့ၣ်နီၤ အဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲထီၣ်ဝဲဒၣ်ဒ်လဲၣ်န့ၣ် တဲဝဲဒၣ်လၢ ဟ့ၣ်အ့ PDF တဒူၣ်န့ၣ် ဟဲအိၣ်လၢသဝီပူၤညါန့ၣ် တဲဝဲဒၣ် 3 လါတီၢ်ပူၤန့ၣ် ဂ့ၤလၢပယီၤဟဲထီၣ် ပယီၤဟဲထီၣ်ဖျိတဒၣ် ပယီၤဟဲထီၣ်မ့ၢ်တဖျိဘၣ်ဒုး အဝဲသ့ၣ်တဒူၣ်န့ၣ် တက့ၤဒံးဘၣ် တစံၣ်ဒံးဘၣ်. ဒီးယဆိကမိၣ်သးဒီး ဘၣ်စ့ၢ်မတၤဒ်လဲၣ် ပယီၤဟဲထီၣ်န့ၢ်ဒီး ပဘၣ်သူၣ်အုးသးအုး ပယီၤဟဲထီၣ်န့ၢ်ကဒါ ပယီၤဟဲထီၣ်ဖျိဒီး ပဘၣ်သး ပတဘၣ်လိၣ်သးခုဝဲလၢဘၣ်သးအုးအီၤဒီး လၢအဝဲသ့ၣ်သးခုအီၤဒီး ဘၣ်မနုၤလၢအဝဲသ့ၣ်သးခုလဲၣ်န့ၣ် အဝဲသ့ၣ်တဲဒၣ်လၢညါခါန့ၣ် ပအိၣ်ဘၣ်မုာ်မုာ်ခုၣ်ခုၣ်လီၤ. တဲလၢအဝဲသ့ၣ်ကဟဲဒုးတၢ် ကဟဲဒုးတၢ်ဘျီဒုဒီး ပစံၣ်ထီၣ်န့ၢ်အဝဲသ့ၣ်န့ၣ် ပစံၣ်ထီၣ်န့ၢ်အဝဲသ့ၣ်ဒ်သိးကမျၢၢ်တဂၤန့ၣ် ဒီးလၢပစံၣ်ထီၣ်တၢ်အဖီခိၣ်အီၤဒုန့ၣ် ပပာ်တ့ၢ်ဝဲဒၣ်ဖံပဃီ ပတၢ်ဖိတၢ်လံၤ တၢ်လီၢ်တၢ်ကျဲခဲလၢာ်ခဲဆ့န့ၣ် တဲဝဲဒၣ် အိၣ်လီၤဒု မွဲဝဲလဲၣ် ဖုမုၢ်နီၢ် အဝဲတဲ နထဲးယူၤနဂဲထံ တဲဝဲဒၣ် နဂဲနီၢ်ဆၢအီနီၢ်မ့ၢ်လၢအ့ အီဟူဆ့ၣ်နီၣ်လဲၤသ့ယါအံၤ တဲဝဲဒၣ် နဆၢအီနီၢ်မ့ၢ်လၢအ့လၢဂဲဖၢနီၢ် တဲဝဲဒၣ် ဘၣ်ယတဲအီၤ အဘၣ်လီၤဂာ်အူ အီဟူဆၢညါန့ၣ် အီဟူဆၢညါ အီဟူလၢပျီ တဲဝဲဒၣ် ဘၣ်သးဆ့ၣ်နီၣ်လဲၤသ့ယါအံၤ တဲဝဲ အဃိသတးန့ၣ် ကမျၢၢ်လၢအဝဲဒၣ် ကၠိၤဒိတဟီၣ်ကဝီၤလၢကီၢ်ကရံးတကပၤန့ၣ် ပယီၤဟဲထီၣ်န့ၢ်ကဒါဝဲဒၣ်အ့ရှါလါန့ၣ် အဝဲဒၣ် အဝဲသ့ၣ်သးခုဝဲဒိၣ်မး အဘၣ်လဲၣ်န့ၣ် အဝဲသ့ၣ်က့ၤအိၣ်ဘၣ်ကဒါက့ၤလၢအဝဲသ့ၣ်ကစၢ်ဟံၣ်ကစၢ်ဃီ ဒီးအဝဲသ့ၣ်က့ၤအိၣ်ဘၣ်က့ၤလၢအဝဲသ့ၣ်ကစၢ်တၢ်လီၢ်တၢ်ကျဲဒီးအဖိသ့ၣ်တဖၣ်က့ၤထီၣ်ဘၣ်ကဒါကၠိတဲဝဲဒၣ် ဒီးအဝဲလီၤသမညီက့ၤနီၤ အဘၣ်မတၤဒုအဃိသတးလဲၣ်န့ၣ် ခဲကဲအံၤန့ၣ် အာဏာရှင်အီၤဒီး အာဏာရှင်အီၤဒီး အဝဲဒၣ်ဟံးတၢ်စိတၢ်ကမီၤ ဟးစၢၤလီၤကျိ ဟးစၢၤလီၤဝၣ် မၤနၢၤကမျၢၢ်ကမျၢၢ်လၢပနၢ်ဟူလၢတၢ်ကစီၣ်အပူၤန့ၣ်မ့ၢ်နီၤ. ဘၣ်ဆၣ်သနာ်က့ခဲကဲအံၤ ပယီၤဟဲထီၣ်ဒုးဖျိးက့ၤဝဲဒၣ် KNU အပှၤလၢ PDF အပှၤလၢကီၢ်ကရံးအပူၤဒ် ပှၤကီၢ်ကရံးဖိတဒူၣ်န့ၣ်ဝဲသးခုဒီး တၢ်န့ၣ် ပကဲဒ်သိးဒီးကမျၢၢ်တဂၤ ပအိၣ်လၢအယံၤဃီဒုန့ၣ် ပကက့ၤဆိကမိၣ်ကဒါဒ်လဲၣ်နီၤ. အဝဲန့ၣ်ဒု ပဒိးနၢ်ဟူလိာ်သးခီလီၤနီၤ. နကွၢ်ပၠးစၢ်ဝါဒ့ၣ် အဝဲသ့ၣ်ဒိပၠးအတၢ်ဂီၤန့ၣ် နကွၢ်စၢ်လၢပှၤဟံၣ်န့ၣ် ပှၤကီၢ်ကရံးဟံၣ်သ့ၣ်တဖၣ်န့ၣ် အဝဲကဲဒၣ်ကီၢ်ကရံးမြို့န့ၣ် အဝဲဒၣ်ဟံၣ်လၢ အဝဲဒၣ်အသ့ 100 ကျော်နီၤ, အသ့ 80 ကျော်, အသ့ 100 ကျော်, အသ့ 200 ကျော်, ဟံၣ်လၢအဒိၣ်အထီလဲၣ်လဲၣ်လီၤ. အသ့ 100 ကျော် 200 ကျော် အစ့လၢညါခါန့ၣ် တမ့ၢ်စ့တဘးခံဘးဘၣ် နဝဲဒၣ် တမ့ၢ်စ့တဘးခံဘးဘၣ်. အဝဲနကွၢ်ဝဲလၢပှၤဟံၣ်န့ၣ် နကွၢ်စၢ်ဝါဒ့ၣ် အဝဲသ့ၣ်မၤမတၤဒ်လဲၣ် ပှၤဟံၣ်ဟးဂူာ်ဟးဂီၤလၢပျီ အအံၤနကွၢ်ဝဲ အဝဲသ့ၣ်ဟဲအိၣ်လၢသဝီပူၤ 3 လါန့ၣ် သဝီဖိအဟံၣ်အဃီန့ၣ် ကဲထီၣ်ကဲန့ၣ် ပှၤဆိကမိၣ်လၢအိၣ်ဝဲဒၣ်ပှၤသုးမုၢ်ဒိၣ်အိၣ်ဖဲန့ၣ် PDF အိၣ်ဖဲန့ၣ် ကီၢ်သူလ့ၤသုးမုၢ်ဒိၣ်အိၣ်ဖဲန့ၣ်ဒီး ပှၤဆိကမိၣ်လၢကကွၢ်ထွဲန့ၢ်ပှၤဟံၣ်အီၤ ဝဲအံၤတမ့ၢ်ကွၢ်ထွဲန့ၢ်ပှၤဟံၣ်ဒီး ဝဲလဲၣ် အမၤဟးဂီၤပှၤဟံၣ်အီၤဒီး နကွၢ် မၤသံပှၤဆီဒီးတဖီမိၢ်နီၢ်ဘၣ် နကွၢ်ဝဲဒ် အအံၤနကွၢ်ဟးမူၣ်အံၤမတၤဒ်လဲၣ် တၢ်အံၤအဝဲဒၣ်သုးမုၢ်ဒိၣ်လၢမၤပူၤဖျဲးအပှၤကလုာ်မ့ၢ်တမျၢ်လဲၣ်ဟီ အဃိသတးန့ၣ် ခဲကဲအံၤ ပှၤကညီလၢကီၢ်ကရံး အဝဲဒၣ်ကီၢ်ကရံးတကပၤ ကၠိၤဒိတကပၤန့ၣ် ပယီၤဟဲထီၣ်န့ၢ်ကဒါတၢ်လီၢ်တၢ်ကျဲ အဝဲသ့ၣ်သးခုနီၤ. အသးခုလၢတၢ်ဂ့ၢ်မတၤဒ်လဲၣ်ဒုး နသုသ့ၣ်ညါလီၤ. အတဲဝဲဒၣ် နကီၢ်သူလ့ၤတဖုန့ၣ် ဟးဒုးပှၤကညီဒီးတနၢၤက့ၤဘၣ်. ဟဲအိးထီၣ်တၢ်ဒုးတနံၣ်တဘျီ တနံၣ်တဘျီ တနံၣ်တဘျီနဘၣ်စံၣ် တနံၣ်တဘျီနဘၣ်စံၣ် အိးထီၣ်ဝံၤလီၤဒီး တမ့ၢ်ဒီးထ့သ့ဝဲန့ၢ်က့ၤဘၣ် တမ့ၢ်လၢကးကွဲးပှၤန့ၢ်က့ၤဘၣ် ဖိဒိၣ်မုၣ်ဧၢ တဲဝဲဒၣ်. ဂၤအူမလီၤန့ၣ် အဖျၢၣ်လၢပယီၤအဒီးဆီပနီၣ် ဆ့ၣ်နီၣ်လဲၤသံယါအံၤ တဲဝဲဒၣ်. လၢယိၤဘၣ်ကၠဲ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  မၤအီၣ်ကလၢ မၤအီၣ်ကလၢနာ်က့တသံလၢၤဘၣ် တဲဝဲဒၣ်. ဂဲၤအီၤလၢအီလၢအ့ တဲဒၣ် ဆၣ်အီၣ်နီတမံၤလၢၤအ့ ခဲယိၤဘၣ်မၤဘၣ်ဘၣ် ဘၣ်အိၣ်ဘၣ်ဆိး ဆ့ၣ်နီၣ်လဲၤ အဝဲတဲဝဲအ့န့ၢ်ပၠးဒံး ပိာ်မုၣ်ပှၢ်တဂၤန့ၣ် ခံဂၤသၢဂၤညါ အဝဲကဲဝဲသဝီဖိလီၤ. အဝဲတဲဒၣ် ဒုးဒၣ်ဒီး တနံၣ်ဟဲဒုးတၢ်တဘျီ, ခံနံၣ်ဟဲ တနံၣ်ခံနံၣ်အီၤဒီး ဟဲဒုးတၢ်တဘျီ တၢ်ကိၢ်ထီၣ်လံဟဲလံ တၢ်ကိၢ်ထီၣ်လံဟဲလံ တၢ်စူၤလီၤဒီးစံၣ်လံ တဲဝဲဒၣ်. တမ့ၢ်လၢနၢၤဘၣ် မ့ၢ်နၢၤဒီး မ့ၢ်သ့ထ့ဝဲမ့ၢ်န့ၢ်ဒီး တဘၣ်နီတမံၤမံၤဘၣ်. အခဲယိၤ ဟၢမၤမၤကလၢလီၤသံအ့ ဟၢအီဘၣ်အီဘၣ်အ့ ဟၢဘၣ်ကၠဲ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  ပှၤမုၣ်ပှၢ်အ့န့ၢ်ထီၣ်တၢ်လံ ပှၤကမျၢၢ်အ့န့ၢ်ထီၣ်တၢ်လံ. အဃိသတးန့ၣ် အံၤလ့လ့ဝဲတဂၤမးပာ်လီၤပၠးလ့လ့ဒ့ နွါကၠၣ်ကိၣ် ဝဲကိးဒၣ် အဝဲဒၣ်ကိးဒၣ်အဲၣ်စ့ဝါန့ၣ် အူလဲပျဲၢ်အဲၣ်စ့ဝါ တဲဝဲဒၣ်. အဝဲအပှၤန့ၣ်လဲၤလီၤလၢ အဲၣ်စ့ဝါအပှၤန့ၣ် လဲၤလီၤလၢကီၢ်ကရံးန့ၣ် ဟးအီၣ်ဟုၣ်ဝဲတၢ်, တမ့ၢ်ပှၤတဲကခဲအံၤဘၣ်. ပှၤတမ့ၢ်ပှၤတဲကခဲအံၤဘၣ် တနံၤညါအံၤတဲဘၣ်တၢ်လၢ ပှၤကီၢ်ကရံးမုၣ်ပှၢ်ခံဂၤသၢဂၤ အဝဲတဲလၢပှိၢ်မ့ၢ်နီၤ. အဝဲတဲလၢပှိၢ်အဃိသတးန့ၣ် အဝဲတဲလၢပှိၢ်အဃိသတးန့ၣ်ဒီး အဝဲဒၣ်ဟုဝဲတဲယၤ ဖုမုၣ်နီၤဧၢ, လၢယိၤဆၢအီၣ်နီတမံၤလၢ လၢဂဲၤဖၢယိၤတဲဒၣ် တၢ်တအိၣ်နီတမံၤဒီး လၢဟံၣ်ပူၤဃီပူၤတဲဒၣ် ပှၤအီၣ်ဟုၣ်ဝံၤလၢလံဝဲဒၣ်. အဃိသတးန့ၣ် အဝဲဒၣ်ပမ့ၢ်ဘၣ်ကွၢ်ကဒါက့ၤန့ၣ် အဝဲဒၣ်တူၢ်ယဲၢ်မ့ၢ်မး အဲၣ်စ့ဝါမ့ၢ်မးမးမူအါထီၣ်အါ, အဲၣ်စ့ဝါတီဒဲးဘၣ်တညါန့ၣ် အဲၣ်စ့ဝါမၤတၢ်ယကဲကဲအံၤန့ၣ် ကမျၢၢ်တီၣ်ထီၣ်လၢ social media အဖီခိၣ်, ကမျၢၢ်တဲလီၤလၢ media အဖီခိၣ်, အဲၣ်မးမူအနၢ်တအၢဘၣ်လီၤ တဲအမၤတယါကဲ အမၤတယါကဲဒဲး. အဃိသတးန့ၣ် သုကဘၣ်ပလီၢ်သးလၢတၢ်ကစီၣ်သ့ၣ်တဖၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ် ယၤန့ၣ် ယမ့ၢ်အိၣ်ဃူဝဲဒၣ် NUG ဒီး NUG လက်အောက်ခံ PDF လူတွေ NUG လက်အောက်ခံ စစ်သားတွေဆိုရင် သူတို့မပြောဘူး။ မှန်လား မှားလား သူများလာပြောမယ် အဲၣ်စ့ဝါလူတွေက ဒီလိုမျိုး ဒီလိုမျိုးဆိုရင် မမိုးမပြောဘူးနော်။ ဒီအဒေါ်တွေလည်း မမိုးသွားပြောတယ်။ မမိုးရေ အဲၣ်စ့ဝါကို တစ်ချက်ပြော ပြောပေးဦး။ ဒီမှာ သူ့ရဲ့လူတွေကတော့ သူခိုးဖြစ်နေပြီ ဘာတွေညာတွေလည်း မမိုးမပြောဘူး။ မမိုးပြောတော့ ဘာလဲ အမှန်တရား ကြိုက်တာတို့ ဘာတို့လေနော်။ အဃိသတးန့ၣ် ဒ်သိးဒီး မမိုးတဲယၤန့ၣ် တဲဒၣ်လၢယသ့ၣ်ညါဝဲဒၣ် KTLA အဂ့ၢ်နာ်က့န့ၣ် ယပာ်ဘံၣ်ပာ်ဘၢမတၤဒုကဲကဲန့ၣ် အအဲၣ်စ့ဝါအတၢ်ဂ့ၢ်န့ၣ် ပှၤလဲၤတဲမမိုးတစးဘျီဘၣ်ညါ မမိုးတတဲနီတခီခီဘၣ်. အဘၣ်လဲၣ်န့ၣ် ပှၤသ့ၣ်ညါလၢအီၤလၢအဲၣ်စ့ဝါန့ၣ် ဆက်သွယ်မှုအိၣ်အဃိသတးန့ၣ် ယဲသိးဒီးလၢကတဲဘၣ်အဲၣ်စ့ဝါဒီး အဲၣ်စ့ဝါတဲဘၣ်ထီၣ်ဝဲအပှၤ မမိုးတမၤနီတဘျီဘျီဘၣ်. ဘၣ်မတၤဒုအဃိသတးလဲၣ် မမိုးမ့ၢ်တဲဘၣ်ဖုးအဲၣ်စ့ဝါလၢ live ခိၣ်မ့ၢ်ဂ့ၤ ဒ်သိးဒီးလၢပတဲအဲၣ်စ့ဝါအံၤ ပတဲအဲၣ်စ့ဝါတၢ်တီခိၣ်ရိၣ်မဲဝဲအံၤန့ၣ် အလူငွေမဝင်တော့မှာစိုးလို့ မ့ၢ်ဘျီန့ၣ် အဲၣ်စ့ဝါ နာမည်ပျက်မှာစိုးလို့ နထံၣ်ဧါ. အဃိန့ၣ်ဒီး ပှၤကညီလၢအိၣ်လၢ KNU ဒီး KNU မၤတၢ်တဘၣ်တတီတလိၤဘၣ်နာ်က့တဲဝဲဘၣ်. အဘၣ်လီၤအသးကိၢ်ဒၣ်လၢအတၢ်ကရၢကရိအမံၤကဟးဂီၤ. မမိုးနာ်က့မၤ NUG ဒီး ပှၤကညီလၢအအိၣ်လၢ NUG လက်အောက်ခံ ပှၤကညီလၢထီၣ်ပာ်ဝဲဒၣ်သ့ၣ်တဖၣ်န့ၣ် အသ့ၣ်ညါဝဲအတၢ်ဂ့ၢ်တၢ်ကျိၤခဲလၢာ်ခဲဆ့နာ်က့န့ၣ် အတတဲဝဲဒၣ်ဘၣ်. ကဲသိးဒီး မၢ်ဒီခဲ မၢ်ဒီခဲ မၢ်ဖံးခါအံၤတဂၤန့ၣ် လၢယိၤကီၢ်န့ၣ် NUG အခိၣ် ဖဲမဟါကတဲဒၣ်ယဲလဲၣ် NUG အခိၣ်အတိုးတက်လာပြီ နင်တို့ NUG ကို များများဆဲ NUG ပိုပြီးတော့ တိုးတက်လာတယ် NUG ဘာတွေ တိုးတက်လာနေတာလဲ မၢ်ဒီခဲလၢမၢ်မိၢ်နီၤ မၢ်ဖံးခါလၢအဝဲဒၣ်အ့ကလ့ၣ်အ့ကလ့ၣ် မ့ၢ်အ့လိမၢ်တဂၤန့ၣ် တဲမုာ်ဝဲဒၣ်မုာ်လၢလၢကလဲၣ် PDF တွေက နေပြည်တော်မှာ ဝင်တော့မယ် ဟိုမန္တလေးမှာ ရောက်နေပြီ ဘာတွေညာနဲ့ အခုချိန်ထိ တစ်နှစ်ကျော်ပြီဟုတ် နင်တို့ပြောတဲ့စကားတွေက ဘယ်မှာလဲ နေပြည်တော်ဝင်မယ် ဘာတွေညာတွေ နေပြည်တော်နဲ့ နီးနီးပဲ နောက်လဆိုရင် နေပြည်တော်ကနေ ဝင်မယ် ငါတို့ရဲ့ PDF က တကယ်လုပ်တယ်နော် တကယ်လုပ်တယ် နထံၣ်ဧါ ကဲသိးဒီးအလူငွေကန့ၢ်န့ၣ် ဟးဂျ့ထဲဒၣ်ပြည်သူ ခံနံၣ်အတီၢ်ပူၤဖဲလီၤ အဝဲဒၣ် နေပြည်တော်ဝင်မယ် ဘာဝင်မယ် သူတို့ဟာ သူတို့အမေစောင့်ပါပေါက်မှာပဲ သူတို့ပြန်ဝင်တယ်ဟုတ် အခု NUG ဘာဖြစ်သွားပြီလဲ ဟမ် သူတို့ရဲ့ လက်အောက်ခံစစ်သားတွေက အများအပြားပဲ အဖွဲ့တွေ ခွဲထုတ်တာနော် အဃိသတးန့ၣ် နကွၢ်စးအဲၣ်စ့ဝါတၢ်ဂ့ၢ်အံၤ ပှၤလဲၤတဲမၢ်မိၢ်တစးဘျီဘၣ် မၢ်မိၢ်တတဲလီၤဘၣ် မၢ်မိၢ်တတဲလီၤဘၣ် အမှန်တရား ကြိုက်တယ်ဆို ပြည်သူကို ကာကွယ်တယ်ဆို အလဲၤကာကွယ်မတၤဒ်လီၤ အကာကွယ်အဲၣ်စ့ဝါလီၤဒီး တၢ်လၢမၢ်မိၢ်သ့ၣ်န့ၣ် တၢ်လၢမၢ်မိၢ်သ့ၣ်န့ၣ် အါပ့ဝဲဒၣ်ပြည်သူတမ့ၢ်ဘၣ် ပါးစပ် ပြည်သူ ပြည်သူ အဝဲဒၣ်မ့ၢ်လၢအကစၢ်စိတ်ဓာတ်ဟီဒ်န့ၣ် မ့မ့ၢ်လၢအကစၢ်စိတ်ဓာတ်ခီဒ်န့ၣ် အိၣ်ဃူဒၣ်ပှၤကညီလၢအဖွဲ့အစည်းလီၤ လၢညါခါဖုနဒါနာ်က့မး ဖုနဒါတတဲလီၤလၢအကလဲၤလၢ independent ဘၣ်အဆၢကတီၢ် ဖဲလၢအဝဲဆိကမိၣ်လၢပှၤကလဲၤလၢ federal အဆၢကတီၢ်န့ၣ် ဖုနဒါန့ၣ် အမၤ အဝဲမ့ၢ်တဲလၢဖုနဒါန့ၣ် အတၢ်ကမၣ်အိၣ်ကဲအံၤကဲန့ၣ်န့ၣ် အကဘၣ်တဲဝဲလၢန့ၣ်သ့ တုၤလၢအဝဲဒၣ်ဟၢ ပှၤတဲလီၤလၢပှၤတလဲၤလၢ federal လၢၤဘၣ် ပှၤကလဲၤက့ၤလၢ independent မး, ဖုတဒါနၤတဂ့ၤဘၣ် ချက်ချင်းဒုး သုက့ၤဆိကမိၣ်ကဒါပၠးစၢ်ကွၢ်မး တၢ်တဲဝဲန့ၣ် အခုက KTLA က federal စနစ် NUG လက်အောက်ခံ NUG လက်အောက်ခံမှာ နေမယ်ဆိုရင် ဖုနဒါ အခုက မမို့ မဆဲသေးဘူး။ ဘာဖြစ်လို့လဲ။ သူတို့ရဲ့ အဖွဲ့အစည်းမို့လို့ သူတို့ရဲ့ လက်အောက်ခံမို့လို့ သူတို့ မဆဲဘူး။ ဘာပဲ သူတို့ ဘာပဲ အဲ့ဒီ ဘာအပြစ်ပဲလုပ်လုပ် သူတို့ ဖော်ထုတ်မှာ မဟုတ်ဘူးနော်။ NUG လက်အောက်ခံလူတွေက ဟိုး မန္တလေးတိုင်းလား ဟိုး ဘာလဲ နောင်ချိုတို့လား။ အခုက နောင်ချိုက သူတို့ သူများ ပြန်သိမ်း စစ်ကောင်စီ ပြန်ရသွားပြီ။ ဘာဖြစ်လို့လဲ။ PDF တွေ သစ္စာဖောက်လို့လေ။ ဒ်ယၤ အဝဲသ့ၣ်န့ၣ် အဝဲသ့ၣ်တဲတၢ်ကစီၣ်န့ၣ် အဝဲသ့ၣ်ပကတဲလဲၣ် ကဲသိးဒီးကန့ၢ်တၢ်ဆီၣ်ထွဲမၤစၢၤ ပှၤမၤတော်လှန်ရေး ခဲခဲအံၤန့ၣ် ကိးဖွဲ့စည်းဒဲးလီၤ. လၢဃုလၢပဝဲဒၣ်ပှၤကညီဖိ အဖွဲ့အစည်း ခဲလၢာ်ခဲဆ့လီၤ. ကဲသိးဒီးလၢ ပြည်သူ ကနာ်အီၤအဝဲသ့ၣ် ကဲသိးဒီးလၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်အံၤန့ၣ် ကဖျါဝဲဒၣ်လၢ ပြည်သူ မ့ၢ်လၢအဝဲသ့ၣ်မၤဝဲနီၢ်ကီၢ် အနီၢ်ကီၢ်န့ၣ် တဖွဲ့စည်းဒီးတဖွဲ့စည်းဒၣ်ဝဲန့ၣ် အိၣ်ဒၣ်ဝဲလၢကစၢ်ဒၣ်ဝဲ ဘီမးလၢကတြီဆၢအဝဲသ့ၣ်လီၤ ဒ်ယၤ. အဃိန့ၣ် ပကဘၣ်ပလီၢ်ပသး အအံၤ အဲၣ်စ့ဝါတၢ်ဂ့ၢ်အံၤန့ၣ် မၢ်မိၢ်သ့ၣ်ညါလီၤ. ပှၤလဲၤတဲမၢ်မိၢ်လီၤ မၢ်မိၢ်တတဲနီတခီခီဘၣ်. အဘၣ်လဲၣ် ခီဖျိလၢအဲၣ်စ့ဝါန့ၣ် ကဲဝဲဒၣ် အဝဲဒၣ်အထီၣ်ပာ်ဝဲဒၣ်အဃိသတးန့ၣ် နကွၢ်မး အဲၣ်စ့ဝါ အသုံးမကျတာ ဒါဘီအပြစ်ဖြစ်သွားတယ်. အဲၣ်စ့ဝါဝဲဒၣ်တဲလၢအဝဲကလဲၤဝဲလီၤကၠိဒိန့ၣ် မတၤဂၤဃုန့ၢ်အီၤ ရန်ပုံငွေ လဲၣ်. မၢ်မိၢ်ဃုန့ၢ်အီၤ ရန်ပုံငွေ. မၢ်မိၢ် ဘယ်လိုပြောလဲဆိုတော့ အဲၣ်စ့ဝါ ကၠိဒိမြို့မှာ သိမ်းမယ် အဲၣ်စ့ဝါ မြို့သိမ်းမယ် ဘာတွေညာတွေဆိုပြီးတော့ ကမ်ပိန်းတွေ ဘာပိန်းတွေ စောက်ပပိန်းတွေ ဖွင့်ပြီးတော့ အဲၣ်စ့ဝါ သွားနေတယ်လေ အဲ့ဒီရွာမှာ 3 လ ကြာတယ်။ 3 လထဲမှာ အဲ့ဒီရွာမှာ ဘာမှမရှိတော့ဘူး။ သူတို့ ခိုးတာ ကုန်ပြီ။ ကြည့်ရ အအံၤ ကမ်ပိန်းအီၤဒီးဝံၤ ပယီၤဟဲထီၣ်န့ၢ်ကဒါ ကမျၢၢ်ဟံၣ်ဖိ ကမျၢၢ်အဟံၣ်အဃီဟးဂီၤ, ဒီးကမျၢၢ်တၢ်ဖံးအီၣ်မၤအီၣ်ဒီးဟးဂီၤ, ကမျၢၢ်အဝဲကယဲၢ်မ့ၢ် အပြည်သူပစ္စည်းတွေ အကုန်လုံး ခိုး, ဘာတော်လှန်ရေးလုပ်တာလဲ။ သူခိုးဓားပြတွေပဲဟာနော်။ မၢ်ဒီးခဲပြောသေးတယ် ငါတို့ရဲ့ ဟို NUG က အခုက ဘယ်လောက်ထိ တိုးတက်လာတယ်ဆိုတာ အဝဲမၤပြဝဲဒၣ် ဘာတွေ တိုးတက်လာတယ်ဆိုတာလဲ။ နင်တို့ရဲ့ NUG က အခုက တကွဲတပြား ဖြစ်ကုန်ပြီ။ ဘယ်သူမှ မထောက်ခံတော့ဘူး။ ချင်းလည်း သူ့ကိုလည်း မထောက်ခံတော့ဘူး။ ကချင်လည်း သူ့ကို မထောက်ခံတော့ဘူးနော်။ ကချင်လည်း သူတို့ကိုလည်း မထောက်ခံတော့ဘူး။ တိုင်းရင်းသားအစိုးရ ဖြစ်ပြီးတော့ ဘာတိုင်းရင်းသားမှ မထောက်ခံတဲ့ အစိုးရ ဘာအစိုးရလဲ။ ပြီးတော့ မၢ်ဒီးခဲနဲ့ မၢ်မိၢ် စကားအတူတူပဲ သူတို့ ဘာပြောလဲဆိုတော့ အိုး KNU ခေါင်းဆောင်တွေက KTLA ခေါင်းဆောင်တွေက အိမ်ရှိတယ် ကားရှိတယ်။ အိမ်ရှိတာ ကားရှိတာ ငါတို့ တော်လှန်ရေးလုပ်တာ အနှစ် 70 ကျော် အိမ်ရှိတာ ကားရှိတာ ဘာမှမထူးဘူး။ နင်တို့တောင်မှ NUG တွေကလေ အစိုးရတွေက ဒုက္ခသည်လိုလို ဘာလိုလို အစိုးရလိုလို ဘာလိုလို ဟိုအမေရိကန်မှာ ရောက်နေပြီ ဟိုဩစတြေးလျမှာ ရောက်နေ သူတို့လာတာ ဘာတွေရှိနေလို့လဲ။ ဘာမှမရှိဘူး။ အခုမှ ကားနဲ့ အိမ်ကြီးနဲ့ ဆိုင်နဲ့ လုပ်စားနေတာလေ။ လူတိုင်းသိတယ်နော်။ အဲ့ဒါကြောင့်မလို့ NUG လက်အောက်ခံ PDF တွေ များများပြား ခွဲထွက်တယ်။ ဘာဖြစ်လို့လဲဆိုတော့ သူတို့က အလှူငွေက နေ့ လတိုင်း မသွားတော့ဘူး။ မသွားတော့ဘူးဆိုတော့ သူများ ထွက်သွားမှာပေါ့နော်။ သူတို့နဲ့ သူများ မပူးပေါင်းတော့ဘူး။ အလှူငွေမှ ဟို တစ်လတစ်ခါ ပေးမယ်ဆိုပြီးတော့ အခုက မရောက်တော့ဘူးလေ။ အလှူငွေလည်း သိပ်ပြီးတော့ မဝင်တော့ဘူးလေ။ အဲ့ဒါကြောင့် သူတို့အကြောင်းကို သူများသိသွားလို့လေ။ အခုကျမှ အိုး မၢ်ဒီးခဲ မနေ့ညက KTLA က ဘာတွေညာတွေ ပြီးတော့ ငါတို့ရဲ့ NUG က ဟော တိုးတက်လာတာ မပြောနဲ့နော် ပြည်သူတို့နော်။ ထောက်ပံ့ပါ။ ဒါတွေဝယ်ပါ။ ဒီလက်မှတ်ကို ဝယ်ပါ။ ငါတို့ မဲဖောက်မယ် ဘာတွေညာတွေနော်။ ဒါ သူတို့ရဲ့ လက်ကွက်လေနော်။ ဒါ သူတို့ရဲ့ လက်ကွက်။ အဃိသတးန့ၣ် ပှၤကညီဖိကိးဂၤဒဲး သုတဘၣ်လိာ်တၢ်ပၢၢ်ဆၢခဲခဲန့ၣ် စကဲမူကတဲသု ဘၣ်မနုၤအဃိသတးလၢ ဘိၣ်ဆံၣ်သူးတဟူးထီၣ်ဝဲဒၣ် ရူၢ်ထူၣ်ဒီးအသုး ဘိၣ်ဆံၣ်သူးန့ၣ် အသုးအိၣ်လၢ 30000 40000 ဘၣ်မနုၤအဃိသတးလၢ အဝဲမ့ၢ်နာ် KNU သၢပျၢၤ KNU ခးတၢ်ထဲထဲအံၤန့ၣ် ဘၣ်မနုၤအဃိသတးလၢအဘၣ်ထီၣ်ပာ်တၢ်လၢတၢ်လီၢ်ခံလီၤ. အတမၤလၢအကစၢ်ဖျိဖျိဖျါဖျါဘၣ်လဲၣ်. သုကဘၣ်သ့ၣ်ညါ မၤဝဲဒၣ်ဖျိဖျိဖျါဖျါကသ့ဧါ. အနာ်အီၤ NU အနာ်အီၤ KNU မးတသ့. KNU မးန့ၣ် အကစၢ်ဒၣ်ဝဲတဲဒၣ်လၢ table ခိၣ်န့ၣ် အလီၤဖးသၢဖုလွံၢ်ဖု ပှၤကညီလၢအလီၤဖးတ့ၢ်ဘၣ် ကဟဲက့ၤမၤသကိးလၢအဝဲသ့ၣ်လၢအဝဲသ့ၣ်ကစၢ်ဒၣ်ဝဲကဒဲကဒဲတကဲလီၤသးန့ၣ် မတၤတဂၤကဟဲက့ၤတဂၤလဲၣ်. အဝဲန့ၣ်လီၤ မီၤဆံၣ်သူန့ၣ် ကဆၢထၢၣ်ဒၣ် ဒူဒူလၢကက့ၤဆၢထၢၣ်ခးကဒါပယီၤန့ၣ် မၤဝဲဒၣ်ကဘူၣ်ဧါ. ဒီးပှၤကညီလၢအခးဒီးပယီၤခဲဒုးနာ်က့ လံာ်စားညါစား တိုက်စား တတဲဘၣ် NUG လည်း တိုက်စားတယ်၊ NUG လည်း လံာ်စားတယ်၊ ပြည်သူကို ဂျင်းထည့်တယ်၊ နေပြည်တော်မှာ ဝင်တော့မယ်၊ နှစ်နှစ်ကျော်ပြီ၊ မရောက်သေးဘူးလား မသိ။ မန္တလေး၊ မန္တလေးမှာ သိမ်းမယ်၊ နှစ်နှစ်ကျော်ပြီ၊ မမိုး၊ ဟိုး ကျမ သတင်းစပြောကတည်းက မမိုးနဲ့ မဒေါ်ခင် ပြောတာနော်၊ မမိုးနဲ့ မဒေါ်ခင် ပြောတယ်၊ ငါတို့ PDF တွေက ဟို နေပြည်တော်မှာ နီးလာပြီ၊ ဝင်တော့မယ်၊ ဘာလဲ၊ ဟို မန္တလေးမြို့မှာ သိမ်းတော့မယ်၊ နှစ်နှစ်ကျော်ပြီ၊ ဘာတွေ သိမ်းနေလို့လဲ။ မြေပြင်မှာနေတော့ ပြန်ကြည့်၊ PDF NUG လက်အောက်က ဘာမြို့မှ မသိမ်းသေးဘူးနော်။ ရခိုင်သိမ်းမယ်ဆိုရင် မမိုးကပြလိုက်၊ NUG သိမ်းသလိုမျိုး၊ ဒီလိုမျိုး သူတို့ လုပ်စားတာနော်။ အဲ့ဒါကြောင့်မလို့ NUG ဝန်ကြီးတွေ များများ အမေရိကန်မှာ ရောက်တာ ကုန်ပြီ၊ ဩစတြေးလျမှာ ရောက်တာ ကုန်ပြီ။ နာမည်၊ သူတို့က နာမည်ခံတာ၊ ဘာမှမလုပ်ဘူးနော်၊ ဘာမှမလုပ်ဘူး။ ဟိုမှာ ဟိုအဆိုတော်ကို ငှားလိုက်၊ ဒီအဆိုတော်ကို ငှားလိုက်ပြီးတော့ အဆိုတော်တွေလည်း တော်လှန်ရေးလုပ်လိုက်၊ ဟိုမှာ ပွဲလုပ်လိုက်၊ ပွဲလုပ်ပြီးတော့ ဟိုမြေပြင်မှာ ဘယ်လောက်ရောက်လဲ မသိဘူး။ သူတို့ ကိုယ်ကြီး ကိုယ်စီးပွားရေးပဲ တိုးတက်လာတယ် ဟုတ်။ ဒီနိုင်ငံခြားမှာ ငါတို့ ကရင်ခေါင်းဆောင်တွေလည်း ဒီလိုပဲလေ။ အဃိသတးန့ၣ် ပှၤကညီလၢဆီၣ်ထွဲဒၣ်တၢ်ပၢၢ်ဆၢလၢမုၢ်မဆါတနံၤညါအံၤန့ၣ် သုခိၣ်နူာ်မျိုးန့ၣ် သုဆီၣ်ထွဲတဘူၣ်ဘၣ် သုမ့ၢ်သ့ၣ်ညါတၢ်န့ၣ် အအံၤခီဖျိလၢပှၤပယီၤဟဲထီၣ်တၢ်န့ၣ်အဃိန့ၣ် လဲၤတဲလၢပိာ်ဘံၣ် OK ပိာ်ဘံၣ်အပှၤပာ်ထီၣ်ဝဲလၢပယီၤကျါ တဘၣ်နီတမံၤဘၣ် ပာ်ထီၣ်ဝဲ အဝဲသ့ၣ်သုပာ်ကဲအီၤလၢဒုၣ်ဒါလီၤမ့ၢ်ဧါ, အပာ်လၢပယီၤကျါ တပာ်လၢပယီၤကျါ သုမ့ၢ်ထံၣ်အဝဲသ့ၣ်ဒီးသုခးအဝဲသ့ၣ်လီၤ, အဝဲသ့ၣ်မ့ၢ်ထံၣ်သုဒီး အဝဲခးနသုလီၤ. အဃိသတးန့ၣ် အတထူးခြားဘၣ်, အပာ်လၢပယီၤကျါ တပာ်လၢပယီၤကျါ ခးပယီၤမ့ၢ်တနၢၤဘၣ်, ကျိချံတနၢၤဘၣ်, ဘၣ်သးကွၢ်လီၤ. ပယီၤဟဲထီၣ်တၢ်လီၢ်မ့ၢ်န့ၢ်တတီၤန့ၣ် အဝဲ DKBA ဆှၢပယီၤ, ပယီၤမ့ၢ်ထီၣ်တၢ်လီၢ်တတီၤန့ၣ် BGF ဆှၢပယီၤ, လၢအဝဲသ့ၣ်ကစၢ်န့ၣ် မွဲလၢာ်လံ, မွဲလၢာ်လံ, အကျိချံမးတယၢ, အကျိချံမးတအိၣ်, အသုးဖိန့ၣ် အတၢ်လဲၤထီၣ်တၢ်ဒုးတဘျီ အသုးဖိသံန့ၢ်အီၤတဝး, ထီၣ်တၢ်ဒုးတဘျီ အသုးဖိသံန့ၢ်အီၤတဝး ပာ်ဒိၣ်ပာ်ထီလီၤသးလဲလိာ်, ပှၤသံတဒူၣ်န့ၣ် တမ့ၢ်လၢကဆၢထၢၣ်ကဒါက့ၤဘၣ်. အအံၤဝီၤလ့ၤန့ၣ် မ့ၢ်တန့ၢ်ဘၣ်, ဘၣ်နီၢ်စီၤပၠးဒံး, အဘၣ်လဲၣ်, ကျိချံတယၢဘၣ်, ကျိချံတယၢဘၣ်. ပှၤသုးက့ယဲၢ်သံပှဲၤဂၤလဲၣ်. ပှၤကညီဟဲထီၣ်လၢသုးက့ယဲၢ်, ပှၤသုးက့တၢဟဲထီၣ်လၢသုးက့ဃုသံပှဲၤဂၤလဲၣ်, ပာ်ဖျါဝဲဧါ. အအံၤပယီၤတသံနီတဂၤဒံးဘၣ်, ကမျၢၢ်အီၤဒီးကဘီယူၤဟဲစၢၤသံဒီဒူၣ်လံ. အဝဲဒၣ်ဟၢ, အဝဲပှၤလဲၤဝဲဒၣ်ဖိတဒူၣ်န့ၣ်အီၤဒီးသံဒီဒူၣ်လံ. သုဆိကမိၣ်ပျးစၢ်ဝဲမး. အအံၤသုဆိကမိၣ်လၢယတဲကြီတၢ်နီၤ. အအံၤန့ၣ် နကွၢ်စၢ်ကွၢ် ပမ့ၢ်ဘၣ်တဲန့ၣ် ပဝဲဒၣ် KNU အဝဲဒၣ်အပျဲၢ်လၢလၢဟးယီၤထီၣ်လၢစုနၢသၢဘိတဒူၣ်န့ၣ်, ကယဲၢ်မ့ၢ်လၢလၢ ပယီၤ NUG မၤဝဲဒၣ်လၢအမ့ၢ်ဒၣ်ပယီၤလဲၣ်ကွဲၢ်သ့ၣ်တဖၣ်န့ၣ်န့ၣ်, ဟးဆါနၢ်ဒံး, ဟးဆါဖဲစုနၢသၢဘိဖဲအဘါ, ကဲသိးဒီးလၢတော်လှန်ရေးဖဲအမါဆူၣ်ကံအဂီၤ မ့ၢ်မတၤဒ်လဲၣ်တဒူၣ်န့ၣ် ဆါဝဲဒၣ်. ဘျီဒ်န့ၣ် ပဝဲဒၣ်ပှၤကညီတဖၣ်န့ၣ် မၤဝဲဒၣ်ဒ်လဲၣ်, copy ဝဲ, ဆါလီၤဖုမါရှး, ဆါလီၤဖုမါရှးအ BG ဧါ, မ့ၢ်ဆါလီၤဝဲဒၣ်ဟၢကီၢ်ခိၣ်စီၤဘၣ်အူကၠံ အဝဲဒၣ်အဖဲသၣ်, မ့ၢ်ဆါလီၤကီၢ်ခိၣ်စီၤဘၣ်အူကၠံအခီၣ်ဖံးဧါ, မ့ၢ်ပှၤကညီနီတယၢ်က့ၤအိၣ်လၢခီၣ်ဖံးဖးလၢ်, အအံၤန့ၣ် အဝဲသ့ၣ်ဟးလူၤဃုဒၣ်, နထံၣ်ဧါ, ပယီၤမၤတၢ်ပှဲၤမံၤလဲၣ်န့ၣ် အဝဲသ့ၣ်လဲၤ copy ဝဲကိးမံၤဒဲးလီၤ. လၢပယီၤက copy အဝဲသ့ၣ်တအိၣ်နီတခါခါဘၣ်. နကဂဲၤညါထံရူၢ်ကီၢ်သဲးကနၢၤဧါ. ပယီၤမၤမတၤဒ်လဲၣ်ကွၢ်ဒၣ်, ဒီနည်းဆိုရင် ပိုက်ဆံရတာပဲ, ဘျီပယီၤနာ်က့ ပိုက်ဆံရတဲ့ဟာကိုပဲ သူတို့ပြတယ်လေ။ သူပိုက်ဆံရမယ်ဆိုရင် သူများ interested သူများစိတ်ဝင်စားတယ်လေ။ အဲ့ဒါကြောင့်မလို့ ပိုက်ဆံရတဲ့ဟာကို သူတို့ပြလိုက်တယ်။ ပြပြီးတော့ ဒီကရင်တော့ ပိုက်ဆံကြိုက်တယ်ဆိုတော့ အော် ဒါတွေလုပ်မယ်ဆိုရင် ရန်ပုံငွေဝင်မှာပဲဆိုပြီးတော့ သူတို့လိုက်လုပ်တယ်။ ပယီၤမၤမတၤဒ်လဲၣ်န့ၣ် ပဝဲဒၣ်ပှၤကညီန့ၣ် လိုက်လုပ်တယ်။ နသုသ့ၣ်ညါ, အန့ၣ်လီၤ. အအံၤကီၢ်ကရ့ၣ်ကၠိဒိန့ၣ် အဝဲသ့ၣ်အ့ရှါကျဲန့ၣ် ပှဲၤနံၣ်လဲၣ် 3 နံၣ်အတီၢ်ပူၤ ပှၤကညီဘၣ်ကီဘၣ်ခဲတက့ၤဘၣ်လၢအဟံၣ်ဘၣ်. တၢ်လၢ 3 နံၣ်အတီၢ်ပူၤန့ၣ် တၢ်လၢပကဘၣ်တဲ ပကဘၣ်မၤအီၤဒ်န့ၣ် ကဘၣ်တိတဲာ်ထီၣ်မ့ၢ်ဧါ. 3 နံၣ်အတီၢ်ပူၤတတိတဲာ်ထီၣ်ဘၣ်. ကမျၢၢ်ဟံၣ်ဟးဂီၤခဲလၢာ်, ကၠိဟးဂီၤခဲလၢာ်, တၢ်ခဲလၢာ်ခဲဆ့ဟးဂီၤ, တကးဒံးဘၣ်အီၣ်ဟုၣ်ဘၣ်တၢ်လၢပှၤဟံၣ်ပူၤ. ကယဲၢ်မ့ၢ်ပှၤစံၣ်ကၠီၤတၢ်တန့ၢ်ဘၣ်တဒုန့ၣ် အီၣ်ဟုၣ်မွေၣ်လၢာ် ဘျီပှၤဆ့ကူဆ့ကၤအိၣ်လၢ video ပူၤန့ၣ် ထုးလီၤမွေၣ်မတၤဒ်လဲၣ်. နဆိကမိၣ်ပၠးစါကွၢ်မး. အအံၤဖဲ KIC တၢ်ကစီၣ်ပူၤတဲလီၤဝဲဒၣ်ဒီး မိၤဆိဖျုးတဲလီၤဝဲဒၣ်န့ၣ်လၢ ခ့အဝဲဒၣ် DKBA ပိာ်ဘံၣ် ခးသံဒၣ်ကမျၢၢ်ခံဂၤ, လၢဝဲတဂၤန့ၣ် အပျံၤဒၣ်အစံၣ်အဃိသတးန့ၣ် အဝဲသ့ၣ်ခးကၣ်ဝဲအခီၣ်ဝံၤန့ၣ် တွံၢ်တရိးဝဲဒၣ်. ဘျီန့ၣ်တမၤသံဒၣ်ဘၣ် မၤယဲၢ်စဲးဝဲ. ဘၣ်ဃးဒီးတၢ်ဂ့ၢ်ဝဲန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ယသံကွၢ်ဝဲဒၣ်ပှၤကသဝီဖိဖဲလၢအိၣ်ဖဲတၢ်လီၢ်လၢပှၤတဲလၢ ပှၤပိာ်ဘံၣ်အပှၤခးသံပှၤညီန့ၣ်, ပိာ်ဘံၣ်အပှၤန့ၣ်လၢကီၢ်ကရံးန့ၣ်အိၣ်, ယတတဲဘၣ်အပာ်လၢပယီၤ တပာ်လၢပယီၤ, အပာ်ထီၣ်ဝဲတဘၣ်နီတမံၤဘၣ်. တၢ်မ့ၢ်သး လၢပှၤခးသံတၢ်ကရူၢ်န့ၣ် ပှၤပယီၤဟဲထီၣ်ဒီဒူၣ်လီၤထွဲ ဖဲလဲၣ်ပှၤခးသံတၢ်ဖဲလဲၣ်တကရူၢ်လဲၣ်န့ၣ်, အပှၤခးသံလံ ပကလဲၤတဲလၢပိာ်ဘံၣ်လီၤ. ပမ့ၢ်တဲလၢပယီၤဟီန့ၣ် ပယီၤန့ၣ် အထိစၢ်အိၣ်ပကဲကဲန့ၣ်လံအဃိန့ၣ် အမံၤဟးဂီၤတသ့ အမ့ၢ်တဲလၢပိာ်ဘံၣ်အီၤဒ်န့ၣ် ပှၤကညီဖိလၢဆီၣ်ထွဲအီၤသ့ၣ်တဖၣ်န့ၣ် ကလီၤစှၤ. နသုတဲဒၣ်န့ၣ်မး ပှၤကညီဖိလၢဆီၣ်ထွဲတၢ်တလီၤစှၤဘၣ်အယ့ၢ်ပူၤန့ၣ်မး, ပှၤသးဟ့သုဒိၣ်ထီၣ်လၢသုတၢ်ကစီၣ်ဟီ KNU သ့ၣ်, နၢ်ဟူဧါ. အဘၣ်မတၤဒ်အဃိသတးလဲၣ်န့ၣ်, မုၢ်ဂၤန့ၣ်တဲယၤ, စကဲမူ သဒ့လၢပီယိာ် ဖျၢၣ်သဒ့လၢလၢသံယါဝဲတဲယၤ, ယတၢ်ဂၤဧိၤသဒ့ဆ့ၣ်နီၤလဲၣ်အိၣ်, ယမၤအီၤ 3 နံၣ်န့ၣ် အဝဲတဲဒၣ်အဝဲ 3 နံၣ်အလီၢ်ဒ်န့ၣ် အဝဲဘၣ်လဲၣ်လဲၣ်ဟူ, အဝဲသ့ၣ်တဲလီၤဒၣ်ဘၣ်ဃးဒီးလၢပိာ်ဘံၣ်ခးသံဝဲဒၣ်ကမျၢၢ်ခံဂၤဒီးခးကၣ်တၢ်အခီၣ်တဂၤန့ၣ်, အဲၣ်ဒိးသဒ့အိၣ်, အဲၣ်ဒိး သဒ့ဧါ, လမွဲဘၣ် အဝဲတဲယၤ, အလမွဲဘၣ်, သဒ့လၢပယီၤနီၣ် ချဲးကျီၢ်ဆၢပံပံလီၤ တဲဝဲဒၣ်. ယတၢ်ဂၤဧိၤ နသံယါအဆၢကဲထီၣ်သးနီၤ, သံယါဝဲ တဲဝဲဒၣ်, ပိာ်ဘံၣ်မဟါ ပိာ်ဘံၣ်အပဟါ DKBA မွဲအ့ၣ် စကဲမူ တဲဝဲဒၣ်, ပယီၤခးသံဝဲ, လမွဲ DKBA ဘၣ် တဲဝဲဒၣ်. ယတၢ်လၢမွဲဒၣ်ဟါ သဟါဖျၢၣ်လီၤဝဲဒၣ်လၢ DKBA လမွဲဝဲ ဟဲအိၣ်ခဲယိာ်လီၤ တဲဝဲဒၣ်. တၢ်တခါန့ၣ် ပတၢ်ခဲလၢာ်ခဲဆ့ အဝဲထီၣ်ဃုာ်လံဒီး, ပှၤပယီၤမ့ၢ်ခးဒီး ပဃုသ့ၣ်ညါလီၤတံၢ်လီၤဆဲးဒီး, ပတဲလၢ အဝဲဒၣ်ဟါ ပတဲလၢ အဝဲဒၣ်ပတဲလဲၣ် ပတဲလၢ ပယီၤခးသံဒီး တဘၣ်နီတမံၤမံၤမး, ပကဘၣ်လဲၤတဲဘၣ်န့ၣ် ပကဘၣ်လၢပှၤတဂၤန့ၣ် ပစီၤမဲာ်ကၤအီၤ ပကွၢ်တမုာ်ဘၣ်အဃိန့ၣ် ပကဘၣ်လဲၤတဲလၢပှၤတဂၤန့ၣ် အတၢ်ကရၢကရိ အလီၢ်တအိၣ်ဝဲ. မ့ၢ်ဘျီလၢတၢ်ဂ့ၢ်တခါအံၤဒီး ယသံကွၢ်န့ၣ် ပှၤညီလၢအသီခံဂၤသၢဂၤန့ၣ်, ဖိသၣ်အဝဲဒၣ်အပိာ်ခွါခံဂၤသၢဂၤန့ၣ် ဟဲတဲလၢယၤ, တဲစကဲမူ KIC သဒ့နီၣ်လမွဲဘၣ် တဲဝဲဒၣ် ဖျၢၣ်ခးသံဒၣ်န့ၣ် တမ့ၢ်လၢအဝဲဒၣ် DKBA ဘၣ် တဲဒၣ်ပယီၤခးသံဝဲ. ယတဲဒီးပယီၤခးသံဒီး အဝဲဒၣ်သုတသု ပှၤတလဲၤ interview နသုသဝီဖိနီတဂၤယၤ ယတဲအီၤ, တဲဒၣ် သဒ့လၢဖျၢၣ်ဟါ သဒ့တဖျၢၣ်အံၤ တဲဝဲဒၣ် အတၢ်တဲကြီတၢ်မၤမးလီၤ တဲဒၣ် တဘၣ်နီတဘျီဘျီဘၣ်. နဆိကမိၣ်ပၠးစှၤမး, လၢမုၢ်ဂၤဝဲတဂၤန့ၣ် တဲအဝဲစံးဘၣ်ယၤန့ၣ် သဒ့တဖျၢၣ် သဒ့ဖဲလဲၣ်ဝဲတဲယၤ, ယတဲနသဒ့နီၣ် KNU သဒ့, ဒီးန KNU သဒ့ဒီး မၤကလၢဒီး အီသံယါဆၢသၢ တဲဒၣ်ဟ အဝဲဒၣ်ဟ လၢတအီဃုသ့ၣ်ညါတၢ်ဘၣ် တဲဒၣ်ဟးတဲကြီတၢ်ဘၣ်လဲၣ်တဲဝဲ. ပှၤသးပှၢ်လၢတကျၢၤသဒ့ဘၣ်မးန့ၣ် သ့ၣ်ညါတၢ်လၢအတၢ်တဲကြီတၢ်န့ၣ် ဆိကမိၣ်ပၠးစှၤမး. ဘၣ်ဒ်န့ၣ် လၢမိၤဆိပျုၢ်ဂၤန့ၣ် တဲလီၤပၠးဒၣ်လၢ social media အပူၤန့ၣ် တဲဝဲဒၣ်လၢ ခးသံဝဲဒၣ်ခံဂၤဝံၤန့ၣ် တဲဒၣ်လၢအခီၣ်ကၢ်ရၤန့ၣ် က့ၤတွံၢ်တရိးဝဲဒၣ်, က့ၤတွံၢ်တရိးဒၣ်ဝံၤလီၤဒ်န့ၣ် အတဲပၠးဝဲညီလၢသုထံအံၤ ပှၤကညီန့ၣ် နဘၣ်မၤယဲလီၤ တဲပၠးလၢပယီၤမဲာ်ညါတဲဝဲဒၣ်, နကွၢ်လၢတၢ်တဲန့ၣ် ဝံၤလီၤဒီးတဲဒၣ်ဟ တကးဒံးဘၣ်န့ၣ် DKBA တဒူၣ်န့ၣ် တဲဒၣ်အတၢ်တဲပၠးပယီၤလၢ သးမ့ၢ်ထံၣ်ကယံာ်မးမးန့ၣ် သးကဖီၣ်ဆူၣ်ကယံာ်မးလၢဟ ပှၤကညီမုၣ်လၢသုမဲာ်ညါန့ၣ် သးကမၤပၠးနၤဒံးတဲဝဲဒၣ်. ပှၤကညီ တၢ်တဲတဒူၣ်န့ၣ် ကဲထီၣ်က့ၤတၢ်တဲတရီတပါ တၢ်တဲပိာ်က့ၤတၢ်လံမး. တဲပၠးဝဲဒၣ်ပတီၢ်လၢ DKBA တဲပၠးဝဲဒၣ်ဒ်တဲဒၣ် DKBA တဲဒၣ်လၢသးမ့ၢ်ထံၣ်ပှၤကညီမုၣ်န့ၣ် သးကဖီၣ်ဆူၣ်ပၠးနသုလၢ သးကဖီၣ်ဆူၣ်ပၠးပယီၤလၢပယီၤမဲာ်ညါဒံး. အန့ၣ်တၢ်တဲတဒူၣ်န့ၣ်န့ၣ် အဝဲမၤအ့န့ထီၣ်ပှၤသး မၤပှံထီၣ်ပှၤသးနထံၣ်ဧါ. တၢ်ဂ့ၢ်ကဲထီၣ်လၢ တၢ်ဂ့ၢ်မ့ၢ်ကဲထီၣ်လၢကီၢ်ကရံး, တၢ်ဂ့ၢ်မ့ၢ်ကဲထီၣ်လၢကီၢ်ကရံးလံဒီး DKBA ပၢ်မးမးလီၤ. ပှၤမ့ၢ်သံဒီး DKBA ခးသံလီၤ. ဃုသ့ၣ်ညါသး မ့မ့ၢ် DKBA ဒီးတဲအီၤ DKBA ကမျၢၢ်တူၢ်လိာ်သ့ ကမျၢၢ်မ့ၢ်ထံၣ်လၢအမဲာ်တဒူၣ်န့ၣ်, မ့မ့ၢ်လၢတမ့ၢ် DKBA ဘၣ် နလဲၤတဲလၢ DKBA ကမျၢၢ်လၢထံၣ်အတဒူၣ်န့ၣ် ကတဲဝဲဒၣ် သဒ့တခါတဘၣ်ဘၣ်, ပှၤမၤသံအတဂၤတၢ်က့ၤ ဘျီအဝဲသ့ၣ်န့ၣ် ဖျါဝဲဒၣ်လၢ ဒ်ယံာ်န့ၣ် ကမျၢၢ်တၢ်နာ်ဝဲသ့ၣ်ဒ်လီၤစှၤ, ဒ်ယံာ်န့ၣ် အဝဲဒၣ်တၢ်နာ်ဝဲသ့ၣ်ဒ်လီၤစှၤန့ၣ်မ့ၢ်ဧါ. အအံၤပှၤမုၣ်ပှၢ်န့ၣ် အဝဲတဲယၤခံဂၤသၢဂၤမးတကး အဖိသၣ်ဖျၢၣ်နာ်က့တဲယၤ စကဲမူသဒ့လၢ သဒ့တခါအံၤဒုးတဘၣ်ဘၣ်န့ၣ် နဃုသ့ၣ်ညါဘျီနရှင်းလီၤပၠးက့ၤဒံး တဲဒၣ်သဒ့တခါအံၤန့ၣ် တမ့ၢ် DKBA မၤသံဘၣ် တဲဝဲဒၣ်ပယီၤလီၤမၤသံ စောင့်မြင် ကတာတော့ ကတာပေါ့။ ဒါပေမဲ့ အမှန်တရားကို ပြောပေးရမယ်လေ။ DKBA ဆိုရင် DKBA ပေါ့။ DKBA ဆိုရင် သူတို့ရဲ့ ခေါင်းဆောင်ရှိတယ်၊ သူတို့ရဲ့ ခေါင်းဆောင်ကို ပြန်ဆုံးမမယ်လေ။ အခုက သူများတဘက်မဟုတ်ဘဲနဲ့ သူများ သူများ သူများဆိုတော့ ဒါကိုပဲ အချင်းချင်း ပြန်တိုက်ကြတယ်၊ တိုက်ခိုက်ကြတယ်ဆိုတာ ဒါပဲ။ သတင်းတွေမှားလို့ အမှန်တရားကို ပြောပါလား၊ သတင်းသမား။ အအံၤခဲခဲအံၤန့ၣ် ဆၢကတီၢ်လၢပှၤကညီလၢမ့ၢ်အိၣ်ဃူပိာ်ဘံၣ်တနီၤ, ပှၤကညီလၢပိာ်ဘံၣ်အပှၤတဒူၣ်န့ၣ်ဒီး မ့ၢ်နၢ်ဟူဒီး ပတလဲၤမၤသံဘၣ်ပှၤကညီနီတဂၤမ့ၢ် ပိာ်ဘံၣ်တဒူၣ်န့ၣ် ယဆိကမိၣ်မ့ၢ်ဘၣ်သးမၤသံဘၣ်သးပှၤကညီဖိဒီး ယဆိကမိၣ် သုးက့တၢန့ၣ်မၤသံဘၣ်ဝဲဒီဒူၣ်ဝဲ, သုးက့ဃုနာ်က့မၤသံဘၣ်ဝဲဒီဒူၣ်ဝဲ, ကီၢ်ကရ့ၣ်တကပၤန့ၣ် ပှၤကညီဖိလဲၤအိၣ်သဒုသးလၢအဝဲသ့ၣ်ဒီဒူၣ်ဒီး ပှၤဒိၣ်ခါသဲးပှၤဘၣ်ကီဘၣ်ခဲ မ့မ့ၢ်န့ၣ် တဲခီအံၤ တတဲတၢ်နီတမံၤမံၤဘၣ်. အအံၤနကွၢ်ယသး ခဲကဲလဲၣ် လဲၤအီၣ်ဟုၣ်အီၤ ပှဲၤလဲၤအီၣ်ဟုၣ်အီၤ ဆီဒံၣ်မးတမ့ၢ်ပှၤတဲလၢအီၣ်ဟုၣ်န့ၣ် ခီဖျိလၢဟံးဘၣ်ပှၤတၢ် သံကွၢ်ဝဲပှၤတဟ့ၣ်အီၤဘၣ်ဟံးဆူၣ်ဒၣ်န့ၣ် ပှၤတဲလၢအီၣ်ဟုၣ်န့ၣ် တဘၣ်နီတမံၤ ဟံးဘၣ်ဝဲအဃိန့ၣ် အီၣ်ဟုၣ် ပတဲပိာ်ဝဲခံသ့လီၤနထံၣ်ဧါ. အကဲထီၣ်သး ပှၤတတဲလၢလီၤတံၢ်လီၤဆဲးဘၣ်နာ်က့ အဝဲအံၤန့ၣ် သဒ့သ့ၣ်တဖၣ်အံၤန့ၣ်မး စီၤမဲာ်ကးဝဲဒၣ်ပှၤကညီတဂၤတဂၤတဂၤလၢကွၢ်တၢ်မ့ၢ်တမုာ်ဘၣ် ကရူၢ်ကရၢမ့ၢ်တမုာ်ဘၣ်န့ၣ် ဘၣ်သးတဲဟးဂီၤဝဲ တဲဟးဂီၤဝဲဒၣ် ဝံၤဘျီန့ၣ် တၢ်တဲဟးဂီၤသ့ၣ်တဖၣ်အံၤန့ၣ် လၢခံန့ၣ် အဝဲသ့ၣ်ကစူးဂၤဝဲဒၣ် ကစူးဂၤဝဲဒၣ်မ့ၢ်ဝံၤဘျီန့ၣ် တုၤလၢခံမုၢ်တနံၤ ပပှၤကညီတၢ်မုာ်တၢ်ခုၣ်မ့ၢ်အိၣ်န့ၣ် ကက့ၤစူးဖှိၣ်ဒၣ်လၢ ပှၤခိၣ်နၢ်တဂၤအံၤကဲအံၤကဲအံၤကဲအံၤ ကဲသးဒီးလၢ သုယိၤ သု အဝဲဒိးယွ့သး လၢကမျၢၢ်မဲာ်ညါန့ၣ်တဂ့ၤ အဝဲသ့ၣ်မၤဝဲဒၣ်ပတီၢ်ယဲန့ၣ်လီၤ. ကဲသိးဖုနဒါနာ်က့ ဂုာ်ကျဲးစၢးမၤဝဲဒၣ်ဒ်ဒ်န့ၣ်လီၤ. ကဲသိးဘိၣ်ဆံၣ်သူးနာ်က့ ဂုာ်ကျဲးစၢးမၤဝဲဒၣ်ဒ်န့ၣ်လီၤ လၢညါခါန့ၣ် အအံၤန့ၣ် အဝဲသ့ၣ်တယာ်ဝဲကီးလီၤ. DKBA အိၣ်ဖဲန့ၣ်လံဘျီ ပှၤမ့ၢ်မုာ်ခါသ့ၣ်ညါ တယာ်ဝဲဒၣ်. နကွၢ်ယသးဒီးသုးက့လွံၢ်န့ၣ် သရၣ်ဟဲခုၣ်သံန့ၣ် သရၣ်ဟဲခုၣ်သံန့ၣ် KTLA တအိၣ်ဖဲလၢလီၤအီၤနီတဂၤဂၤဘၣ်. ပှၤအိၣ်ပှၤတဒူၣ်န့ၣ်လီၤ. တုၤလၢသရၣ်ဟဲခုၣ်သံအီၤန့ၣ် ဟးတယာ်ဒၣ် ကီၢ်လါဖိအပှၤလီၤအသုး, ပှၤအိၣ်လၢသုးက့လွံၢ်အံၤ ပှၤမၤသံကြၢးဒုးအိၣ်ကီၢ်လါဖိအပှၤလီၤ. လၢခံက့ၤဖျါဝဲဒၣ်လၢအဝဲသ့ၣ်ကစၢ်ပှၤလီၤဒုး တၢ်ကစီၣ်ဒီးပ့ၤမတၤဒုး ပ့ၤခိၣ်ခံခဲလၢာ် ပ့ၤဂၢၢ်လၢပှၤမါကိာ်ပူၤ ပ့ၤဂၢၢ်လၢပှၤမိၢ်ကိာ်ပူၤလၢပျီ နဆိကမိၣ်ပၠးစၢၤဝဲမး. အဝဲန့ၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်. အအံၤခဲခဲအံၤ နတဲဘၣ်တၢ်လၢပှၤသုးက့တၢ နတဲဘၣ်တၢ်လၢပှၤကညီလၢကီၢ်ကရ့ၣ်တကပၤ, နတဲဘၣ်တၢ်လၢပှၤကညီအိၣ်လၢမၠဲၣ်ကၠံငိၤလၢဃီတီၢ်ပူၤသ့ၣ်န့ၣ်, မတဂၤမးထီၣ်ခး KNU ဘၣ်. ပှၤသးဟ့အဝဲသ့ၣ်ညါန့ၣ် နးနမးဒီးပယီၤဒံး, အဘၣ်လဲၣ်, လဲၤလီၤန့ၣ် ဟးဃ့အီၣ်တၢ်ယသးသဒါစါ, လဲၤလီၤန့ၣ် အတၢ်တအိၣ်နီတမံၤမံၤဘၣ်, လဲၤလီၤန့ၣ် ဟးဟုၣ်တၢ် ပှၤကမျၢၢ်အိၣ်ခိးကံၣ်, အိၣ်ခိးအီၣ်ဟုၣ်တၢ်, နမ့ၢ်တဲစကဲမူတဲကြီတၢ်, ဟၢ စကဲမူတတဲကြီတၢ်ဘၣ်. သုမ့ၢ်တနာ်ယၤဘၣ်န့ၣ် လၢသုးက့ယဲၢ်တကပၤန့ၣ်, သုမ့ၢ်တနာ်ယၤသုလဲၤလၢသုးက့ယဲၢ်တကပၤန့ၣ်, ပှၤကညီလၢလဲၤထံၣ်လီၤလၢဃီတီၢ်ပူၤသ့ၣ်တဖၣ်န့ၣ်, အသးဟ့ဝဲဒၣ် ကီၢ်သူလ့ၤသုးန့ၣ်, ကီၢ်သူလ့ၤသုးဟဲလံန့ၣ်, တဘၣ်သးဒိးအီၣ်ဝဲမ့ၤဘၣ်. ကတဲလၢဘုသးတအိၣ်ဘၣ်ဒီး, ပျံၤတၢ်ဒီးဘၣ်ဒိးအီၣ်န့ၢ်ဆူၣ်, တၢ်လၢပှၤဒိးအီၣ်နတၢ်လၢစေတနာတအိၣ်ဘၣ်န့ၣ်မ့ၢ် နအီၣ်န့ၣ်နကိးကတၢ် အအံၤသုးမ့မ့ၢ်လၢသုးက့တၢတကပၤ အံၤဖဲမဟါကအံၤ သုးက့တၢခးသံဝဲဒၣ် ပှၤကညီခံဂၤတဲဝဲဒၣ်, အဝဲတဲဒၣ်ခီဖျိလၢအတၢ်ကဲ ပြည်သူ့စစ် ပှၤကညီလၢအဝဲသ့ၣ်မ့ၢ်ခးသံဝဲဒၣ်, ပှၤကညီလၢကီၢ်သူလ့ၤတကပၤမ့ၢ်ခးသံန့ၣ် အကဲ ပြည်သူ့စစ်, ပှၤကညီလၢကီၢ်သူလ့ၤတကပၤခးသံန့ၣ် အကဲပယီၤတၢ်မဲာ်ချံ, ပှၤကညီလၢကီၢ်သူလ့ၤတကပၤမ့ၢ်ခးသံန့ၣ် ပှၤတဂၤန့ၣ်န့ၣ် မၤဟးဂီၤတၢ်သိၣ်တၢ်သီ, သုဆိကမိၣ်ပၠးစၢၤဝဲ အတဘၣ်ဘၣ်. အအံၤတၢ်ကရၢကရိကိးဖုဒဲး, PC, DKBA, BGF, KTLA, DKBA ခံဖုလၢာ် ဒီး fake news device ဒီး ဟးလူၤတဲလီၤကြီတၢ်ကစီၣ်လဲၣ်, ဟးတယာ်တဲလဲၣ်လဲၣ်, တဲအီၤဒုးကလဲၤလၢ federal democracy, ကလဲၤလၢကီၢ်ပယီၤကီၢ်ဆၢဖှိၣ်ဒီတဘ့ၣ်, အဝဲသ့ၣ်အကံၢ်အစီဝဲန့ၣ် မတၤတဂၤကလဲၤဘျၢလီၤဝဲသ့ၣ်လၢဘျီၣ်ဒိၣ်ပူၤလဲၣ်. တၢ်ဂ့ၢ်တခါန့ၣ် ကဒိကနၣ်သုတၢ်ကစီၣ်တခါက သုကနံၤသုကသံဘျီန့ၣ် သုကစၢၢ်လီၤပၠးသုကိးဒံး အဃိသတးန့ၣ် သုမ့ၢ်က့ၤဆိကမိၣ်ကဒါကယီကယီန့ၣ် သုးက့တၢတုၤလၢသုးက့နွံ တၢ်ကရၢကရိလၢအိးထီၣ်သး ဖီၣ်စုကဝဲၤကိးဖုဒဲး, မ့ၢ် KNU ဟ့ၣ်လီၤတၢ်ခွဲးတၢ်ယာ်လၢ ကဃုထၢထီၣ်ဝဲဒၣ်ဝဲအကစၢ်ခိၣ်နၢ်လၢကစၢ်ဒၣ်ဝဲဟီၣ်ကဝီၤ, မတဂၤမးတဃုထၢ KNU ဘၣ်. ယကတဲနၤ, ကဲသိးလၢသုးက့တၢန့ၣ် ကီၢ်သူလ့ၤဟဲလီၤလံန့ၣ် ဟးတဂၢၢ်နီတဂၤအံၤ, ကၠီၤလၢကျိတခိၣ်, ကျိတခိၣ်န့ၣ် အချံတအိၣ်နီတတိၢ်ဘၣ်, ဟးယီၤပၠးလၢချၢဃံ, ပဲထီၣ်ပၠးတဒီလဲၣ်အဝဲဒၣ်ဟၢကိာ်ဘိလိၤ, ဟးတရီဆါယသဒီးထိၣ်ဒ့ၣ်န့ၣ်, ဟးတဂၢၢ် ဆ့ၣ်နီၤအီသံး ဆ့ၣ်နီၤအီသံး, အန့ၣ်အဝဲသ့ၣ်ဟးဃုထၢအါထီၣ်သုးလဲလိာ်, နသုလၢလၢဃုထၢအါထီၣ်သုးဒီး သ့ၣ်ကစၢ်တဒူၣ်န့ၣ် ဖျးဝဲအသ့ၣ်န့ၣ်မး, လဲၤဒိးထီၣ်ဝဲလိၣ်ဝဲဒၣ်ယဲၢ် ဖၣ်ပူၣ်တၢ်ဒုးလူၢ်ကတၢၢ်တံၢ်န့ၣ် ကတၢၢ်တံၢ်န့ၣ် သုးတနီၣ်ဂံၢ်တပှဲၤဘၣ်အဃိန့ၣ် ပှၤထီၣ်တသ့ဒံးဘၣ်, ပှၤအိၣ်ခိးဖှိၣ်လိာ်သး, ဝီလ့ၤ ပှၤထီၣ်ပှၤသံဒီဒူၣ်လံအဃိသတးန့ၣ် ပှၤကညီန့ၣ် ပှဲၤနာ်က့ကျိချံတပှဲၤလၢၤဘၣ်ဒီး, အဃိသတးန့ၣ် သုက့ၤဆိကမိၣ်စး, တနံၤတၢ်ဒၣ် ငါတို့ရဲ့ကရင်နယ်မြေ, ငါတို့ရထားတဲ့ကရင်နယ်မြေ လွတ်လပ်တဲ့ကရင်, ဘာကရင်နယ်မြေမှ မတလွတ်လပ်ပါ, ဟးတဲကြီတၢ်, နဟးနီၣ်ချံ ဃိၣ်လိာ်ကျိ အခိၣ်ဃိၣ်လိာ်ကျိခံ, နဟးနီၣ်ချံအဝဲဒၣ်ဟၢ free ထီၣ်တစဲးတမှဲလီၤ နကတဲလၢနန့ၢ်ယၤန့ၣ်, နတၢ်လီၢ်တၢ်ကျဲနက့ၤန့ၢ်ကဒါ, နတဲလီၤနံၤကမျၢၢ်လီၤသု, ဒီးလၢတၢ်လီၢ်လၢဃိၣ်လိာ်ကျိန့ၢ်ဝဲတဒူၣ်န့ၣ် နနာ်က့ထီလီၤကဒါလၢအဂ့ၤန့ၣ်ဘၣ်ဂီၢ်လံ, က့ၤထီလီၤကဒါအဂ့ၤန့ၣ် ပယီၤအိၣ်မးဂ့ၤမးတအိၣ်ဘၣ်, ပယီၤတအိၣ်လၢၤဘၣ်ဘျီဂ့ၤလဲၤလဲၤ, နလဲၤပှ့ၤအတူရ့တၢ်တဖျၢၣ်နဘၣ်ဟ့ၣ်ပၠး, နလဲၤပှ့ၤတဖျၢၣ်န့ၣ် တပီၢ် 50, နဘၣ်က့ၤဟ့ၣ်လၢအခိဖဲန့ၣ် 5 ဘး, တပီၢ် 55 ဘးကဲထီၣ်, နမ့ၢ်က့ၤဆါကဒီးမး နဘၣ်ဆါတပီၢ်ကိးဆံမး, နချံလဲလၢ နတၢ်အခိဒူၣ်န့ၣ် အဝဲကလီၤဘၣ်ဂီၢ်ထီၣ်ယၤ အဃိန့ၣ် တဲနၤ ပှၤတဒူၣ်န့ၣ် ဘၣ်မနုၤအဃိသးလၢခဲခဲအံၤန့ၣ်, ဘၣ်တဲအၢတဲသီဒၣ်ပှၤကညီယဲသိးဒီးလၢ DKBA လၢတဖီၣ်လိာ်သးစုလၢအဝဲသ့ၣ်ဘၣ်တဖုန့ၣ်, ဒီး KTLA လၢသးဟ့ဝဲဒၣ်န့ၣ် ဘၣ်မနုၤလဲၣ်. အသးကိၢ်လၢပှၤသ့ၣ်တဖၣ်န့ၣ် လီၤစံယိယ့မ့ၢ်န့ၢ်လၢအကမျၢၢ်ကျါ 100% လဲၤသ့က့ၤသ့ခဲလၢာ်န့ၣ် အသးကိၢ်လၢအကမျၢၢ်ကလီၤမၢ်, အသးကိၢ်ဝဲလီၤ. ကမျၢၢ်လၢအအိၣ်ဒံးလၢအပူၤဒူၣ်န့ၣ် တမ့ၢ်လၢတၢ်ကွၢ်အဝဲသ့ၣ်မုာ်ဘၣ်. တၢ်ကွၢ်အဝဲသ့ၣ်ဆၣ်မဲာ်ညါမၤမးတဘၣ်ဘၣ်. ပှၤမုၣ်ပှၢ်ဟဲလီၤလံ, အဝဲသ့ၣ်ဟဲလီၤလံ ပှၤမုၣ်ပှၢ်တဲအါ သုးခိၣ်ဆံးနီၤခီမတၤဒုး ကၠိစိ အဝဲသ့ၣ်က့ၤတလၢမး ပှၤထူပြဲးထွဲအဝဲသ့ၣ်ခံညါ, ခိၣ်နၢ်သ့ၣ်ဘၣ်လီၤဟီၣ်စးမးတဘၢဘၢန့ၣ် ဆိကမိၣ်စၢ်, နဆိကမိၣ်စၢ်, နသုးက့တၢန့ၣ် စံယိကမျၢၢ်တဒုမးတန့ၢ်ဘၣ်. အိၣ်ဒၣ်လၢပဘၣ်ပျံၤအဝဲသ့ၣ်အဃိန့ၣ် ပှၤဘၣ်အိၣ်နါကိၤယဲန့ၣ်လီၤ. ဒီးအကစၢ်ဆွေမျိုးတဒုခံဒုယဲန့ၣ်လီၤ. နလဲၤဝဲသုးက့, နကွၢ်စၢ်နသုးက့တၢလံဧါ, အထီၣ်ဖိးတန့ၢ်နီတဖျၢၣ်ဖျၢၣ်ဘၣ်, အနံၣ် 70 အတီၢ်ပူၤအံၤ သုးက့တၢတၢ်အိၣ်မူန့ၣ် တလိၣ်တဲ နမ့ၢ်တဲနဘၣ်သးနံၤမး နပ့ၤနံၤတန့ၢ်ဘၣ်သုးက့တၢန့ၣ်. ပှၤတဲ KTLA ထီၣ်စခါတန့ၢ်နီတဖျၢၣ်ဘၣ်, ဘၣ်နီတမံၤဘၣ်, it's okay, ဘၣ်မတၤဒုအဃိသတးလဲၣ်, ဟဲပၢထီၣ်န့ၢ် 3 နံၣ်ဒၣ်လီၤ. 3 နံၣ်အဃိန့ၣ်ဒီး အတၢ်စုကဝဲၤအီၤဒုဒီးတလၢတပှဲၤဘၣ်, ဒီးပှၤကညီနာ်က့ဒီး အတဂၢၢ်တကျၢၤဘၣ်, အတဘၣ်နီတမံၤ, လၢနသုးက့တၢတဘ့ၣ်န့ၣ် အနံၣ် 70 လံ စခါတဖျၢၣ်မးထီၣ်တန့ၢ်ဘၣ်, လ့က့ၣ်စခါတဖျၢၣ်န့ၣ် PDF အဝဲသ့ၣ်တထီၣ်ဘၣ်တၢ်လၢပှၤသုးက့တၢန့ၣ် အတဲဂ့ၤလၢလီၤအိၣ်တဲလီၢ်ခံလီၤ. PDF လဲၤထီၣ်တုၤလၢဖိပူၤလံ, စီၤမၠဲၣ်ထွ့ စီၤမၠဲၣ်ထွ့, ပယီၤရှဲန့ၢ်အစ့ခံရၢၢ်, မၢ PDF နီၣ်စိၤတထံၣ်ဃီလီၤ. တၢ်အဝဲတဲ PDF မ့ၢ်တနီၣ်စိၤဘၣ်ခီဒီး PDF အီၤဒုးအိၣ်တၢ်လီၢ်တၢ်ကျဲတအိၣ်ဒီး ဟဲဒိးသန့ၤသးလၢအဝဲသ့ၣ်ဒီး ဘၣ်နီၣ်စိၤ အဃိန့ၣ် သုကဘၣ်က့ၤဆိကမိၣ်ကဒါ, နၢ်ဟူဧါ, ကဲသးဒီးကီၢ်ကရံးတၢ်ဂ့ၢ်န့ၣ် လဲၤနီၣ်ဟးထီၣ်ကမျၢၢ်ကိးနံၣ်ဒဲး, တၢ်ကိၢ်ထီၣ်လံ ကခးပယီၤလီၤ, ကမၤရှင်းပယီၤလီၤ, နီၣ်ဟးထီၣ်ပယီၤကိးနံၣ်, နီၣ်ဟးထီၣ်ကမျၢၢ်ကိးနံၣ်ဒဲး ကမျၢၢ်အီၤဒုးအိၣ်ခိးထံၣ်, ကမျၢၢ်ပျဲန့ၣ်လံ, လၢအဝဲသ့ၣ်အီၤမၤတၢ်တတုၤလီၤတီၤလီၤ. အဝဲသ့ၣ်အီၤမၤတၢ်တတုၤလီၤတီၤလီၤဒီး, မၤတၢ်တတုၤလီၤဘၣ်အဃိသတးန့ၣ်, တလိၣ်ဆီၣ်လီၤတဲာ်ယတၢ်ဘၣ်. ဒုးတၢ်မၤတတုၤလီၤတီၤလီၤဒီး ခဲခဲအံၤန့ၣ် ကီၢ်ကရံးတဘ့ၣ်န့ၣ် သုသူဘၣ်တသ့, တၢ်ဟးဂီၤဟးဂီၤလၢာ်လံဘျီဒီး ကဲကဲပယီၤဟဲထီၣ်တုၤလီၤလံဒီး ကမျၢၢ်ကမၤအီၣ်က့ၤမတၤဒ်လီၤန့ၣ်, အန့ၣ်မ့ၢ်မိၢ်တတဲနီတမံၤမး, ဟါ, မ့ၢ်မိၢ်ဘၣ်မ့ၢ်ပျီထီၣ်မဟုတ်လား. အဲ ဆေးဝါးသုံးမကျတာတွေကို ဒါပေါအပြစ်ဖြစ်သွားတယ်, စော်ကော့အပြစ်ဖြစ်သွားတယ်. ကိုယ့်လူအသုံးမကျဘူးဆိုတာ ကိုယ့်လူပြန်ကြည့်နော်. အဲ ဆေးဝါး PDF ကလေးတွေ ဘယ်လောက် သူနဲ့ PDF ကလေးတွေက များများပြားပြား အဲ ဆေးဝါးကြောင့်နော် အများကြီးသေခဲ့ရတယ် သိလား. ဒါတွေကျတော့မှ မပြောဘူး။ အမှန်တရားကျတယ်ဆိုရင် အဲ့အကို အမှန်တရားအကုန်လုံးပြောရတယ်။ အိုး ဗမာ KIC သတင်းတွေကြည့်ပြီးတော့ KIC လိုမျိုးပြော၊ အော် ဗမာသတင်းတွေကြည့်တော့ ဗမာလိုမျိုးပြောဆိုတော့ သွားပြီးကတုံးနော်၊ သွားပြီးကတုံး။ နကွၢ်စၢ်ကွၢ်မး NUG အားနည်းချက် မ့ၢ်မိၢ်တဲဝဲဘျီလဲၣ်။ NUG ခဲခဲအံၤန့ၣ် တကွဲတပြားအကုန်လုံးဖြစ်သွားပြီ။ ဗိုလ်ကျော်သက်တောင်မှ တိုးလာ NUG အဖီလာ်လၢၤဘၣ်, လၢညါခါအိၣ် NUG အဖီလာ်, ကိးစွဲနာ်က့ဟးထီၣ်လၢာ်လံလၢတၢ်ဂ့ၢ်မတၤဒ်လဲၣ်. အအဲၣ်ဒိးလၢအပှၤ အဒူၣ်အဖွဲ့အစည်းအါ, ကဲသိးဒီးလၢကဟးလၢထံဂၤကီၢ်ဂၤခးတီၢ်ထီၣ်ဝဲဒၣ်, အါ ပဖဲ 100 ကျော်တယ် 200 ကျော်တယ်, ငါတို့အဖွဲ့တွေက ဒီလောက်ရှိတယ် ဘာတွေညာတွေဆိုပြီးတော့ အလှူတွေလက်ခံနေတာ NUG တွေက. မ့ၢ်ဘၣ်ဆၣ်နာ်က့ အလီၢ်ကီၢ်အဖွဲ့အစည်းအါလီၤ, အမၤစၢၤဝဲတဝးဘၣ်. နမၤစၢၤပှၤညီမ့ၢ်တဝးဘၣ်, ပှၤအိၣ်လၢနဖီလာ် နတမၤစၢၤညီဘၣ် ပှၤဟးထီၣ်ဝဲ မ့ၢ်ဧါ, ဒ်န့ၣ်လီၤ. အဃိသတးန့ၣ် မၢဒီခဲလၢာ် မၢဖ့ခဲ, မၢဖ့ခဲလၢအဝဲဒၣ် ဖးသဲးမး, မ့ၢ်လိမးတဂၤန့ၣ် NUG အားနည်းချက်ကတော့ ပြောမရဲဘူးလေ, ပြောမယ်ဆိုရင် လူဝင်မှ မရတော့တာ. အဃိသတးန့ၣ် သတင်းသ့ၣ်တဖၣ်လၢသုမ့ၢ်ကွၢ်န့ၣ် KIC နာ်က့တမ့ၢ်သတင်းလၢအမှန်တရားဘၣ်. KIC အသတင်းန့ၣ် အဝဲဒၣ် KIC အဝဲဒၣ်အသတင်းန့ၣ် ပှၤပျုၢ်သတင်း, တဲလီၤမုၢ်လီၤဖးပှၤကလုာ်. နကွၢ်လၢညါခါနာ်က့န့ၣ် ဗိုလ်ချစ်သူတမၤစၢၤအဝဲသ့ၣ် အဝဲဒၣ် ဗိုလ်ချစ်သူတမၤစၢၤအဝဲသ့ၣ်ကျိချံကျိသၣ်ဒံးဘၣ် အဆၢကတီၢ်န့ၣ် KIC တၢ်ကစီၣ်ဝံၤန့ၣ် ဗိုလ်ချစ်သူမး ဗိုလ်ချစ်သူ, ဗိုလ်ချစ်သူတဂ့ၤဘၣ်ဖဲန့ၣ် မၤမတၤဒ်ဖဲန့ၣ် မၤမတၤဒ်ဖဲန့ၣ်, တုၤလၢဗိုလ်ချစ်သူဆီၣ်ထွဲဝဲသ့ၣ်လၢကျိချံကျိသၣ် ဟ့ၣ်လီၤအခိၣ်အနၢ်လၢကျိၣ်စ့ ကွံာ်လီၤလၢထၢၣ်တရၢၢ်, လဲၤလၢပှၤအိၣ်တဘျီဘၣ်ဟ့ၣ်စ့အကလီၢ် 40 50 ပၣ်ဃုာ်လၢဖုဘီန့ၣ် ဖုဘီန့ၣ် လဲၤတဘျီလၢဗိုလ်ချစ်သူအိၣ်န့ၣ် ဗိုလ်ချစ်သူဟ့ၣ်အီၤစ့စါလံ, ကလၢယၤအံၤ ယသ့ၣ်ညါခဲလၢာ်. အ့လဲၣ် စစ်သားရောက်တဲ့လူ ကလေးတွေပဲ သနားတယ်, PDF ကလေးတွေ တော်တော်လေးသနားတယ်, သူတို့က တအားလုပ်တယ်, တအား ဘာလဲ အသက်ပေးရတယ်. ဒါပေမဲ့ သူတို့ရဲ့ခေါင်းဆောင်တွေက လုပ်စားတဲ့ခေါင်းဆောင်, ငါတို့ KNU ခေါင်းဆောင်နဲ့ တူတူပဲဆိုတော့ သူတို့အသက်ပဲ အလကားပေးရတယ်လေ. မ့ၢ်မိၢ်ပြောမယ်ဆိုရင် KNU ခေါင်းဆောင်မကောင်းဘူး, နင့်ရဲ့ NUG ခေါင်းဆောင် ငါတို့ KNU ခေါင်းဆောင်ထက် လယ်တယ် နင်သိလား. အဲဒါကြောင့်မလို့ အကုန်လုံး နိုင်ငံခြားမှာ ရောက်ကုန်ပြီ. ဘာလုပ်နေတာလဲ, လုပ်စားနေတာ. ဟုတ်မှာ နင်သနားနေတဲ့ နင့်ရဲ့ PDF ကနော်, နင်သနားနေတဲ့ နင့်ရဲ့ PDF အကုန်လုံး နင့်ရဲ့ NUG အတွက်နဲ့ သေကုန်တော့မယ် သိလား. ဒီကလည်း မင်းအောင်လှိုင်ဆီမှာလည်း ပြန်လင်းဝင်တယ်နော် မမိုး. နေ့တိုင်းညတိုင်း နင်အော် သိလား. ငါတို့ ကရင်ပြည်နယ် ဘယ်တော့မှ မပျက်စီးဘူး, နင်အော်ပါစေ မပျက်စီးဘူး. ငါတို့ကရင်ပြည်နယ်မှာလေ မကောင်းတဲ့ခေါင်းဆောင်ရှိသလို ကောင်းတဲ့ခေါင်းဆောင်ရှိတယ်နော်။ နင်တို့ မဒေါ်ခိုင်လာ မမိုးလာ နင်တို့ဆဲနော်၊ နင်တို့ဖေပြဲအောင်ဆဲ။ ကရင်ပြည်နယ်ဘာမှမဖြစ်ဘူး၊ တိုးတက်လာသေးတယ်။ နင်မတွေ့ဘူးလား၊ ငါတို့ရဲ့ဗိုလ်ချစ်သူလုပ်ရက်တွေက ဟမ်။ မင်းအောင်လှိုင် ဗုံးသွားကြဲတော့မှမရဲဘူး။ နင်တို့ဟာ သူများနယ်မြေကို နင်တို့လိုက်ပြီးတော့ ဖျက်ဆီးနေတဲ့ဟာတွေနော်။ ဒီစိတ်တိုက်ပြလဲ ဟိုမှာတိုက်ပြလဲပြီးတော့ ပြည်သူတွေရုပ်ဒုက္ခရောက်လဲ နင်တို့ဟာတွေနော်။ အဖျက်သမား။ အဃိန့ၣ် သုကဘၣ်ပလီၢ်သးလၢ သတင်းသမား။ အအံၤသုမ့ၢ်လဲၤကဒါမးမီကလုၢ်ဒၣ် NUG ကနေပြည်တော်ဝင်တော့မယ်ရှင်။ PDF ကလေးတွေကနော် ပြတ်ပြတ်သားသားလုပ်တယ်နော်၊ ပြတ်သားတဲ့လူဆိုရင် ငါတို့အားပေးရမယ်နော်။ ဒီလိုမျိုးသူပြောတယ် သိလား။ နေပြည်တော်ဝင်တော့မယ်၊ နှစ်နှစ်ကျော်ပြီး ဘာမှမရောက်သေးဘူးတဲ့အပြင် သူတို့အဖွဲ့အစည်းထဲမှာ ထွက်လိုက်တယ်။ များများပြားပြားပဲနော်။ မဒေါ်ခိုင်လည်း မနေ့ကလည်း ဒီလိုပဲ။ PDF ကတအားလုပ်တယ်၊ ကလေးကတော့ တအားလုပ်တယ်။ နင်တို့က ဘာလဲ အပြည့်အဝ ထောက်ပံ့မနိုင်ဘူးဆိုရင် သူတို့က ဘယ်လိုလုပ်မလဲ။ အပြည့်အဝ ထောက်ပံ့မနိုင်လို့ နင်တို့လက်အောက်ခံ PDF အဖွဲ့အစည်း များများပြားပြား ထွက်သွားတယ်လေ၊ ခွဲထွက်တယ်လေ။ ငါတို့မသိဘူးလို့ နင်တို့ထင်နေတာလား ဟမ်။ ဒီကရင်မက နင်တို့ထက်ပိုတော်တယ် သိလား။ အဲ့ဒါကြောင့်မို့ နင်တို့အကုန်လုံး စိန်ခေါ်ရဲတယ်။ နင်တို့က တော်လှန်ရေးလုပ်လာတဲ့ ဟိုမှာဖေခံလဲ ဒီမှာဖေခံလဲ ဟိုမှာ ဒီကောင်မကောင်း ဒီကောင်မမကောင်း လူတစ်ယောက်မှမကောင်းဘူး။ နင်တို့ပဲ နင်တို့ကောင်း။ ပြီးတော့ နင်တို့ရဲ့ PDF တွေလည်း အကုန်လုံး ကုန်ကုန်ပြီနော်။ သေကုန်တော့မယ် နင်တို့ဥစ္စာ။ နင်တို့ပါးစပ်ပြောကောင်းလို့ နင်တို့ PDF အကုန်လုံး သေကုန်တော့မယ်နော်။ မင်းအောင်လှိုင် အခုက အားတော်တော်တက်လာပြီ သိလား။ ယဲအံၤတဲတၢ်မ့ၢ်တၢ်တီလီၤ တလံၣ်သုဘၣ်. ကဲသိးဒီးပယီၤ PDF ဖိတဒူၣ်န့ၣ် အမၤနီၢ်ကီၢ် အလီၤသးကညီၤရၤမး တနီၤနီၤန့ၣ် အနာ်နမးန့ၣ် ပဝဲဒၣ်ပှၤကညီသုးဒံး အတူၢ်ဆါသး တူၢ်နၤသး အဘၣ်ဒိဘၣ်ထံးနာ်က့အသးတဆံးဘၣ်. အကမၤလီၤ အဘၣ်လဲၣ် အအဲၣ်ဘၣ်ဝဲဒၣ် အောင်ဆန်းစုကြည် အအဲၣ်ဘၣ်ဝဲဒၣ် အသ့ၣ်ညါလၢအသးဟ့ မင်းအောင်လှိုင် လီၤအဃိန့ၣ် အဝဲကဘၣ်ဂုာ်န့ၢ်က့ၤတၢ်မုာ်တၢ်ခုၣ်လၢ မင်းအောင်လှိုင် အိၣ်လီၤအဃိန့ၣ် အဟ့ၣ်လီၤအသး PDF ဖိသ့ၣ်တဖၣ်န့ၣ် တမ့ၢ်တၢ်ကီတၢ်ခဲအိၣ်ဘၣ်, ဟဲအိၣ်လၢပကညီကီၢ်. တၢ်လၢတၢ်ကီတၢ်ခဲအိၣ်န့ၣ် ပှၤကညီလၢဟဲဂဲၤလိာ်ကွဲထံရူၢ်ကီၢ်သဲးလၢပခိၣ်ပနၢ်တဒူၣ်န့ၣ်လီၤ. အတၢ်ကီတၢ်ခဲအိၣ် လၢပှၤတဒူၣ်န့ၣ်အကျါန့ၣ် မင်းအောင်လှိုင် တၢ်မဲာ်ချံတပာ်ဘၣ်မရၤ နသုအမါခၣ်ဘူဧါ, အတဘူၣ်ဘၣ်တမ့ၢ်ဧါ, ရှင်းရှင်းလီၤ. ဝဲဒၣ်ပတဲဒၣ်န့ၣ် ပျဲပျဲသးသးလီၤ. အအံၤပတဲဒိ KNU ခိၣ်နၢ်န့ၣ် အမ့ၢ်လီၢ်ကီၢ်အပှၤကလုာ်တၢ်မုာ်တၢ်ခုၣ်သၢပျၢၤ မ့ၢ်ဧါ, ပုဂ္ဂိုလ်ရေး နောက်မှာထားလိုက်တော့ ခိၣ်နၢ်န့ၣ် မၤကမၣ်တၢ်ကိးဂၤဒဲးလီၤ. ဘၣ်မနုၤလၢပိာ်ဘံၣ်ဘၣ်ဖီၣ်သးစုလၢပယီၤလဲၣ်. က့ၤဃုသ့ၣ်ညါကဒါခီၣ်ထံးခီၣ်ဘိ, အဘၣ်ဖီၣ်သးလၢပယီၤလၢတၢ်ဂ့ၢ်မတၤဒ်လဲၣ်. သုဆီၣ်သနံး ဆီၣ်သနံး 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 တုၤလၢအဘၣ်လဲၤဖီၣ်သးလၢပယီၤ, ပှၤဘၣ်မၤတၢ်နၢ်ပၢၢ်လၢပယီၤ, ပှၤဘၣ်ယီၢ်ချံလၢပှၤဟၢပှၤကမျၢၢ်တကပၤ, ပှၤဘၣ်ယီၢ်ချံလၢပယီၤတကပၤ ဒ်သိးအကမျၢၢ်တဘၣ်ဒိဘၣ်ထံးဘၣ်. ပှၤအိၣ်လၢကီၤလၤဝါလူၢ်န့ၣ် သုလဲၤထီၣ်ခးမုၢ်ဝါညီမုၢ် ပှဲၤနံၣ်လီၤ. ခးတပှၢ်ဒီး ပိာ်ဘံၣ်တဂၤန့ၣ် သုခးတပှၢ်. ဝံၤလီၤန့ၣ် စီၤမ့ၣ်ထွဲလံဘၣ်ညီ, တဲဝဲဒၣ်လၢဟဲက့ၤလီၤ ပိာ်ဘံၣ် ပကမၤသကိးတၢ် မတၤဒုမတၤဒု, စီၤမ့ၣ်ထွဲ အဝဲဒၣ်ဆဲးကဒါဘၣ်ညီ, ဘီလၢလီၢ်ခံအီၤ, နသုမ့ၢ်တတီတလိၤလၢၤဘၣ်ညီ, သုမၤသးလၢလီၤသးဆါ လီၤသးဆါ လီၤသးဆါ, ပှၤမ့ၢ်တသးဆါသုဘၣ်န့ၣ် မတၤမးတလဲၤဖီၣ်သကိးစုလၢပယီၤဘၣ် သုဝဲသ့ၣ်ညါ နဟါ, ကဲသိးဒီးမီၤဆံၣ်သူးနာ်က့န့ၣ် တလဲၤဖီၣ်သးစုလၢပယီၤဘၣ်လၢညါခါ, ဘၣ်မနုၤအဃိသးလၢမီၤဆံၣ်သူးန့ၣ် အခွဲးထွဲလၢ DKBA ဝံၤန့ၣ် အဘၣ်က့ၤဖီၣ်သးစုလၢပယီၤလီၤ. 2010 န့ၣ် တဲလၢ ဖုကၠီနံၤ ယကဟဲက့ၤထီၣ်အိၣ်လၢနၤ, ယခွဲးထွဲထီၣ်သးလံ. ဖုကၠီနံၤတဲလီၤ, ဟဲက့ၤထီၣ်တဂ့ၤ, ပလုၢ်အီၣ်နပှၤတန့ၢ်ဘၣ်. အဝဲဒၣ် ပမၤလၢပပှၤကလုာ်အဂီၢ်ဒီး ပခွဲးတၢ်ခိတၢ်သွဲကိးနံၤဒဲးကိးနၤဒဲးဒီး ကယဲၢ်မ့ၢ်တၢ်ခိတၢ်သွဲန့ၣ် စးထီၣ်လ့ၣ်မတၤဒုစဲး မတၤဒုစဲး မတၤဒုစဲး သုခွဲးဒီး သုဟးခွဲးသုးလၢသုးက့တၢန့ၣ် အိၣ်လၢတၢ်သိၣ်တၢ်သီပူၤ, တဟုးန့ၣ်တဂၤ, သုးက့ယဲၢ်တဟုးတဂၤ, သုးက့ခံ သုးက့သၢ သုးက့ကိးဘ့ၣ်ဒဲးတဟုးတဂၤ. ကဲသိးဒီးလၢသုတဘၣ်လိာ်ခွဲးဖိဒံဖိသၣ်ဘၣ်န့ၣ်, အဘၣ်လီၤပှၤဟဲက့ၤထီၣ်လၢသုအိၣ်သုတဲ, သုတဲလၢသုလုၢ်အီၣ်တန့ၢ်ဘၣ်. အဘၣ်လဲၣ်, သုဘၣ်သးမၤအီၣ်ဒၣ်တၢ်ပၢၢ်ဆၢဒ်သိးဒီးသုမၤအီၣ်ဝဲအံၤလီၤ. အဃိန့ၣ် သုကဲဒိၣ်ထီၣ်လံထံၣ်အကဲ အဃိန့ၣ် သုကဲဒိၣ်ထီၣ်လံထံၣ်ဧါ. မတၤတဂၤရှဲဘိးဆံၣ်သူးလၢလဲၤမၤန့ၢ်ပယီၤတၢ်လဲၣ်, ဘိကၠီနံၤ KNU ခိၣ်နၢ်လီၤ. ပှၤကဟးက့ၤထီၣ်တတူၢ်လိာ်ပှၤညီဘၣ်. ယၤယအိၣ်ဒီးယပှၤက့ၤ, ယကက့ၤထီၣ်လၢယကရၢမိၢ်ပှၢ် ယကရၢမိၢ်ပှၢ်တအဲၣ်က့ၤဘၣ်. ယၤလၢယသကိးဖဲဒၣ် ပအ့ၣ်လိာ်သးပခွဲးထွဲလံ. နကလဲၤထံၣ်က့ၤပလီၢ်, နကျဲအိၣ်ဝဲတဘိလၢနကဘၣ်လဲၤဒိးခံလၢပယီၤန့ၣ်, တမ့ၢ်ဧါ. ဒီးဖဲန့ၣ်ပှၤတဲအၢတဲသီတပှၢ် BGF လၢဟဲက့ၤခးကဒါကီၢ်သူလ့ၤ, ခးဝဲ, နအီၣ်ပယီၤလၢလၢပယီၤမၢနၤဒီး နဘၣ်ခးဝဲ, တမ့ၢ်ဧါ. နအီၣ်ပယီၤလၢလၢပယီၤမၢနၤ နဘၣ်ခးဝဲ, တၢ်နကဟဲက့ၤအီၣ်နကီၢ်သူလ့ၤလၢလဲ ကီၢ်သူလ့ၤတဒိးအီၣ်နၤ, ကီၢ်သူလ့ၤတအဲၣ်နဟဲက့ၤ. ဘၣ်မနုၤအဃိသးလၢပဝဲဒၣ်ပှၤကညီသ့ၣ်တဖၣ်န့ၣ်န့ၣ် အလီၤဖးလဲၣ်. ပခိၣ်ပနၢ်အတၢ်နၢ်ပၢၢ်လိာ်သးမးတအိၣ်. အအံၤ, ဖုနဒါဒီး လံာ်အီၤကျိာ်လံာ်အီၤစ့ ဟဲလၢထံချၢကီၢ်ချၢတဒိးသ့ၣ်ညါလီၢ်ခၢၣ်သးဘၣ် မၤမတၤဒုမၤတၤဒု, တၢ်တကဲပမ့ၢ်ဘၣ်သးဘှါရှဲဘၣ်သးန့ၣ် ညီညီဖိလီၤ. OK နလဲၤလၢထံချၢကီၢ်ချၢန့ၣ် နလဲၤကရၢကရိက့ၤနပှၤကလုာ်လၢထံချၢကီၢ်ချၢ, ကဲသိးဒီးလၢပဒုးပယီၤသုးမီၤစိရိၤသ့ၣ်တဖၣ်န့ၣ်န့ၣ်, ပမ့ၢ်န့ၢ်တၢ်ဆီၣ်ထွဲမၤစၢၤမ့ၢ်ဂ့ၤ မတၤဒုမ့ၢ်ဂ့ၤန့ၣ် ပကမၤကဲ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 အံၤ, အဂ့ၤတခါက့ၤ, ပမ့ၢ်ဘၣ်သးတဲလၢတၢ်အဲၣ်တၢ်ကွံပတဲန့ၣ်သ့, ဒီးလဲၤမၤသံဒီးပယီၤ 25 ဂၤန့ၣ်ဒီး ပကစၢ် members လီၤ, မၤတၢ်ဘၣ်ဂ့ၤကမၣ်ဂ့ၤန့ၣ် ပကဘၣ် cover န့ၣ်လီၤ. ဝဲတ cover ဘၣ်အယဲၢ်ပူၤန့ၣ် မၤဝဲကဲလီၤ. ဟးလူၤတီၢ်ထီၣ်ပၠးဝဲဒၣ်အဂ့ၢ်အကျိၤ လူၢ်ထံဒိၣ်ကီၢ်ဒိၣ်လၢပှၤတဂၤန့ၣ် မၤသံတၢ်လီၤရၢၢ်လီၤစၢၢ် ပှၤတဂၤန့ၣ် မၤသံကမျၢၢ်မတၤဒုမတၤဒု, မတၤတဂၤဟးမၤတၢ်န့ၣ် KNU ခိၣ်နၢ်လီၤဟးမၤတၢ်ယဲန့ၣ် ပှၤလၢအသးက့ၣ်န့ၣ် ကမျၢၢ်မ့ၢ်သ့ၣ်ညါန့ၣ် နသုခိၣ်သုနၢ်လၢခဲခဲအံၤလီၤ. နၢ်ဟူဧါ, နသုခိၣ်သုနၢ်လၢသုတဲလၢလၢကမၤန့ၢ်က့ၤသုတၢ်ပၢတၢ်ဆှၢ မတၤဒုဆှၢ မတၤဒုဆှၢ, ကမၤထီၣ်လၢကီၢ်သူလ့ၤ မၤထီၣ်လၢကီၢ်သူလ့ၤတၢ်ဂီၤခိၣ်ကဲခဲခဲအံၤန့ၣ်, လၢသုးက့ယဲၢ်န့ၣ် ပှၤမၤဘၣ်ပၠးသုလၢပှၤမၤတၢ်နီၢ်ကီၢ်ဃီလီၤ. အမၤဝဲနီၢ်ကီၢ်ကဘူၣ်ဧါ ကဲသိးတဲဝဲဒၣ်န့ၣ်, အမၤဝဲနီၢ်ကီၢ်ကဲသိးအဝဲတဲဝဲမ့ၢ်ဘူၣ်န့ၣ်ယါ ပပှၤကညီကီၢ်န့ၣ် န့ၢ်လၢထလံမးတဘၣ်လိၣ်ဒုးတၢ်ဘၣ်. ပှၤတဲလၢလၢပယီၤဟဲမၤလီၤဖးပှၤ, ပယီၤတမၤလီၤဖးပှၤဘၣ်. ပှၤမၤလီၤဖးပှၤန့ၣ် ပကရၢမိၢ်ပှၢ်လီၤ. ပမ့ၢ်က့ၤအိၣ်ဖှိၣ်ထီၣ်သးန့ၣ်, တၢ်သဘျ့မ့ၢ်န့ၢ်န့ၣ် တမ့ၢ်ကအီၣ်ဘၣ်အီဘၣ်လၢၤဘၣ်. အမ့ၢ်တအီၣ်ဘၣ်အီဘၣ်လၢၤဘျီဒီး နဆိကမိၣ်န့ၣ် ကကဲထီၣ်ကဲထီထီၣ်ကဲယၤ. အဃိန့ၣ် အဝဲသ့ၣ်န့ၣ် မၤတၢ်ခဲလၢာ်ခဲဆ့န့ၣ် အိၣ်ဒီးအ plan အအံၤလၢညါခါန့ၣ် မ်ဆံၣ်သူတဂ့ၤဘၣ်, မ်ဆံၣ်သူတဂ့ၤဘၣ်, မ်ဆံၣ်သူစ့အိၣ်ထီၣ် မ်ဆံၣ်သူဖၢလၢကျိၣ်ဖၢလၢစ့ မဲာ်ဘျီၣ်နါဘျီၣ်လၢဘျီ အအံၤအဝဲသ့ၣ်မၤဝဲဒၣ်အနံၣ် 70 ဘျဲၣ်, ဟဲဝဲဒၣ်နလဲၤ gate ဟဲနလဲၤတမိုင် gate တ gate, နလဲၤခံမိုင် gate တ gate, နလဲၤသၢမိုင် gate တ gate, ကနဲၣ်လၢ gate န့ၣ်မး, နက့ၤလီၤတၢ် နက့ၤထီၣ်ဝဲ နက့ၤဝဲဘဲကျိးတုၤလၢမဲာ်တဝီဖဲလဲၣ်ဖဲလဲၣ် နက့ၤတုၤလၢကီၢ်ပယီၤလၢအဖၣ်ဖဲလဲၣ် နကါလဲခဲလၢာ်ခဲဆ့န့ၣ်မး, လၢစ့ယိၤတမၢန့ၣ်ယၢလံ, တၢ်မတၤလၢနက့ၤလဲန့ၣ်မး, နဘၣ်က့ၤလီၤကၠီၤလၢအကလးညါ, လၢစ့ယိၤနီၤ လၢစ့ယိၤ, gate line, တမ့ၢ်ကါလဲဘၣ် gate line, ဆိကမိၣ်စ့, အန့ၣ်န့ၣ် အတ့ထီၣ် college university တအိၣ်နီတဖျၢၣ်ဖျၢၣ်, တ့ထီၣ် university လၢလၢမ့ၢ်အိၣ်လၢကညီ college န့ၣ်, အိၣ်ဒၣ်တၢ်ဘူၣ်တၢ်ဘါတ့ထီၣ်, ကမျၢၢ်မၤသကိးတၢ်တ့ထီၣ်, လၢအဝဲသ့ၣ်မၤသကိးတၢ်, အဝဲသ့ၣ်စ့ဟဲလၢအဝဲသ့ၣ်တၢ်ကရၢကရိန့ၣ်, တ့ထီၣ်ဝဲန့ၣ်ပှဲၤဖျၢၣ်လဲၣ် နီတဖျၢၣ်ဖျၢၣ်ဘၣ်. နကွၢ်စၢ်ကၢ်သိးဒီးလၢသုးက့နွံန့ၣ်, ကၠိသ့ၣ်တဖၣ်န့ၣ် ဘၣ်တၢ်ဆီၣ်ထွဲအီၤလၢမုၢ်ဂၤလဲၣ်, ဘၣ်တၢ်ဆီၣ်ထွဲအီၤလၢ PC, ဘၣ်တၢ်ဒုးအိၣ်ထီၣ်လၢ DBGF PC, သုးက့ဃုန့ၣ် ဘၣ်တၢ်ဒုးအိၣ်ထီၣ်လၢ DKBA, မ့ၢ်လၢန့ၣ် KNU မၤဝဲဒၣ်ယဲလဲၣ်. ခဲခဲအံၤန့ၣ် ဖးဃုထၢဒၣ်ကၠိစရီနီၤ လၢပကီၢ်သူလ့ၤအပူၤန့ၣ် ကၠိဘှံးဖျၢၣ်လဲၣ်, အဝဲကၠိဖျၢၣ်န့ၣ် okay အိၣ်ဟီၣ်ကဝီၤဖဲန့ၣ်ဝဲန့ၣ် ဘျီကဲအဝဲက့ၤဝဲဒၣ်ကၠိအမံၤလၢအဝဲသ့ၣ်တ့ဘၣ်ဒူၣ်န့ၣ်မး, အဝဲက့ၤပာ်ဖှိၣ်တၢ်လၢကၠိလၢလၢအဝဲဒၣ်သဝီဖိတ့မ့ၢ်ဂ့ၤမတၤဒ့နီၤလၢအဝဲက့ၤကၠီလၢလီၢ်ခၢၣ်သးန့ၣ်, ဝဲဒၣ်ကီၢ်သူလ့ၤပူၤန့ၣ် ကၠိပှဲၤအံၤ အဝဲဒၣ်သုးက့ဝဲန့ၣ် ကၠိပှဲၤအံၤ အသဝီဖဲန့ၣ် ကၠိပှဲၤအံၤ သရၣ်မုၣ်ပှဲၤဂၤအံၤ အန့ၣ်ဟီဒ်န့ၣ် သရၣ်မုၣ်လဲၤတမ့ၢ်လၢဟဲလၢအဝဲသ့ၣ်အိၣ်ဘၣ် သရၣ်မုၣ်လဲၤဟဲလၢ PC အိၣ်, သရၣ်မုၣ်လဲၤဟဲလၢအဝဲဒၣ် DKBA အိၣ်, သရၣ်မုၣ်ဟဲလၢ BGF အိၣ်လီၤ, လၢ BGF တ့ထီၣ်တဒူၣ်န့ၣ်, အဝဲသ့ၣ်န့ၣ်သ့ၣ်ညါလၢဟးဟံးဝဲဒၣ် credit, အဝဲသ့ၣ်န့ၣ်လၢကဟ့ၣ်တၢ်ကမၤဒိၣ်ထီၣ်ထီထီၣ်တၢ်တအိၣ်ဘၣ်အဃိသတးန့ၣ်ဒ်ဧါ, ခိၣ်နၢ်တဂၤတဂၤမၤတၢ်မ့ၢ်ကမၣ်တကဲဖိလီၤန့ၣ်, ကွၢ်တၢ်မ့ၢ်တမုာ်ဘၣ်တဂၤန့ၣ်, တၢ် ပှၤအိၣ်ခိးကွၢ်တၢ်ခိၣ်နၢ်လၢအကွၢ်တမုာ်ဘၣ်တဒုန့ၣ် ကမၤတၢ်ကမၣ်ဆံးလဲၣ်လီၤဒီး လဲၤမၤဒီးကမၣ်တစဲးဖိဘျီဒုဒီး ဝံၤဝဲဒၣ်န့ၣ် ဒီးတၢ်ကမၣ်တစဲးဖိန့ၣ်နာ်က့န့ၣ် လၢအဝဲသ့ၣ်လံာ်ပူၤန့ၣ် လၢတၢ်အဝဲသ့ၣ်လံာ်လီၢ်ခၢၣ်သးအပူၤန့ၣ် ကွဲးဒၣ်န့ၣ် အတလီၤမၢ်နီတဘျီဘျီလၢၤဘၣ်စ့ အတလီၤမၢ်နီတဘျီဘျီလၢၤဘၣ်. မ့မ့ၢ်လၢအဝဲသ့ၣ်ကစၢ်န့ၣ် Johnny အ casino ယဲၢ်ဖျၢၣ်လၢ ရွှေကုက္ကို, ဖီဒွဲၣ်အ casino သၢဖျၢၣ်လၢအဝဲဒၣ်သုးက့နွံအပူၤ, အဝဲဒၣ် မူထူစ့ဖိအ casino နွံဖျၢၣ်လၢသုးက့ဃုအပူၤ, အဝဲဘိ Johnny အ casino န့ၣ် ဘၣ်တၢ်မၤ နာမည်ခံအီၤလၢဘိဆံၣ်သူး, မ့မ့ၢ်လၢဘိဖီဒွဲၣ်အဝဲဒၣ် အ casino န့ၣ် ဘၣ်တၢ်နာမည်ခံအီၤလၢဘိမီၢ်သိး, မ့မ့ၢ်လၢဖုမူထူစ့ဖိ အဝဲဒၣ်အ casino ဟီဒုန့ၣ် ဘၣ်တၢ်နာမည်ခံအီၤလၢ အဝဲဒၣ် ဘိဆံၣ်သူးလၢဘိမီၢ်သိး, အဘျီဒုန့ၣ် တၢ်ဒုန့ၣ်ဟီဒု အဝဲတအိၣ်မုာ်လၢလီၢ်ခၢၣ်သးအပူၤလၢ တၢ်ဖံးတၢ်မၤလၢတဘၣ်ဝဲဒၣ်ဟ မၤဟးဂီၤပှၤကလုာ်ပှၤကညီသ့ၣ်တဖၣ်အံၤန့ၣ် အဝဲဒၣ်ပတတူၢ်လိာ်လၢပပှၤကညီဖိဟီၣ်ကဝီၤပူၤဘၣ်. အဝဲဒၣ် အတၢ်က့ၤတီၣ်ထီၣ်မုာ်သးလၢ အဝဲလီၢ်ခၢၣ်သး, အဝဲန့ၣ်လီၤ. တၢ်ဃူတၢ်ဖိးတအိၣ်ဘၣ်, ဒီးပှၤကညီတဲဒၣ် ပကီၢ်သူလ့ၤကန့ၢ်လီၤ, ယကနံၤတုၤလၢယမဲာ်, ယကနံၤတုၤလၢယမဲာ်သွံၣ် အဃိန့ၣ် နတဲတၢ်မ့ၢ်တၢ်တီယဲၢ်အကွၢ်နၤတမုာ်ဘၣ် အိၣ်ကဘၣ်စၢၤ, ပကိးကၠိထံတစဲးဖိ ပကိးကၠိထံတစဲးဖိ, sorry, sorry. လဲၤအီကမၣ်ဘၣ်ဒီးလၢထံဒီး အပှၤတဂၤကိးဖိသၢဝီဒ်တူၢ်န့ၢ်နၤဘၣ်. အဃိန့ၣ် ပကမၤကတြ့ၣ်တၢ်ပထးခိၣ်ဘ့ၣ်တစဲးဖိ တၢ်အံၤ ပှၤကွၢ်နၤမ့ၢ်တမုာ်ဘၣ်တဂၤ ဘၣ်ဒိအီၤဆါမး. အဃိသတးန့ၣ်နီၤ ယကတဲသု ဘၣ်မနုၤအဃိသတးလၢအဝဲသ့ၣ်မၤဝဲဒၣ် နိုင်ငံရေး လဲလိာ်အဘၣ် ဂျင်းထည့်ပြည်သူ အဘၣ်မၤလီၤနးသးလၢ ထံဖိကီၢ်ဖိလဲၣ်န့ၣ် တၢ်အဝဲကွၢ်ခိၣ်နၢ်လၢဃၣ်ဃၢၤတမုာ် ကွၢ်ဘိဘံၣ်တမုာ်ဘၣ်, ကွၢ်ဖုနဒါတမုာ်ဘၣ်, ကွၢ်ဘိမီၣ်သိတမုာ်ဘၣ်, ကွၢ်ဘိဆံၣ်သူတမုာ်ဘၣ်, ကွၢ်မုၢ်အနီၢ်ကပီၤထူတမုာ်ဘၣ်, ကွၢ်ဝဲဒၣ် DKBA ကီၢ်ဖုလဲၣ်တမုာ်ဘၣ်. အဃိသတးန့ၣ် ကၢ်သိးလၢ ပြည်သူ ကလူးအီၤ ထံဖိကီၢ်ဖိကလူးအဝဲသ့ၣ်ခီဒုန့ၣ် ထံဖိကီၢ်ဖိလၢမၤသးတကျၢၤဘၣ် အီခိၣ်နၢ်တၢ်မၤခိၣ်နၢ်မၤထီၣ်ဝဲလီၤ. အဝဲဒၣ်အဝဲပတသ့ၣ်ညါထွဲဘၣ်အဃိသတးန့ၣ်ဒီး ဖဲအဝဲသ့ၣ်တဲဒုကမ့ၢ်လီၤအသး မ့ၢ်ဒီးကၢ်သိး ပြည်သူ အီၤဒုန့ၣ် တနီၤဆိကမိၣ်ဒၣ်န့ၣ်ဒီးတၢ်လူၤအဝဲသ့ၣ်မး. အဃိန့ၣ် တမ့ၢ်လၢအဝဲသ့ၣ်န့ၣ် တက့ၤအိၣ်ဃူအိၣ်ဖိးတသ့ဘၣ်. တမ့ၢ်ဘၣ်. အဝဲသ့ၣ်သးကိးလၢကဘၣ်နီၤလိာ်သးတၢ်အံၤ ကဘၣ်နီၤလိာ်သးတၢ် ဘၣ်မနုၤအဃိသတးလၢ အဝဲသ့ၣ်သးကိးလၢအဝဲသ့ၣ်ကဘၣ်နီၤလိာ်သးတၢ်လဲၣ်န့ၣ် နကွၢ်စ့ၢ်ဝါလၢညါခါ ဖုကၠီနံၤ လီၢ်ခၢၣ်သးလဲၤအိၣ်ဖှိၣ်ဒၣ်လၢ DKBA PC BGF လီၤ KNU အိၣ်ဖှိၣ်န့ၣ်မး ပှၤကညီလၢဃ့ထီၣ်တၢ်ဆိကတၢၢ် ပှၤလၢဃ့ထီၣ်တၢ်ဆိကတၢၢ်န့ၣ် မ့ၢ်မတၤလီၤ KNU ဃ့ထီၣ်ဝဲဒၣ်မနုၤလဲၣ် လီၢ်ခၢၣ်သး ဃ့ထီၣ်ဒၣ်မၢ PC ထုးလီၤစှၤက့ၤ, မၢဒၣ် BGF ထုးလီၤစှၤက့ၤ, ဒီးမၢဒၣ် DKBA ထုးလီၤစှၤက့ၤ, DKBA PC လၢ BGF အီၤဒီး ဆိကမိၣ်ဒၣ်လၢအမ့ၢ်ထုးလီၤစှၤက့ၤအီၤဒ်န့ၣ် မ့ၢ် KNU နာ်က့အီၤ ထုးလီၤစှၤလီၤ မ့ၢ်ကမျၢၢ်အဂီၢ် ဘၣ်ဆၢဘၣ်, အမၢပှၤထုးလီၤစှၤက့ၤလၢအဝဲသ့ၣ်ကလဲၤထီထီၣ်ဝဲဒၣ်အီၤဒီး ပှၤကကနၣ်ဃုာ်အီၤဝဲလဲၣ်. ဘၣ်ဆၣ်နာ်က့ BGF DKBA PC တကနၣ်ဃုာ်အီၤလၢ ပထုးလီၤစှၤသ့ဝဲလဲၣ်. ကကဲန့ၣ်ခီဒ်န့ၣ် အဝဲသ့ၣ်မၤဆူၣ်ဝဲမးတဘူၣ်ယဘၣ်နထံၣ်ဧါ. Okay မ့ၢ်ကဲန့ၣ်ဒီးကဲန့ၣ် အဝဲနုာ်လီၤဝဲဒၣ်ဃဲ အဘၣ်လဲၣ်. အသ့ၣ်ညါလၢအတၢ်တဒူၣ်န့ၣ်န့ၣ် အလီၢ်ခံန့ၣ်အိၣ်လၢပယီၤ, ဒီးအသ့ၣ်ညါလၢအလီၢ်ခံန့ၣ် တၢ်တဒူၣ်န့ၣ်န့ၣ် အဂံၢ်ဆူၣ်, အဃိန့ၣ် ဟိးမးတဘူၣ်ဘၣ်နထံၣ်ဧါ, ဟိးမးတဘူၣ်ဘၣ်. အဝဲသ့ၣ်န့ၣ် နမ့ၢ်ကွၢ်ဃဲးဃဲးန့ၣ်မး အလီၤနံၤတပှၢ်လီၤ, အလီၤနံၤတပှၢ်လီၤ. ယကတဲနၤ ကဲသိးဒီး KNU အဒုးတၢ်ကခဲအံၤ, နမၢစၢ်ပယီၤသ့အနးတဂ့ၤ, နမၢစၢ်ဘိးဆံၣ်သူးဆီၣ်ထွဲလၢကျီချံကျီသၣ်တဂ့ၤ, ဃိၣ်လိာ်ကျိနံၤဧါ, အဝဲဒၣ်သူမွဲကျိနံၤဧါ, တၢ်တမံၤမးတလီၤမၢ်ဘၣ်ယ့ၢ်ပူၤန့ၣ်မး. ယကတဲနၤ ခဲအါထီၣ်ခး, ခဲအါထီၣ် casino ဃဲသဲယိာ်ရဲၣ်လိာ်သး ကဲဘူၣ်ဘၣ်ပှဲၤဘၣ်ယတဲနၤ, ကဲဝ့ၢ်ပူၤ, ကဲအန့ၢ်အထံအကီၢ်ဒံး နၢ်ဟူဧါ, တၢ်အံၤလၢအီစါဆူၣ်ကံတဂၤန့ၣ် လီၤကီဒီးအနၤလၢမ့ၢ်အီၤလဲၤအိၣ်န့ၣ်လီၤ. အဝဲသ့ၣ်ပာ်ဖျါထီၣ်သးတစဲးတမှဲၤဖိလၢဒုးတၢ်, ဒုးဒီးတၢ်နာ်က့န့ၣ် အကမျၢၢ်ထံဖိကီၢ်ဖိလၢထံချၢကီၢ်ချၢဆီၣ်ထွဲအီၤဒီဒူၣ်နာ်က့, အကျိချံတအိၣ်နီတဘျီဘျီ, ခူၣ်တပှၢ်ထူခူၣ်တပှၢ်လွဲတုၤလၢကမျၢၢ်ထံဖိကီၢ်ဖိအီခဲဆၢအီသံကလၢလီၤမးနာ်က့, အစ့လၢကျိချံဂီၢ်တအိၣ်နီတဘျီဘျီ မ့ၢ်ဝံၤလီၤဒ်န့ၣ် ထၢတပှၢ်တၢ်ခိတၢ်သွဲ ထၢဃုာ်လၢစဲးဘ့ခိန့ၣ်, အစ့တအိၣ်နီတဘျီဘျီ အပဒိၣ်တဒူၣ်န့ၣ်, အကလဲၤဒုးတၢ်ကကဲလဲၣ်, ဘိးဆံၣ်သူးမ့ၢ်တပာ်ဘၣ်န့ၣ် ကဒုးတၢ်, အအံၤ, ဒးဘီအါထီၣ်ကိာ်ပူၤ BGF ပူၤဧါ, ဘူၣ်နီၢ်စဲးဘၣ်, တၢ်ဒုးတၢ်လၢပှၤဂံၢ်ပှၤဘါလဲၤလဲၤလီၤဒီး အအံၤ BGF မ့ၢ်တဲဝဲသ့ၣ်လၢ စီမံကိန်း လီၤ, ခဲကဲအံၤကဲအံၤကဲကဲန့ၣ်, အဝဲသ့ၣ်ကတဲလၢ no န့ၣ်, တဲဝဲအါထီၣ်မးတဘူၣ်ဘၣ်. ခဲခဲအံၤလၢအလဲၤမၤသကိးလၢ BGF တဒူၣ်န့ၣ်န့ၣ် အတကဲလီၤသးလၢအတမၤသကိးလၢ BGF တဒူၣ်န့ၣ်ဘၣ်. နၢ်ဟူဧါ, KNU န့ၣ်လီၤ, တဲလၢလၢကရၢလီၤဖးတဂ့ၤ, အဝဲသ့ၣ်ကစၢ်ဒၣ်ဝဲကဒဲကဒဲန့ၣ်, ကဆ့ၣ်နီၤတဲသကိးတၢ်လၢ table ဖီခိၣ်, ကတၢၣ်ပီတၢၣ်ပီလိာ်သးတၢ်မဲာ်န့ၣ်, ကွၢ်လိာ်သးမဲာ်မးတဘူၣ်ဝဲ အလဲၤတက့တခီတက့တခီယဲၢ်န့ၣ်လီၤ. နဆိကမိၣ်န့ၣ် ခိၣ်နၢ်လၢလီၢ်ခၢၣ်သးနာ်က့ အထ့သုးက့တဘ့ၣ်တဘ့ၣ်န့ၣ်ကိးဘ့ၣ်ဒံးဧါ, တယုၢ်, အန့ၣ်န့ၣ်, နသုတဲကီၢ်သူလ့ၤဘူးထီၣ်လံ, တဘူးထီၣ်ဘၣ်ယဲၢ်ပူၤန့ၣ် သုယံၤထီၣ်ဒံးနၢ်ဟူဧါ, ယမ့ၢ်နံၤန့ၣ်သုကသံတဲသု, တဲတၢ်မ့ၢ်တၢ်တီ အဘၣ်လဲၣ်န့ၣ် ယဲ, ယတအဲၣ်ဒိးဟ့ၣ်ကမျၢၢ်တၢ်မုၢ်လၢ်ဒီး, မုၢ်လၢ်ဖဲန့ၣ်လၢ 70 ဘျဲၣ်လံ, 76 နံၣ်လံသုမုၢ်လၢ်တၢ်အံၤ, အအံၤလၢပှၤတဲသုဘူးထီၣ်လံန့ၣ် သုတဘၣ်လိၣ်မုၢ်လၢ်တဂ့ၤ, စကဲမူကတဲသု, မုၢ်တနံၤလၢတၢ်မ့ၢ်တၢ်တီမ့ၢ်ဟဲန့ၣ် စကဲမူကတဲကဒါသုလၢ မုၢ်လၢ်သ့လံ ဘူးထီၣ်လံ, မ့မ့ၢ်ခဲခဲအံၤန့ၣ်ယါ သုဟ့ၣ်လီၤသုဟံၣ်သုဟံၣ်လၢာ်, သုဟ့ၣ်လီၤသုကါသုကါလၢာ်, သုဟ့ၣ်လီၤသုဖိမုၣ်ပှၤမၤသုဖိမုၣ်ခံလီၤ, အဘျုးတအိၣ်ဘၣ်. ဒီးကဲအံၤန့ၣ်ယါ, တၢ်ဒုးကဲတၢ်ဒုးကံကါဆိလဲလဲ, အိၣ်ကနဲၣ်မါဖိသၣ်လဲလဲန့ၣ်, အိ, ယကတဲသု, မၤဟးဂီၤတၢ်သူတၢ်ဖိးလၢာ်လံ, တၢ်ဆိၣ်ဂ့ၤကံလၢာ်လံ. အဃိန့ၣ် ပှၤသူၣ်က့သးပှၢ်လၢအနံၣ် 60 70 ဃ့ဒၣ်လၢအပှၤကလုာ်ဂီၢ်တဒူၣ်န့ၣ်ဧါ, မုၢ်ဂၤသ့ၣ်ဖံသ့ၣ်, နီၢ်သ့ၣ်ဧါ, ဃ့လၢာ်တဂ့ၤ. နပှၤကလုာ်န့ၣ် သုဃ့တုၤလၢ သုသးသမူဟးထီၣ်နာ်က့, မၤတၢ်တဘၣ်တပိၤကစၢ်ယွၤအသးဘၣ်အိၣ်လဲၣ်လဲၣ်န့ၣ်, မၤကနဲၣ်တၢ်မၤတရီတပါလဲလီၤအဃိန့ၣ်, တၢ်ဆိၣ်ဂ့ၤစံၣ်ပူၤဖျဲးဝဲသ့ၣ်ဒီးအပှၤကလုာ်ဘၣ်ကီဘၣ်ခဲပိာ်ဝဲသ့ၣ်ခံန့ၣ် ဒီးလီၤတံၢ်လဲၣ်, နကွၢ်လၢတၢ်ကစီၣ်န့ၣ်, တုၤလၢပှၤမုၣ်ပှၢ်လၢတသ့လံာ်နီတဖျၢၣ်ဖျၢၣ်ဘၣ်တဂၤ, တဲဝဲဒၣ်လၢ, စကဲမူဧၢ, စကဲမူဧၢ တဲဒၣ်, သဒ့လၢဖျၢၣ်ယိာ်ဖျၢၣ်သဒ့လဲၣ် လီၤကြီဆၢပံပံ တဲဝဲဒၣ် တၢ်တဲကြီတၢ်လဲလဲ နဘၣ်ဆိကမိၣ်မးန့ၣ်, ဟ ဟဲဆှၢန့ၢ်ယၤလၢဖါသီခါအိၣ်လၢမူခိၣ်စူၤထံကျါလၢအဝဲပုၢ်လၢဖိယဲၢ်, ပှၤတဒူၣ်ဟဲဆှၢန့ၢ်ယၤညါန့ၣ် အဂၤလၢအကယၤလံ. ဟဲဆှၢန့ၢ်ယၤဖါသီခါအဂီၢ်တဂ့ၤ, ယတဲအီၤဘူၣ်လၢၤဘၣ်, ယသးကညီၤဘၣ်အီၤဒိၣ်မး. လၢဖါသီခါပုၢ်အဖိတခါ လၢဟးလၢမူခိၣ်စူၤထံကျါန့ၣ် ဟဲဆှၢန့ၢ်ယၤ, ပှၤအိၣ်လၢ sofa ခိၣ်တမုာ်ဘၣ် ဘၣ်သးဟးလၢမူခိၣ်စူၤထံကျါဒီး ဟးဝဲန့ၣ်, သုဟီၣ်ကီၢ်ဟဲဆှၢန့ၢ်ယၤ, သုဟီၣ်ကီၢ်ဟဲဆှၢန့ၢ်ယၤ, မၤအါထီၣ်ယတၢ်ဒဲးဘးတဂ့ၤ. မၤအါထီၣ်တၢ်ဒဲးဘးတပှၢ်လီၤ သုတဒူၣ်အံၤ. အဃိသတးန့ၣ် သုက့ၤဆိကမိၣ်စါ, အအံၤန့ၣ် ပကဒိကနၣ်သုတၢ်ကစီၣ်တခါလၢအလီၤနံၤ, ခိၣ်နၢ်လၢအတကျိးဘၣ်သ့ၣ်တဖၣ်န့ၣ်န့ၣ်မး, ထီဘိန့ၣ် အဝဲသ့ၣ် blame ဝဲဒၣ်ထံဖိကီၢ်ဖိလီၤ. လၢအထံဖိကီၢ်ဖိတၢ်တူၢ်ဘၣ်ခီၣ်ဘၣ်ဟီဒ်န့ၣ် တသ့ၣ်ညါဝဲဒၣ်ဘၣ်. ကမျၢၢ်တဆီၣ်ထွဲအီၤဘၣ်, မ့ၢ်ဟီ အမ့ၢ်ကမျၢၢ်ဝဲဒၣ်ဘၣ်ဟီအသ့မး, လၢအဝဲသ့ၣ်တကျၢၤသံဘၣ်, နၢလီၤကံၣ်ကါဆိကိးနံၤဒဲး, တပိာ်ကျိၤဘၣ်ဟီဒ်န့ၣ် တသ့ၣ်ညါဘၣ်. အိၣ်ခိးဘၣ်ကဲ ဒီးပှၤကညီလၢအဝဲတဲဝဲဒၣ်လၢအဝဲအ KNU ခိၣ်နၢ်တမၤသကိးလၢပယီၤ, နကွဲးထူဝ့, နကွဲးထူဝ့လၢနအီၣ်မီၣ်အ့န့ၣ်, ဆဲးကျိးလိာ်သးလၢမါည့မီၣ်ကိးနံၤဒဲးကိးနၤဒဲးလီၤ. လၢအိၣ်လၢမ့ၢ် online အခီၣ်ထံးန့ၣ် အဝဲန့ၣ်တၢ်မ့ၢ်တၢ်တီလီၤ. မါည့မီၣ်လၢကွဲးထူဝ့န့ၣ် ဆဲးသွဲးလိာ်သးဘိးဘိယဲၢ်လီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. တၢ်ဂ့ၢ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ ကညီကလုာ်ဒူၣ်ခိၣ်နၢ်ခၢၣ်စးတဖၣ်တဒိးန့ၢ်လီၢ်ဆ့ၣ်နီၤလၢဘျီၣ်ဒိၣ်ပူၤအဖီခိၣ် မ့ၢ်တၢ်လီၤမဲာ်ဆှးအဂ့ၢ် မါည့မီၣ်စံးဝဲအဂ့ၢ်န့ၣ်လီၤ. ကညီကလုာ်ဒူၣ်ခိၣ်နၢ်ခၢၣ်စးတဖၣ်အံၤ တဒိးန့ၢ်ဘၣ်ဝဲ လီၢ်ဆ့ၣ်နီၤလၢဘျီၣ်ဒိၣ်ပူၤဘၣ်အဖီခိၣ် မ့ၢ်တၢ်လီၤမဲာ်ဆှးအဂ့ၢ် ကီၢ်ပယီၤထံကီၢ်တၢ်ပၢဆှၢရဲၣ်ကျဲၤကမံးတံာ်ကရၢဖိ မါည့မီၣ်စံးလီၤဝဲလၢ ဧရာဝတီကီၢ်ခီဒိၣ်ကၠိပယီၤဝ့ၢ်လီၢ်ကဝီၤ တၢ်အိၣ်ဖှိၣ်ဘျီၣ်အပူၤဖဲတၢ်မၤလၤကပီၤ ကညီလါခူက့ၢ်ဆူမုၢ်နံၤဆၢကတီၢ်န့ၣ်လီၤ. အပူၤကွံာ်မဟါလါယူၤလံ 26 သီနံၤအပူၤ တၢ်မၤလၤကပီၤဝဲကညီလါခူက့ၢ်ဆူမုၢ်နံၤအပူၤ ဧရာဝတီကီၢ်ခီဒိၣ်ပူၤ ကညီကလုာ်ဒူၣ်ဖိတဖၣ်အံၤ အိၣ်ဝဲလၢအကလီၢ် 50 ဘျဲၣ်ဘၣ်ဆၣ် တၢ်အဲၣ်ပှၤကလုာ်ဒီးတၢ်ပာ်ဂံၢ်ပာ်ဘါခိၣ်နၢ်တအိၣ်ဝဲဘၣ်အဃိ တၢ်ဃုထၢအပူၤ ပယီၤတယွ့သုလၢဘျီၣ်ဒိၣ်ပူၤဘၣ်န့ၣ် သုလဲၤပာ်ကမၣ်လၢသုထံဖိကီၢ်ဖိ, ဟါ, ဟါ, လၢသုပျုၢ်ပိာ်ပယီၤခံန့ၣ် သုထံဖိကီၢ်ဖိဘၣ်ကီဘၣ်ခဲပိာ်သုခံန့ၣ်ဟီ. ပယီၤတယွ့သုလၢဘျီၣ်ဒိၣ်ပူၤဘၣ်န့ၣ်ယါ, ခီဖျိလၢမနုၤလဲၣ်. သုတချုးဒၣ်ပှၤကညီပယီၤလၢအပျုၢ်တဂၤဘၣ်. ကဲသိးတီနံၤန့ၣ် ဆ့ၣ်နီၤတဲဂ့ၤတံၢ်, federal မ့ၢ်န့ၢ်ကဲကီးတီနံၤ ဆိကမိၣ်န့ၣ် ပှၤကယွၤလၢဘျီၣ်ဒိၣ်ပူၤဧါ, တယုၢ်, ပှၤကပာ်ကဲလၢ ပယီၤပာ်ကဲအီၤလၢတၢ်ထွါခီလီၤ. ပယီၤတယွ့သုလၢဘျီၣ်ဒိၣ်ပူၤဘၣ် ကဲထီၣ်တၢ်မဲာ်ဆှးလၢသုဂီၢ်, လၢသုက့ၤမၤသကိးလၢပယီၤ သုပှၤကလုာ်ဘၣ်စံၣ်ဟးဖျိးလၢ အဝဲဒၣ်ကလဲၣ် ကျိချံပှၤသၣ်ကျါ တၢ်စူၤကျါ မတၤဒုကျါ မုၣ်ကမဲဖိဃဲန့ၣ်ဃီဒုန့ၣ် သုတမဲာ်ဆှး မ့ၢ်သ့မ့ၢ်ဘၣ်တယွ့သုလၢဘျီၣ်ဒိၣ်ပူၤဘၣ်ကိးညါဒ့, နဝါ, သုက့ၤမၤသကိးလၢပယီၤလံ, ပှၤတယွ့သုဘၣ်သုမဲာ်ဆှး, မ့ၢ်သ့မ့ၢ်ဘၣ်န့ၣ် ပှၤဘၣ်လဲၤတၢၢ်နုာ်သုလၢအဝဲဒၣ်ကလဲၣ်, မ့ၢ်လိာ်ကျိမတၤဒုလိာ်ကျိဒံး နဝါ, အအံၤဟီကတၢၢ်လၢကမျၢၢ်န့ၣ် အိၣ်ဒီဒူၣ်ညါ, တၢ်ဆီၣ်ထွဲခိၣ်နၢ်တအိၣ်ဘၣ်, နသုန့ၣ်သုလီၤဆီၣ်ထွဲပှဲၤဂၤလဲၣ်ဟါ, ကွဲၤထူဝ့ မၤညဲမီၤတီနံၤ တၢ်တဒူၣ်န့ၣ်, အလဲၤဆီၣ်လီၤဆီၣ်ထွဲပှဲၤဂၤလဲၣ်, သုတဲအီၤတၢ်ထံကီၢ်န့ၣ် အိၣ်ကနဲၣ်အနၤ လၢသုကက့ၤပာ်ဖှိၣ်ရိဖှိၣ် သုကမၤန့ၢ်သုပှၤကလုာ်တၢ်လီၤတံၢ်လီၤဆဲးအီၤတအိၣ်နီတဂၤ, လၢကရၢလီၤဖးလၢမၤအီၣ်မၤအီသ့အီၤတဒူၣ်န့ၣ်ခီဒုန့ၣ်, သုလဲၤဒိးလီၤနါထံဧၢဖဲန့ၣ်, နသုကနၣ်စါ သုကနၣ်စါသုခိၣ်သုနၢ်န့ၣ်, အပာ်ဒ့ၣ်ပာ်ကမၣ်လၢနသုလၢသုတဆီၣ်ထွဲအီၤဘၣ်, ကမျၢၢ်ဆီၣ်ထွဲညါန့ၣ် ဘုကအီၣ်မ့ၤဘုသးတအိၣ်ဘၣ်နာ်က့န့ၣ်, ကမျၢၢ်ဆီၣ်ထွဲ ကမျၢၢ်မၤအီၣ်လၢစ့ဖိဃဲတဘ့ၣ်န့ၣ်, ဘုဂ့ၤတဂ့ၤ, ဃ့တၢ်ခိတၢ်သွဲပှဲၤပှဲၤ, ကမျၢၢ်ဟံၣ်လီၤထွံ မတၤဒုလီၤထွံ, ကလဲၤဟ့ၣ်ဂံၢ်ဟ့ၣ်ဘါကမျၢၢ်လၢ ကစၢ်, ကလဲၤထံၣ်ကမျၢၢ်လၢကစၢ်, ကတဲသကိးတၢ်လၢကမျၢၢ်တဲကဟ့ၣ်ဂံၢ်ဟ့ၣ်ဘါ, ဝံၤန့ၣ်ကမၤန့ၢ်က့ၤကမျၢၢ်တၢ်သူၣ်အီၣ် လုၢ်အီၣ်သးသမူတခါဂ့ၤတခါဂ့ၤ, အိၣ်ပှဲၤမံၤလဲၣ်, သ့ၣ်ညါလၢကမျၢၢ်ဘၣ်ဆီၣ်ထွဲလီၤ. လၢသုဆီၣ်ထွဲကမျၢၢ်န့ၣ် သုဆီၣ်ထွဲမတၤဒ်လဲၣ်. ကမျၢၢ်ဘၣ်အိၣ်လၢပှၤထံပှၤကီၢ်အနံၣ် 40, 50. သုမဲာ်ဆှး လၢသုဟီ သုမဲာ်ဆှးလၢပှၤတယွဲသုဘၣ်တမ့ၢ်ဘၣ်. မ့မ့ၢ်ယၤန့ၣ်မ့ၢ် ယမဲာ်ဆှးလၢယကမျၢၢ်ဆီၣ်ထွဲယၤဘၣ်န့ၣ် ယမဲာ်ဆှးကဒါ လၢတၢ်ဂ့ၢ်မတၤဒ်အဃိသတးလဲၣ်. ဝဲန့ၣ်သုကဘၣ်သ့ၣ်ညါလီၤက့ၤ သုကံၢ်သုကၠီ, မ့ၢ်ယမၤတၢ်အံၤ ယပှၤကလုာ်အဂီၢ်တမ့ၢ်ဘၣ် ယကမျၢၢ်အဂီၢ်တမ့ၢ်အဃိန့ၣ် ယကမျၢၢ်ဆီၣ်ထွဲယၤဘၣ်ခီဧါ. ယကဘၣ်အိၣ်မူဂ့ၤထီၣ်ကဲလဲၣ်. တၢ်လၢယကဘၣ်မၤန့ၣ် မ့ၢ်မတၤဒ်လဲၣ်. သုတၢ်ဂံၢ်စၢ်ဘါစၢ်အီၤသုတထံၣ်, သုထံၣ်လၢသုကမျၢၢ်တၢ်ဂံၢ်စၢ်ဘါစၢ်, တွါဘံကဒိ, တွါဘံ, မဲာ်ဆှးသ့က့ၤ, နပှၤကလုာ်မံလၢ အဝဲဒၣ် တၢ်စူၤကျါ လၢအဝဲဒၣ် သ့ၣ်ဖီလာ် ဝၣ်ဖီလာ် ဒဲဖီလာ် လၢတၢ်ပျီပူၤတအီၣ်ဘၣ်တအီဘၣ်ဘၣ်ဟီဒ်န့ၣ် သုတမဲာ်ဆှး, သုအီသုအိၣ်လၢသုဟံၣ်တၢၤပူၤ, သုဒံၣ်သုဖိ, သုဒံၣ်သုဖိတအိၣ်လၢကါ, ဟးလၢကါ, သုကစၢ်ဟးဒၣ်န့ၣ် ယလဲၤဆ့ကၤနဲၣ်ထဲဟးကဝါ, သုပှၤကလုာ်ဟးမံအသးဒီးထွံၣ်ဖိထိးဖိ, သုတမဲာ်ဆှး ဟါ, သုမဲာ်ဆှးဘၣ်လၢ သုကမျၢၢ်န့ၣ် တၢ်တၢ်တိၢ်နီၣ်မံၤမံၤလဲၣ်. အိၣ်တ့ၢ်က့ၤအသးသမူတဖျၢၣ်တဖျၢၣ်န့ၣ်မး, အီၣ်ကဲထီၣ်ကဲလၢ မ့ၤချီဃီလီၤ. န့ၣ်နသုလီၢ်ကီၢ်က့ၤမတၤဒ်လီၤလၢအိၣ်, အိၣ်တ့ၢ်က့ၤသုကဘၣ်လဲၤတီၢ်သံအီၣ်လၢာ်က့ၤအီၤန့ၣ် ခဲခဲအံၤန့ၣ် ကမျၢၢ်ဒီဒူၣ်လၢသုးက့ဃု သုးက့ယဲၢ်, သုးက့သၢလီၤဆီဒၣ်တၢ်, အီၣ်ဘၣ်မ့ၤ ခံသီမးတဘျီအိၣ်ဒံး, ခံသီတဘျီန့ၣ် တမ့ၢ်လၢ အီၣ်ဘၣ်လၢမ့ၤလၢလၢဂ့ၤဂ့ၤဘၣ်နီၤ, အီၣ်ဘၣ်မ့ၤချီလီၤ. အန့ၣ်နဘၣ်မဲာ်ဆှး, တၢ်ပၢၢ်ဆၢအံၤ ပမၤပှဲၤအံၤ ပှဲၤအံၤ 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 ပှဲၤအံၤန့ၣ်, ဘၣ်မနုၤလၢပပှၤကလုာ်ဘၣ်အိၣ်ကဲဒ်လဲၣ်, မဲာ်ဆှးအီၤလီၤသုသး ဝံၤန့ၣ်ဒဲကဝီၤခွံဘ့ၣ်, ဘၣ်မနုၤအဃိသတးလၢယပှၤကလုာ်န့ၣ် ဘၣ်အိၣ်လၢဘၣ်ကီဘၣ်ခဲဒီယုၢ်လဲၣ်. ယၤအီၤယလဲၤထီၣ်လဲၤထီ ယအိၣ်ဒီးယကါသၢခိၣ်လွံၢ်ခိၣ်ယဲၢ်ခိၣ်, ယပှ့ၤန့ၢ်ယဖိဟံၣ်တဖျၢၣ်န့ၣ် အကလီၢ် 50, 60 လၢက့ယိၤ, ယပှၤကလုာ်ဘၣ်ဟးမံယဲၢ်န့ၣ်, မ့မ့ၢ်ယၤန့ၣ်မး ယကမ့ၢ်ကဲထီၣ်သးပှၤကညီခိၣ်နၢ်န့ၣ်မး, ယဟံၣ်မ့ၢ်အိၣ်ယသိးကွဲးထူဝ့, ယစ့မ့ၢ်အိၣ်ယသိးကွဲးထူဝ့, တၢ်, ယစံးဘှါယမ့ၢ်အိၣ်ယသိးကွဲးထူဝ့န့ၣ်, ယပှၤကလုာ် ဘၣ်ကီဘၣ်ခဲပှဲၤပှဲၤအံၤန့ၣ်, တဲလၢယကဟးကွၢ်လၢယဟံၣ်ယဃီ ယပှ့ၤန့ၢ်ယဖိဟံၣ်ဖိဃီ ယခးလီၢ်ကီန့ၣ် ယဖိလီၤလးလၢ ကဘၣ်လဲၤအိၣ်လၢပဒိၣ်, ကဘၣ်လဲၤအိၣ်လၢကၠီၤဖိလ့ခီၣ်ထံး, ဆၣ်ခံဖီ ဆၣ်သၢဖီလၢထီၣ်ဘၣ်သုးတၢ်မၤလိနီတဘျီဘျီဘၣ်န့ၣ် မ့မ့ၢ်ယကဲကွဲးထူဝ့ ယမဲာ်ဆှးကဲလီၤ ယကိးလၢထုးလံ. ကစၢ်ဒုးဟးမၤသးယါတဂၤ, ကွၢ်သံ, အကမျၢၢ်အီၤဒုးဘၣ်ဟးမံလၢတၢ်ကပိာ်တၢ်ကပၤဒ်သိးထွံၣ်ကဲသိးထိး, အန့ၣ်သုကဘၣ်မဲာ်ဆှးလၢတၢ်တဒူၣ်န့ၣ် က့ၤကွၢ်လီၤကစၢ် limitation ယသု, သုထံၣ်ကဒါလၢကမျၢၢ်တဆီၣ်ထွဲသုဘၣ်. ယၤယမၤန့ၢ်မနုၤလဲၣ်လၢကမျၢၢ်အဂီၢ်, စ့စါ, က့ၤဆိကမိၣ်ကဒါသု, က့ၤတီၢ်ဒီးနသုန့ၣ်သုသးပှၢ်ဘၣ်ဒံး, မ့ၢ်သုမ့ၢ်ဘၣ်န့ၣ် သုဘၣ်စံၣ်လီၤခဲလၢာ်ခဲဆ့, သုသးပှၢ်တဒူၣ်န့ၣ်လီၤမၤဟးဂီၤတၢ်, တကျၢၤသုတကျၢၤခီဘၣ်, ပှၤမ့ၢ်မၤစဲန့ၣ်စဲ, ပှၤမ့ၢ်မၤမနုၤန့ၣ်မၤ, ပှၤမ့ၢ်တဲမနုၤလဲၣ် ဟိကဲ ဟိကဲ ဟိကဲ, မ်န့ၣ် အကမျၢၢ်ဘၣ်ကီဘၣ်ခဲပိာ်ခံကိးဂၤဒဲး တကျၢၤသံနီတဒုဒုဘၣ်. မ်န့ၣ် မ့ၢ်မၢဆ့ၣ်နီၤတဲဂ့ၤလၢ KIC တၢ်ကစီၣ်ပူၤန့ၣ် တဲဂ့ၤကိးဂၤဒဲး, မဲာ်ဆှးအီၤဒုးတမဲာ်ဆှးနီတဂၤဘၣ်လၢအကမျၢၢ်ဘၣ်ဟးအိၣ်လၢကဲသိးထွံၣ်ဒုးကဲသိးထိး, ဝံၤန့ၣ်လီၤဆီဒၣ်တၢ်ပှၤသုးဖိလၢဘၣ်ဒိဘၣ်ထံးလၢတၢ်ဒုးပျီပူၤတဒူၣ်န့ၣ်, သုတလဲၤမၤစၢၤကဒါ အဟံၣ်ဖိဃီဖိဘၣ်ယဲၢ်ပူၤန့ၣ် အကၢ်မၤယ့မးန့ၣ် သုတဆီၣ်ထွဲမၤစၢၤလၢၤဘၣ်. နဝါ, ကျိချံအိၣ်ကတၢၢ်အီၤဒီး ဘၣ်ကိးလီၤလၢသူၣ်ဒီးဘၣ်အိၣ်ကဲန့ၣ်, ခီၣ်တိာ်ခံခီလၢဒီး မၤဘၣ်လုၢ်အီၣ်ကဒါလၢဖိတဝီနာ်က့န့ၣ် သုတလဲၤကွၢ်ထွဲဘုသးတထၢၣ်နီတဘျီဘျီဘၣ်. အန့ၣ်န့ၣ် သုဆီၣ်ထွဲမတၤဒုလီၤ. ဟါ, သုဘၣ်လီၤကီမး ကမျၢၢ်ဆီၣ်ထွဲသု ကမျၢၢ်ဆီၣ်ထွဲသု သုဘၣ်သူၣ်ဂဲၤဖးကွံာ်ဘၣ် သူၣ်တမုာ်သးတမုာ်ဘၣ်တဘၣ်ဘၣ်န့ၣ်, အအံၤန့ၣ် သုတဲဒၣ်အံၤမးန့ၣ် သုက့ၤအိၣ်ဘၣ်လီၤဆိလၢမ့ၢ်အီၤလဲၣ်အခီၣ်ထံးလံ. နဝါ, တၢ်နးညါန့ၣ် သ့ၣ်ညါကနဲကတဲကမျၢၢ်တၢ်ကမၣ်လဲၣ်လဲၣ်, ကစၢ်တၢ်ကမၣ်ထံၣ်လီၤဘၣ်ရှ့, တၢ်ဝဲန့ၣ်လီၤ, တၢ်နးကတၢၢ်န့ၣ်, ကညီခိၣ်နၢ်ခၢၣ်စးတဖၣ် တဒိးန့ၢ်ဘၣ်ဝဲတၢ်လီၢ်တၢ်ကျဲလၢဘျီၣ်ဒိၣ်ပူၤဘၣ်အဖီခိၣ် မ့ၢ်တၢ်လီၤမဲာ်ဆှးအဂ့ၢ် မၢ်ညၣ်မီၤစံးလီၤဝဲလၢတၢ်ရဲၣ်တၢ်ကျဲၤအပူၤဒ်အံၤန့ၣ်လီၤ. ဧရာဝတီတိုင်းမှာ လူဦးရေတစ်ဝက် သန်းနဲ့ချီကျော်ရှိတယ်။ ကရင်မျိုးသားတွေ နေထိုင်နေကြတယ်။ ကရင်လူမျိုးတွေက ကရင်ကို ဘယ်လောက်ချစ်သလဲ။ ကရင်လူမျိုးတွေက ကရင်မျိုးသား ခေါင်းဆောင်တွေကို ဘယ်လောက်ချစ်သလဲ။ ဘယ်လောက်တန်ဖိုးထားသလဲ။ ဘယ်လောက်အားကိုးသလဲဆိုတာ သုံးကြိမ်တိတိ စစ်ဆေးပြီးပြီ။ ကျွန်တော် ကရင်လူမျိုးတွေ စာမေးပွဲမအောင်ဘူး။ ဧရာဝတီကီၢ်ခီဒိၣ်အပူၤ ကညီကလုာ်ဒူၣ်ဖိတဖၣ်အိၣ်ဆိးဝဲ ကအိၣ်လၢအကကွဲၢ်ညါန့ၣ်လီၤ. ပှၤကညီနီၣ်ဂံၢ်အိၣ်လၢတဝာ်ပျဲၢ်ဃၣ်ဃၣ်အံၤ အတၢ်အဲၣ်အပှၤကလုာ်, တၢ်ပာ်ဂံၢ်ပာ်ဘါခိၣ်နၢ်, တၢ်ပာ်ဒိၣ်ပာ်ထီခိၣ်နၢ်အိၣ်ထဲလဲၣ်န့ၣ် ပမၤတၢ်သမံသမိးဝံၤသၢဘျီလံ. ပှၤတဖၣ်အံၤတဖျိတၢ်ဒိးစဲးနီတဂၤဘၣ်. ပှၤတဖျိတၢ်ဒိးစဲးဘၣ်န့ၣ် ကိးညါဒံး, လၢနသုကဲခိၣ်ကဲနၢ် နသုဖျိတၢ်ဒိးစဲးပှဲၤဘျီလဲၣ်ဟီ. အလီၤမဲာ်ဆှးလၢသုဂီၢ်အံၤ ယကတဲသု, သုပာ်ဒ့ၣ်ပာ်ကမၣ်ကမျၢၢ်န့ၣ် အဃိသတးန့ၣ် တီနံၤနာ်က့န့ၣ် ဆ့ၣ်နီၤတဲက့ၤဖဲအမဲာ်ဆှးအပူၤန့ၣ်, ခဲကနံၣ်န့ၣ် နတဘၣ်ဆိကမိၣ်လၢပှၤကယူၤအီၣ်နၤလၢဘျီၣ်ဒိၣ်ပူၤ လၢပယီၤဘျီၣ်ဒိၣ်ပူၤ, လၢနကလဲၤလၢ federal democracy လၢနကအိၣ်လၢဘျီၣ်ဒိၣ်အပူၤ ဒ်သိးဒီး အ senator မ့ၢ် representative of the အဝဲဒၣ် Myanmar မ့ၢ်ကမနုၤလဲၣ် နတဒိးန့ၢ်ဘၣ်နီတခါခါဘၣ် ဒ်သိးနစ့ၣ်နတၢ်န့ၣ် ပွဲစား ကျီၢ်ပွဲစား ပနၢ်ပွဲစား က့ၤကဲထီၣ်လၢပဒိၣ် အဃိသတးန့ၣ် အဝဲသ့ၣ်က့ၤမၤတၢ်လၢပယီၤဘျီၣ်ဒိၣ်ပူၤဖးယံာ်နာ်က့ မတၤတဂၤကယူၤသုလၢဘျီၣ်ဒိၣ်ပူၤလဲၣ်. အယဲၢ်ဆ့ဝဲကွၢ်ဝဲဒၣ် ခဲခဲအံၤန့ၣ် လၢအပှၤကညီကျါဒုး ပှၤပှၤတဂၤက့ၤဒုးကွၢ်လဲလိာ် သုပှၤကလုာ်မၤစၢၤသု သုကမျၢၢ်မၤစၢၤသုန့ၣ် လၢတၢ်မဲာ်ထံမဲာ်နိအဖီခိၣ်လီၤ. လၢနသုန့ၣ် သုအီၣ်န့ၣ် သုအီၣ်လၢ သုအီၣ်လၢအဝဲဒၣ်လီၢ်ဆ့ၣ်နီၤဖီခိၣ်လၢတၢ်အီၣ်လၢအဝံၣ်လဲၤလဲၤလီၤ. ပှၤလၢသုဟးထၢတၢ်ခိတၢ်သွဲ ပှၤကညီလၢမၤစၢၤသုန့ၣ် တနံၤတနံၤမးန့ၣ် ဘၣ်သ့ၣ် dollar မးတအီၣ်ဘၣ်ကသူတကပၤဘၣ်. လၢသုဟးထၢတၢ်ဒူၣ်န့ၣ် သုအီၣ်ဘၣ်ကသူကိးနံၤဒဲးလီၤ. မတၤကမျၢၢ်တဂၤလၢကဆီၣ်ထွဲန့ၢ်သုလဲၣ်. မတၤတဂၤမးတဆီၣ်ထွဲသုဘၣ်တၢ်ကဲကဲန့ၣ်. မတၤတဂၤမးတဆီၣ်ထွဲသုဘၣ်. အအံၤနသုမ့ၢ်တနာ်အီၤယၤဘၣ် KNU လဲၤမၤဝဲတၢ်ဃုထၢ, သုးက့ကိးဘ့ၣ်ဒဲး, ဟ့ၣ်လီၤတၢ်ကရၢကရိကိးဖုဒဲးတၢ်ခွဲးတၢ်ယာ်, မတၤတဂၤမးတပိာ်အဝဲသ့ၣ်ခံဘၣ်. ပှၤကပိာ်အဝဲသ့ၣ် 25% လီၤ. သုးက့တဘ့ၣ် 25%, သုးက့ခံဘ့ၣ်န့ၣ်ရှင်းလီၤ. တပိာ်နီတဂၤဘၣ်. သုးက့ခံန့ၣ် ပြည်သူ့စစ် အီၤဒီးကလဲၤလၢပယီၤကျါလီၤ. မ့မ့ၢ်လၢဝဲတဒူၣ်န့ၣ်န့ၣ် ပယီၤမ့ၢ်ဟံးတၢ်မုာ်တၢ်ခုၣ်သၢပျၢၤန့ၣ် KNU န့ၣ် အိၣ်တ့ၢ်လၢထုးလံ. မတၤတဂၤမးတဂ့ၤဘၣ်, မၤအၢမၤသီတၢ်နၤန့ၣ်မ့ၢ်အီၤလဲၤဒံး. တဲကမျၢၢ်လၢကျီသ့ၣ်တန့ၢ်ဘၣ်, ကျီဝါတန့ၢ်ဘၣ်, ကစၢ်အီၤဒုးလဲၤကျီလဲၤစဲး, မၤလဲၤသ့ၣ်စဲး. အတဘၣ်ဘၣ်. အအံၤကမျၢၢ်တဆီၣ်ထွဲဘၣ်, ပာ်လၢကမျၢၢ်တၢ်ကမၣ်. အဃိန့ၣ် လၢတၢ်ဃုထၢအပူၤ ပပှၤကညီခိၣ်နၢ်ခၢၣ်စး ကညီထံရူၢ်ကီၢ်သဲးပၣ်တံၣ်တဖၣ်နုာ်လီၤ ဒိးဃုထၢဝဲအသးဘၣ်ဆၣ် တဒိးန့ၢ်ဘၣ်လီၢ်ဆ့ၣ်နီၤလၢဘျီၣ်ဒိၣ်အပူၤဘၣ်. ထီၣ်ဝဲလၢထံရူၢ်ကီၢ်သဲးပျဲၢ်စီၤခိၣ်တန့ၢ်ဘၣ်အဃိန့ၣ် မ့ၢ်တၢ်လၢအလီၤမဲာ်ဆှးဒိၣ်မးလီၤ. နသုန့ၣ်မ့ၢ် သုပြၢပယီၤလၢအပျုၢ်တဂၤတနၢၤဘၣ် ယတဲသု. အဃိန့ၣ် ခဲကဲန့ၣ် သုဟးက့ၤထဲပြည်သူလၢ နဒုးတၢ်န့ၣ်ဖဲန့ၣ် ဒုးတၢ်န့ၣ်ဖဲန့ၣ် စခါဖဲန့ၣ် မတၤဒုဖဲန့ၣ် မတၤဒုတဒုဒုမးတအိၣ်ဘၣ်. 2010 နံၣ်ဒီး 2015 နံၣ်တၢ်ဃုထၢအပူၤ ကညီခိၣ်နၢ်ခၢၣ်စးတဖၣ်အံၤ နုာ်လီၤဒိးဃုထၢဝဲအသးအိၣ်ဝဲဒၣ်ဘၣ်ဆၣ် ထီၣ်ဝဲလၢထံရူၢ်ကီၢ်သဲးပျဲၢ်စီၤခိၣ်တန့ၢ်ဘၣ်အဃိ ဒ်ကလုာ်ဒူၣ်တဒူၣ်အသိး အနီၢ်ကစၢ်ဒၣ်ဝဲ ဒုးတန့ၢ်ခီၣ်ဝဲတကဲဘၣ်အဂ့ၢ် မၤညၣ်မီၣ်ကတိၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ 2020 မဲာ်ဆှးဘျီကၢၢ်လီၤကီးဖဲ နေပြည်တော် န့ၣ် အဝဲဒၣ် အဃိသတးန့ၣ် အအံၤန့ၣ် တီနံၤန့ၣ် တဲဝဲဒၣ်လၢကလဲၤလၢ federal democracy အဝၣ်ဖှိၣ်ရိဖှိၣ်ဝဲဒၣ် အပှၤဖီၣ်စုကဝဲၤကိးဖုဒဲးန့ၣ်လံဧါ, အဝၣ်ဖှိၣ်ရိဖှိၣ်ဝဲဒၣ် အကမျၢၢ်န့ၣ်လံဧါ, အကမျၢၢ်တၢ်နာ်အီၤဝဲသ့ၣ်အိၣ်လံဧါ. တၢ်တဒူၣ်န့ၣ် မ့ၢ်တအိၣ်ဘၣ်န့ၣ် နကလဲၤမၤထီၣ် federal ဖဲနက federal လၢဘျီၣ်ဒိၣ်ပူၤန့ၣ် နပှၤကညီခိၣ်နၢ်တဂၤမးမ့ၢ်တဒိးယွ့ဘၣ်အသးအိၣ်လၢဘျီၣ်ဒိၣ်ပူၤဘၣ်န့ၣ် နလဲၤမၤဝဲဒၣ်တၢ် federal ဝဲန့ၣ်န့ၣ် နကစၢ်ခိၣ်နၢ် အခီပညီန့ၣ် နအဲၣ်ဒိးလၢပှၤပၢနၤလီၤဒီး မ့မ့ၢ်ယဲန့ၣ်သၢပျၢၤဒီးပဒုးတၢ်မၤမတၤဒ်လဲၣ်. ပကသူမ့ၢ်အီၤလဲၤခိးတၢ်ဂီၤခိၣ်, ပကသူမ့ၢ်အီၤလဲၤတၢ်ဂီၤခိၣ်လီၤ. ပကသူမ့ၢ်အီၤလဲၤ passport လီၤ. ပကသူဝဲဒၣ် အဝဲဒၣ်ပယီၤအစ့လီၤ. တမ့ၢ်ဧါ, ဝံၤန့ၣ်လၢဘျီၣ်ဒိၣ်ပူၤပပှၤကညီဖိန့ၣ် နဝီဖိမ့ၢ်တဖိခဲလၢာ်ဘၣ်, အကလဲၤအကယွ့နၤန့ၣ် ကီၢ်ပယီၤဒီတဘ့ၣ် နပှၤကညီဖိတဒူၣ်အံၤန့ၣ် မ့ၢ်တဃူဘၣ်န့ၣ် နပှၤကညီခိၣ်နၢ်ကလဲၤ ဒုးယွ့ဘၣ်သး အမၤကပှဲၤဧါ. အမၤမ့ၢ်တပှဲၤဘၣ်န့ၣ် ပှၤကညီခိၣ်နၢ်တကဲဘၣ်လၢ ကီၢ်ပယီၤခိၣ်နၢ်နီတဂၤဘၣ်န့ၣ် ပကလဲၤမၤကဲလီၤ. ပှၤကညီခိၣ်နၢ်နီတဂၤဘၣ်န့ၣ် အပကမၤယဲလဲၣ်. အခီပညီန့ၣ် ပဒိးပၢလီၤသးလၢပယီၤလီၤမ့ၢ်ဧါ, ပဒိးပၢလီၤသးလၢကလုာ်ဒူၣ်ဃၣ်ဃၢၤလီၤမ့ၢ်ဧါ. မ့မ့ၢ်ကဲကဲန့ၣ်ဒီး လီၤဒိးဒၣ်ဝဲလဲၣ်, မ့ၢ်ဧါ, ဘၣ်ဒိးဒၣ်အိၣ်ဒံးဧါ, တဲယၤဒ် အဝဲန့ၣ်လီၤ နဝၤဝၤတဒူၣ်န့ၣ်, အအံၤန့ၣ် ဘၣ်လီၤဘၣ်သးဘၣ်ဖှီၣ်, ကဘၣ်သးလဲၤမၤလၢပယီၤဒီး, ဆိသးပယီၤပာ်ဒိၣ်အဝဲသ့ၣ်မ့ၢ်ဧါ. ပယီၤတယွ့ဘၣ်လီၤဒီး သူၣ်ဆံးသးဆံး, သးဘၣ်ဒိဘျီဒီး က့ၤစီၤကါလၢအကစၢ်, အဝဲဒၣ်အထံဖိကီၢ်ဖိ, အဘၣ်, အအံၤကဲကတီနံၤနာ်က့လဲၤဒိးယွ့သးမ့ၢ် ပှၤယွ့အီၤအမၤမ့ၢ်တပှဲၤဘၣ်. ဆ့ဃူ, ကဆံးဃူ, ပယီၤဃူ, နပှၤကညီဒီးတဃူဝဲ, အကမျၢၢ်လီၤမုၢ်လီၤဖးလီၤပြံလီၤပြါ, ကဲသိးကၠီၤတီနံၤလဲၤယွ့သး, နပှၤကညီဖိကလဲၤယွ့နီတဂၤဝဲလဲၣ်. အမၤကပှဲၤသိးဘၣ်ညီဧါ, အမၤတပှဲၤသိးဘၣ်ညီဘၣ်ဘျီဒုဒီး, အဝဲဒၣ်ဟၢ အတမၤဘၣ်တၢ်လၢဘျီၣ်ဒိၣ်ပူၤဘၣ်န့ၣ်, နမၤနကွဲးထူဝဲတဂၤဒီး, ပှၤနၢ်ဟူအမံၤမးဘၣ်သးသံလံဒီး, မတၤကလဲၤယွ့အီၤတဂၤလီၤ. အအံၤနလဲၤသံကွၢ်ဝဲအဝဲသ့ၣ်န့ၣ်, အကမျၢၢ်နီၣ်ဂံၢ်အိၣ်စးလဲၣ် အတဲနၤမးတဘၣ်ဘၣ်. မ့မ့ၢ်လၢအဝဲသ့ၣ်ကစၢ်ကီးကျါန့ၣ် ပဝဲဒၣ်ပှၤန့ၣ် ပအိၣ်ဒီးပ constitution, ပအိၣ်ဒီးပတၢ်သိၣ်တၢ်သီ, ပဝဲဒၣ်ပလဲၤလၢတၢ်ဘျၢအဖီခိၣ်လီၤ. တၢ်ခဲလၢာ်ခဲဆ့န့ၣ် အိၣ်လၢတၢ်ဘျၢအပူၤအဃိသတးန့ၣ် ပပူၤထဲတၢ်ဘျၢ နလဲၤသံကွၢ်ဝဲအကမျၢၢ်နီၣ်ဂံၢ်တဒံ, ဟးတဲကြီတၢ်လီၤ ဟးတယာ်ဝဲဒၣ်လီၤ. အပှၤကညီမး အတၢ်ဂီၤခိၣ်တအိၣ်ဝဲ, အပှၤကညီမးအတၢ်ဂီၤခိၣ်တအိၣ်အနီၣ်ဂံၢ် အကသ့ၣ်ညါအနီၣ်ဂံၢ်ကဲလီၤ. သုးက့တၢ 25%, သုးက့ခံ 5%, အကမျၢၢ်ကလူၤအီၤ တၢ်လၢ KNU န့ၣ် ယသ့ၣ်ညါ, သုးက့သၢ 25%, သုးက့လွံၢ်မး 1%, သုးက့ယဲၢ်ဒုး 50%, သုးက့ယဲၢ်န့ၣ်အိၣ်ခံက့မး, လၢဝဲတက့ဒုး တကဲထီၣ် လၢဝဲတက့ဒုး သးဟ့ KNU န့ၣ် အကစၢၢ်သံလီၤကသးလီၤ. လၢဝဲတက့အီၤဒုးန့ၣ် အပှၤ အ KNU မး အ KNU လီၤ. သုးက့ဃု 25%, မ့မ့ၢ်လၢသုးက့နွံဂီၢ်ဒုးန့ၣ် KNU ဒုး 5% လီၤ. မ့မ့ၢ်လၢ PC 5%, ဗိုလ်ချစ်သူန့ၣ် 90%. အအံၤန့ၣ် အကမျၢၢ်ပှဲၤပှဲၤအံၤန့ၣ် အကလဲၤဒိးယွ့သးလၢဘျီၣ်ဒိၣ်ပူၤ, အဝဲဒၣ်အမၤကပှဲၤသိးဘၣ်ညီဧါ. တီနံၤ, တဂၤဒီးကွဲးထူဝ့, ကွဲးထူဝ့န့ၣ် ပှၤနၢ်ဟူအမံၤ ပှၤဘၣ်သးပျုၢ်လံဒီး ကွဲးထူဝ့အဂ့ၢ်အကျိၤ ပှၤတသ့ၣ်ညါဘၣ်တအိၣ်နီတဂၤ. မတၤကလဲၤယွ့ထီၣ်လၢဘျီၣ်ဒိၣ်အပူၤ လၢကီၢ်ပယီၤအပူၤလီၤ. အိၣ်ဒၣ်အဝဲသ့ၣ်န့ၣ် လီၤတဲာ်လဲလဲလီၤဒီး တၢ်လီၤတဲာ်လဲလဲတဒူၣ်န့ၣ် မ့မ့ၢ်ယကဲန့ၣ်ဒီး တလိၣ်ဂဲၤထံရူၢ်ကီၢ်သဲးဝဲလဲၣ်. ပလဲၤမၤတၢ်မုာ်တၢ်ခုၣ်လၢပယီၤဘျီဒီး ပဖီပယီၤ passport ပဖီပယီၤကျိၣ်စ့ တလဲလဲလီၤဒီး တမ့ၢ်လၢပှၤကလုာ်ကပၢဘၣ်ပှၤက့ၤဘၣ်. အဃိန့ၣ် ပှၤတဒူၣ်န့ၣ် ခဲကဒီး ပမ့ၢ်တလဲၤယွ့အီၤဘၣ်, အမ့ၢ်တနုာ်လီၤဘၣ်လၢဘျီၣ်ဒိၣ်ပူၤဘၣ်, အတကဲဘၣ်တၢ်နီတမံၤလၢဘျီၣ်ဒိၣ်ပူၤလၢထံရူၢ်ကီၢ်သဲးအကျါဘၣ်ဒီး အကတဲကဒီးပှၤလၢ ထံဖိကီၢ်ဖိတကျၢၤတကျံဘၣ်ဒီး ထံဖိကီၢ်ဖိပျုၢ်ဝဲဒၣ်, ခိၣ်နၢ်မ့ၢ်တဃူဘၣ်န့ၣ် ထံဖိကီၢ်ဖိတဃူနီတခီခီဘၣ်. အအံၤသုတဲသုကဒုးပယီၤသုးမီၤစိရိၤ, သုထံဖိကီၢ်ဖိထံချၢကီၢ်ချၢထံလီၢ်ကီၢ်ပူၤမ့ၢ်တဃူဘၣ်န့ၣ် နသုပယီၤကလီၤပှီၢ်, ခဲခဲအံၤန့ၣ် ပယီၤလၢအဆှၢတၢ်ဒုး ပယီၤလၢ ပယီၤစခါလၢအလီၤသ့ၣ်တဖၣ်န့ၣ် အလီၤကလီလီၤ တသံနီဒု တသံနီဒုဘၣ်. အယဲၢ်ပူၤန့ၣ် လၢတၢ်လီၢ်တၢ်ကျဲလၢဟၢဆ့ကီၢ်, အရှါကီၢ်, လၢယိၤဒိၣ်ကီၢ်န့ၣ် ပယီၤဟဲက့ၤထီၣ်န့ၢ်ကဒါတၢ်လီၢ်ကွ့ၢ်ကွ့ၢ်လီၤ ခဲခဲအံၤန့ၢ်ကဒါ, တဖျၢၣ်ဝံၤတဖျၢၣ်တဖျၢၣ်ဝံၤတဖျၢၣ်လီၤ. မ့မ့ၢ်ကယဲၢ်ပံၤန့ၣ်ဒုး ထံဒိၣ်ထီၣ်ဖဲန့ၣ် ပှၤဃ့တၢ်ခိတၢ်သွဲဖဲန့ၣ် စ့တဂ့ၤဘၣ်ဖဲန့ၣ် ဘုတဂ့ၤဘၣ်ဖဲန့ၣ်, ဘျီကမျၢၢ်တနီၤနီၤန့ၣ် ကအီၣ်ဒၣ်တနံၤဂီၢ်တနံၤဂီၢ်န့ၣ် ခံသီဘၣ်အီၣ်ဘၣ်မ့ၤတဘျီလီၤန့ၣ် အခိၣ်အနၢ်လဲၤဃ့အီၤတၢ်ခိတၢ်သွဲသးတိၤဒံး. ဝံၤန့ၣ်ပှၤဖိန့ၣ် 14 နံၣ်န့ၣ် လဲၤဟံးပာ်စရီ ဘၣ်လဲၤကဲသုး နမၤဖှိၣ်ဘၣ်လၢနတၢ်လီၤမုၢ်လီၤဖးတဒူၣ်န့ၣ်မး, ပှၤတၢ်လီၤမုၢ်လီၤဖးတဒူၣ်န့ၣ် နလဲၤသံကွၢ်ပှၤဂၤဒီး အဲၣ်ပှၤကလုာ်ကိးဂၤဒဲးလီၤ. မၤတၢ်ဖဲမၤလၢပှၤကလုာ်ဂီၢ်ကိးဂၤဒဲးလီၤ. တၢ်လၢသုကဘၣ်မၤန့ၣ် သုကဘၣ်ဘှါက့ၤတၢ်တဒူၣ်န့ၣ်, သုကဘၣ်ပာ်ဖှိၣ်က့ၤတၢ်တဒူၣ်န့ၣ်, သုကဘၣ်မၤသကိးတၢ်, မ့တမ့ၢ်ဘၣ်အခီဒ်န့ၣ် သုဟးဟံးလၢဖိဒံဖိသၣ်လၢဘၣ်ထီၣ်ကၠိတဒူၣ်န့ၣ် တၢ်န့ၣ်ယဲသိးသုမၤဟးဂီၤဝဲဒၣ် ထံကီၢ်အနာ်ကၣ်လီၤနဟါ. ထံကီၢ်န့ၣ် ဘၣ်မၤကွၢ်ပှၤသ့ၣ်ညါတကဲလၢၤဘၣ်ဒ်ထံကီၢ်န့ၣ် ဘၣ်လဲၤကဲသုးကိးဂၤဒဲးန့ၣ်, ပှၤတသ့ၣ်ညါတၢ်ဘၣ်တမ့ၢ်ဘၣ် သ့ၣ်ညါတၢ်ကိးဂၤဒဲးလီၤ. လၢသုဂီၢ် သုမၤအီၣ်သုကစၢ်ဟၢဖၢဆၣ်ဘျီ သုဒိးသံပှၤဒံၣ်ပှၤဖိ သုဒိးသံပှၤဖိအဝၤ သုမၤဘျီၣ်ဝဲမဲာ်သၣ်န့ၣ် ချံတဒူၣ်န့ၣ်အီၤ, ပှၤတဲန့ၣ် တမ့ၢ်ပှၤသးဟ့သု ပှၤတဲသုဘၣ်နဟါ. အံၤက့ၤပာ်ဖှိၣ်သးလၢ PC မး PC နာ်က့အသုးအိၣ်က့ၤဒၣ် အအံၤမၤဝဲတၢ်မ့ၢ်တၢ်တီမး ဘိးဆံၣ်သူးအက့ၤဝဲလီၤလၢသုအိၣ်ဒူဒူဘူးဝဲ. ဝဲအံၤန့ၣ် သုအိၣ်ခံဖုဖုသၢဖုဖု ပှၤဟးက့ၤဝဲလီၤကဘူၣ်ဧါ. ဟါ DKBA နာ်က့အိၣ်ခိးကွၢ်လၢသုခီအံၤလီၤ သုခီၣ်ခါမးတလိၤ မတၤကဟးက့ၤဝဲလၢသုအိၣ်လီၤဟါ. KTLA တဖုန့ၣ် သုပာ်လၢဒုၣ်ဒါကိၢ်တဂ့ၤ, သုခီၣ်ခါမ့ၢ်လိၤန့ၣ်ဧါ, ဖုနဒါတလိၣ်အိၣ်ဘၣ်နာ်က့န့ၣ်, အတဘၣ်နီတမံၤမံၤဘၣ်. လၢသုခီၣ်ခါတလိၤဘၣ်အဃိသတးန့ၣ် ပှၤဘၣ်လီၤဖးတဖုဝံၤတဖု တဖုဝံၤတဖု, သုတပိာ်ချံတပိာ်ကျိၤ သုလီၤကအိၣ်ကဒဲတၢ်တဒူၣ်တထၢလဲၤလဲၤလီၤ. နဝါ, ဟးလူၤဃုထၢလၢသုးန့ၣ်, ဝံၤန့ၣ် ပှၤအိၣ်က့ၤပှၤသဝီတဘူၣ်ဘၣ် ပှၤဖိနီၢ်ဆံး ပှၤလဲၤပာ် ပှၤပျဲတဘူၣ်ဘၣ်န့ၣ် ပှၤဘၣ်ဟးစံၣ်လၢသဝီဃၣ်ဃၢၤ သုးက့ဃၣ်ဃၢၤန့ၣ်, တၢ်န့ၣ်ထူဆါသုနီၢ်စံၣ်ကမျၢၢ်န့ၣ်, အအံၤသုးက့တၢန့ၣ် ကစးထီၣ်ထၢသုးဒီး, ထၢသုးန့ၣ် ဃ့ဘၣ်ညီလၢက့ယိၤကလီၢ်လွံၢ်, အဝဲဒၣ် လၢက့ယိၤန့ၣ် လွံၢ်ကလီၢ် လွံၢ်ကလီၢ်ဃ့ဝဲဒၣ်, နဆိကမိၣ်ပၠးစၢ်ဝဲမး အဝဲတဂၤန့ၣ် အပၢ်ဟၢအကၠီလဲၣ်, အကၠီလဲၣ်ဟးက့ၤမဲာ်ဘျီၣ်ခံခီလၢာ် စုတိာ်ခံခီလၢာ်, ပှၤမၢလၢအပုၢ်, အပုၢ်တဂၤဒီးအိၣ်ဒီးဖံသးပှၢ်တဂၤ 80, အကၠီတဂၤမဲာ်ဘျီၣ်ခံခီလၢာ်စုတိာ်, နကလဲၤကဲသုးလၢတၢ်ခံဂၤန့ၣ် မတၤကလုၢ်အီၣ်နတၢ်လီၤ. တၢ်ဒိသူၣ်တအိၣ် တၢ်ဒိသးတအိၣ် ဝဲန့ၣ်န့ၣ် လၢသုးက့ခံ လၢသုးက့သၢန့ၣ် ဝံၤန့ၣ်ပှၤသုးဖိလၢအဘၣ်ဒိဘၣ်ထံးတဒူၣ်န့ၣ်, အဖိအမါန့ၣ် တလဲၤလုၢ်အီၣ်ဝဲဒၣ်နီတဂၤ. ဒီးပယီၤကုၢ်တနီၤ ပယီၤမုၣ်ကုၢ်တနီၤ, ထံဒိၣ်န့ၣ် ထံဒိၣ်တလၢန့ၣ် ယတဲနၤ ထံဒိၣ်န့ၣ် ကမျၢၢ်ဘၣ်ကီဘၣ်ခဲန့ၣ် ဘၣ်လံ. ပာ်ဖှိၣ်တန့ၢ်ဘၣ်န့ၣ် တၢ်ဃူတၢ်ဖိးတအိၣ်ဘၣ်ဆိဝဲ, တၢ်ဃူတၢ်ဖိးန့ၣ် ကလဲၤအိၣ်ကလဲၣ်ခးလိာ်သးဘၣ်, သုးက့လွံၢ်န့ၣ်ခးလိာ်သး, PDF ကဒဲကဒဲခးလိာ်သး, KNLA သုးက့လွံၢ်လၢသုးက့ဃုန့ၣ် အီၣ်သ့းမူအ့ၣ်လိာ်သးခးလိာ်သး, KTLA လၢ KNLA ခးလိာ်သး, သုးက့ဃု KTLA လၢ KNLA တၢ်ဘၣ်ဂံၢ်ဂူ, သုးက့တၢ DKBA လၢ KNLA ခးလိာ်သး, တလီၢ်ပယီၤဟဲခးသု, သုခးသံလီၤသုသးတဒူၣ်န့ၣ် သုတဲလၢသုကီၢ်သူလ့ၤကန့ၢ် မၤလီၤနံၤယၤကိးနံၤဒဲးတဂ့ၤ လၢသုတၢ်ကစီၣ်အပူၤန့ၣ်, ယသ့ၣ်ညါသုကံၢ်သုကၠီခဲလၢာ်လီၤ. လၢ NUG တဖုန့ၣ်နာ်က့, စစ်ရေးဟ တိုက်ရမှာပဲ, အာဏာရှင်ကျဆုံးအောင် တိုက်ရမှာပဲ, လံဘဲန့ၣ်ဒိးတဲ, လံလၢစောင့်ပာ်လၢပဲတဲ, စောင့်ပာ်ကဘဲ ဘၣ်ကဘဲ ဘာမှစောင့်သုံးမကျဘူး, မင်းအောင်လှိုင် အကုန်လုံး ပြန်သိမ်းလိုက်ပြီ အခုက ပှၤတဲလၢယဟးတဲလီၤစၢ်ပှၤသး, ယတဲလီၤစၢ်ပှၤသးဘၣ်. ကမျၢၢ်နီၤ ယတဲသုတၢ်မ့ၢ်တၢ်တီ, မၤစၢၤ မၤစၢၤတုၤလၢသုဖှီၣ်လီၤ သုကဲထီၣ် homeless တဲသု, နသုကီၢ်သူလ့ၤန့ၣ်, ခဲခဲအံၤတလ့ၤတက့ၤဒံးဘၣ်, သုန့ၢ်ယၤတသ့ဘၣ်, ပှၤခူၣ်ထူတလၢာ်ဒံးဘၣ်, ပှၤကျီသ့ၣ်ကျီဝၣ်တလၢာ်ဒံးဘၣ်. နဝါ, ကယဲၢ်မ့ၢ်တၢ်ထူးတၢ်တီၤလၢာ်လ့အိၣ်လၢသုထံလီၢ်ကီၢ်ပူၤန့ၣ် ပှၤအီၣ်တလၢာ်ဒံးဘၣ်, မတဂၤမးတမၤန့ၢ်သုတၢ်သဘျ့ဘၣ်. တုၤလၢတၢ်တအိၣ်နီတမံၤမံၤလၢၤဘၣ် မ့ၢ်သုကဘၣ်က့ၤအိၣ် ဘျီက့ၤသူၣ်အီၤလၢသီတဘျီဒီး နဲနသုဝဲသုကီၢ်သူလ့ၤ Christian, နဲနကီၢ်သူလ့ၤအီၤဒုးအိၣ်ကဒါလၢဘိကၠီၤနံၤအမါလံၣ်ပူၤန့ၣ်, က့ၤဃုကဒါဖဲန့ၣ်, ဘိကၠီၤနံၤတသ့ၣ်ညါကီၢ်သူလ့ၤဒီး ကဲသိးဒီး DKBA န့ၣ် အဆါလီၤပှၤကလုာ်ဒီကလုာ်တန့ၢ်ဘၣ်, BGF ဆါလီၤပှၤကညီဒီကလုာ်တန့ၢ်ဘၣ်, KTLA လဲၤဆါလီၤပှၤကလုာ်ဒီကလုာ်တန့ၢ်ဘၣ်, PC ဆါတန့ၢ်ဘၣ်, ပှၤကညီလၢကဆါလီၤပှၤကလုာ်ဒီကလုာ်ဒီးကကဲထဲဝဲဒၣ်ပြည်သူန့ၣ် အိၣ် KNU လီၤ. အဘၣ်လဲၣ်, အကဲဝဲတၢ်ကရၢကရိဒိၣ်ကတၢၢ်အဃိန့ၣ် နသုတဒူၣ်လၢသုမဲာ်သၣ်လၢသုတဲနဒါနဒါန့ၣ်, သးပ့ၤနီၣ်ဝဲနဒါန့ၣ်, သုမၤဝဲလိၤလိၤဘျၢဘျၢ, တၢ်ကရၢကရိကိးဖုဒဲးဟးက့ၤဝီၢ်လၢသုစုဒုတီၤလိၤ, ဘူၣ်ဒူဒူကိးကိးလံ, နဒါမ့ၢ်တဟးက့ၤဝီၢ်လီၤဘၣ်န့ၣ် မတဂၤမးတပိာ်နဒါခံဘၣ်, သုကဘၣ်သ့ၣ်ညါ. ဝဲအံၤန့ၣ် သုတၢ်ဂံၢ်စၢ်ဘါစၢ်မးသုမးတဘှီ, ကရၢတဖုလၢလီၤဖးဒဲးကက့ၤဝီၢ်လၢသုအိၣ်တဖုမးတဘူၣ်. နဒါလဲၤဆါန့ၢ်ဘၣ်လဲၣ်, ဆါန့ၢ်လၢနမိၢ်လံၢ်ပူၤန့ၣ်, ကဘၣ်ဆါန့ၢ်နၤလီၤသု. နသုမးန့ၣ် ကီၢ်သူလ့ၤမး သုဘၣ်သးမၤလီၤမၢ်အမံၤဒံး. တုၤကနၣ်လဲၣ်လၢကီၢ်သူလ့ၤလၢပှၤက့ၤမၤအိၣ်ထီၣ်ကဒါန့ၣ်မးန့ၣ် သုသးဆါဒံး. သုခိၣ်သုနၢ်ဂီၢ်ဒ်န့ၣ်, အဝဲဒၣ် အအံၤအဝဲသ့ၣ်န့ၣ် တမ့ၢ်ပှၤကညီလၢအလီၤဆီဘၣ်. အအံၤပှၤဟးအိးထီၣ် Facebook အခီၣ်တူာ်လီၤအံၤ, အဝဲသ့ၣ်ဟးအိးထီၣ် Facebook အခီၣ်တူာ်, အပှၤအံၤအိးထီၣ်ဒၣ်တယံာ်တဘၣ်, အ Facebook ဖျၢၣ်အိးထီၣ်ဝဲဒၣ်ဖဲမဟါကၢဒ့ၣ်လီၤ. အအံၤတၢ်တူာ်လၢလဲၣ်လီၤ. ကွဲးလီၤဒၣ်ယဲလီၤ. တချုးလၢပှၤဒဲကဝီၤဖိသ့ၣ်တဖၣ်ချုးသၢဒီး နတဲဒၣ် KNU ဒီး UNHCR ဟဲတဲသကိးတၢ်မတၤ, တၢ်တဒူၣ်န့ၣ်ဖုဘိၣ်မၠး တၢ်ရဲၣ်တၢ်ကျဲၤလဲၣ်လီၤ. ထွံၣ်ဘျီမဲာ် အအံၤ Facebook အခီၣ်တူာ်လီၤ. မၤထီၣ်ဒၣ်ဖဲမဟါကၢလီၤ. နသုဟး comment ဒၣ်ဘူၣ်လၢ Facebook အခီၣ်တူာ်လီၤန့ၣ် သုမိၢ်လံၢ်ပူၤလီၤ. နသုပှၤလံၢ်မးသုတဘူၣ်ဘၣ်ဝဲန့ၣ်, နဟါ ဝဲဒၣ်ပတဲဒၣ်ရှင်းရှင်းလီၤ. Facebook လၢကိးထီၣ်လၢသုးခိၣ်ဒးဘီဖျၢၣ်နာ်က့ လၢပှၤကညီကျိာ်နာ်က့အတူၢ်ယဲလီၤ. Facebook တဒူၣ်အတူၢ်လဲၣ်လဲၣ်လီၤဒ့ဖိ. နသုတၢ်အိၣ်မူ နသုသကဲးပဝး, နသုဟးဘူၣ်ဧါ, ပသုဟးဘူၣ်ဟဲ comment ယၤလၢ Facebook အတူၢ်လီၤန့ၣ်မး. အဝဲဒၣ်, အဝဲန့ၣ်န့ၣ် သုကဲပှၤကညီအပိၢ်စၢ်ကဲလဲၣ်. ပှၤကညီကၠီၣ်တီၣ်သ့အံၤန့ၣ် အဆီၣ်သမါ, လၢလဲၣ်န့ၣ်မ့ၢ်သၣ်န့ၣ် သုကအိၣ်လဲၣ်န့ၣ်လီၤ, လၢန့ၣ်မ့ၢ်သၣ်သုကအိၣ်လဲၣ်န့ၣ်လီၤ, ဘၣ်လဲၣ်သုပာ်ဖျါသးမးတဘူၣ်ဝဲ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ်, အအံၤတဲဘၣ်ညီလၢဘၣ်လဲၤသုး, okay fine, ယဲယတပျံၤတၢ်ဘၣ်. ကလဲၤသုးဧါ, လဲၤအီၣ်ကွဲးထူဝ့ၢ်အဖိမုၣ်အီၤဒီးလဲၤ, စကဲမုၣ်အီၤဒီးလဲၤ, နီၢ်ဆဲၣ်တိၣ်အီၤဒီးလဲၤ, ကိးဂၤဒဲး, နီၢ်ဆဲၣ်တိၣ်, စကဲမုၣ်က့ၤလီၤတူၢ်ဆါသး ကယဲၢ်မ့ၢ်ခိၣ်နၢ်လၢဟးထၢဆူၣ်သုးတဒူၣ်န့ၣ် အဖိမုၣ်မ့ၢ်အိၣ်န့ၣ် လဲၤကိးဂၤဒဲး, စကဲမုၣ်ကစၢ်ကလဲၤ. ဝဲအံၤခီဒ်န့ၣ် ဟးထၢကနဲၣ်လၢပှၤဖှီၣ်ဖိယာ်ဖိလဲၤလဲၤ, ဟးမၤနၢၤလၢပှၤတၢ်တအိၣ်တၢ်တယၢၤဘၣ်လဲၤလဲၤ, ကစၢ်ဒံၣ်ကစၢ်ဖိအဆှၢမးတဘူၣ်ဘၣ်. အမါမ့ၢ်တဲဒၣ်ဝဲဒၣ်ယလဲၣ် အမါမ့ၢ်တဲဒၣ်လၢ နတၢ်ပၢ် နလဲၤဆှၢလၢပဖိဒီးဘျီဒုး အမါမ့ၢ်ဟီၣ်ဖျဲးအီၤခံထံၣ်သၢထံၣ်ဒီးဘျီဒုးန့ၣ် က့ၤမၤကဒါနီၢ်ဆဲၣ်တိၣ်ခံန့ၣ်, အဝဲဒၣ် အမါမ့ၢ်ဟီၣ်ဖျဲးထံခံထံၣ်လီၤဒုးန့ၣ် မၤသးလီၤ. အပၢ်ဂၤန့ၣ် မ့မ့ၢ်ကဲန့ၣ်ဒီး ကဲန့ၣ်တၢ်မုာ်မတၤဒုမတၤ အဖိအီၤဒုးသုတဒိးမၤမး သုတဒိးလဲၤမး သုဒိးလဲၤကနဲၣ်ကမျၢၢ်လၢသုမၤနၢၤအီၤန့ၣ်လဲၤလဲၤလီၤ. အဝဲန့ၣ်န့ၣ် တမ့ၢ်အမၤတယၤ, တၢ်လၢပမၤလၢပြည်သူအဂီၢ်န့ၣ် ကဲဒိၣ်ကဲထီခိၣ်နၢ်ခဲလၢာ်ခဲဆ့န့ၣ် ထဲသိးတုၤသိးလီၤ. No one above the law. မ့မ့ၢ်လၢပဝဲဒၣ် KNU ခိၣ်နၢ်န့ၣ် ခိၣ်နၢ်န့ၣ် above the law. မ့မ့ၢ်လၢထံဖိကီၢ်ဖိန့ၣ် under the law. ထံဖိကီၢ်ဖိမၤကမၣ်တၢ်တစဲးဖိဒ်အီၤန့ၣ် မ့ၢ်ဘၣ်မၤသံအပတီၢ် တဘၣ်မၤသံအပတီၢ် သ့ၣ်ညါဘၣ်မၤသံတဘျီ. မ့ၢ်ဘၣ်မၤလၢထီဘူၣ်ခံနံၣ် 5 လါ သ့ၣ်ညါဘၣ် လဲၤပာ်အီၤဒ်န့ၣ်အနံၣ် 10. မ့မ့ၢ်လၢအဝဲသ့ၣ်ကစၢ်ဖိမၤတထံၣ်န့ၣ် အိၣ်ဟိ ထိလၢက့ဖဲန့ၣ် လဲၤလၢဟၢဘံၣ်ဘၢခီၣ်ထံးဧါ, မ့မ့ၢ်လၢဘံၣ်ဘၢခီၣ်ထံးဧါ လၢခိၣ်နၢ်ခီၣ်ထံးဧါ, လဲၤဆဲးတိလဲၤဆဲးခွဲးလၢကျိၣ်လၢစ့န့ၣ် ဆဲးတိဆဲးခွဲး ဆဲးတိဆဲးခွဲး အဖိတဂၤန့ၣ် တၢ်ကမၣ်ဖးဒိၣ်နာ်က့ တၢ်ကမၣ်လီၤမၢ်ဘျီ. တၢ်ဝဲန့ၣ် တမ့ၢ်တၢ်မ့ၢ်တၢ်တီ. နကွၢ်စၢ်မူထူစ့ဖိအဖိခွါလၢညါခါ ဆါဝဲဒၣ်ယါမါဆါကသံၣ်ကသ့ၣ်န့ၣ်မး, ပှၤချုးန့ၢ်န့ၣ်မး, ဒီးကါန့ၣ်မး, အဘၣ်လီၤဘၣ်တမၤနီတမံၤမံၤ, ခီဖျိလၢကဲဝဲဒၣ်ကရၢခိၣ်လၢ KNU အဝဲဒၣ် အပၢ်န့ၣ်ကဲကရၢခိၣ်လၢ KNU အဃိန့ၣ်, အန့ၣ်မ့မ့ၢ်လၢအဝဲဒၣ်မးမကါ, မ့မ့ၢ်လၢကမျၢၢ်ဖိဒံးမး, ဟူဟူ ကတဲလီၤပျးလၢတၢ်ကစီၣ်အပူၤ, ကဆါမၤလီၤပျးဒၣ်လၢအပျ့ၢ်ဖဲန့ၣ် မတၤတဖဲန့ၣ် ဘၣ်လၢ ဆါမၤပျးလၢတစိၤသး မ့ၢ်တကးဘၣ်လၢကမၤသံအပတီၢ်ညါနသ့ၣ်ညါ ကသံၣ်ကသ့ၣ်ပှဲၤပှဲၤန့ၣ်, အဃိသတးန့ၣ်လီၤ. တၢ်လၢကမျၢၢ်န့ၣ် အအိၣ်ဒီးအမဲာ်သၣ်ချံ, အိၣ်ဒီးအနၢ်ကု, အိၣ်ဒီးအခိၣ်နူာ်, အိၣ်ဒီးအသးလၢအသ့ၣ်ညါတၢ်, အဆိကမိၣ်တၢ် ခိၣ်နၢ်မၤန့ၣ် ကွၢ်ဝဲဒၣ်ဃဲဃဲလီၤ ဘၣ်တဘၣ်န့ၣ် တဲတဘူၣ်ဘၣ်နာ်က့ ဘၣ်လဲၤသးသမူတအိၣ်ခံဖျၢၣ်ဘၣ်အဃိန့ၣ် တဲတဘူၣ်ဘၣ်, တဲတဘူၣ်ဘၣ်နာ်က့န့ၣ် ကွၢ်ဝဲဒၣ်လီၤ. ကွၢ်ဝဲဒၣ်ဝံၤလီၤန့ၣ် ဟံးဃာ်ဝဲဒၣ်လီၤ. ဟံးဃာ်ဝဲဒၣ်ဝံၤလီၤဒ်န့ၣ် ခဲခဲအံၤဘၣ်သးလီၤ. သုက complain လၢကမျၢၢ်တဆီၣ်ထွဲသုဘၣ်. သုအိၣ်မူတလီၤဂာ်ခိၣ်နၢ်မတၤကဆီၣ်ထွဲသုလဲၣ်. သုတၢ်အိၣ်မူနးသံဒီး သုမၤအီၣ်သုကစၢ်ဆၣ်လီၤဒီး မတၤကမၤစၢၤသုလဲၣ်. အအံၤသုလဲၤယွ့သးလၢကီၢ်ပယီၤကီၢ်ဘျီၣ်ဒိၣ်ပူၤ မတၤတဂၤကလဲၤယွ့သုလဲၣ်ဟါ. မတၤတဂၤမးတယွ့သုဘၣ်. မုၢ်မဆါတနံၤညါအံၤ, မုၢ်မဆါတနံၤညါအံၤ သုးက့နွံတဘ့ၣ်န့ၣ် ပိာ်ဆံၣ်သူးမ့ၢ်ပၢဝဲဒၣ်န့ၣ်လံ အဘၣ်လဲၣ်. ပှၤကီၢ်သူလ့ၤဟဲလံဘၣ်ကွၢ်တမုာ် BGF န့ၣ် ကိးညါစဲးဖိ သုတၢ်အိၣ်မူ အန့ၣ်လိၣ်မတၤဒ်လဲၣ်. လိၣ်ဝဲဒၣ်ခိၣ်နၢ်တၢ်တိခိၣ်ရိၣ်မဲ နကွၢ်သုးက့ဃု DKBA တ့ထီၣ်ကၠိတဖျၢၣ်ခံဖျၢၣ် KNU ဟဲကွဲးနၢ်ဝဲဒၣ် အက့ၤတီၢ်ဒၣ်လဲာ်န့ၣ် ဘၣ်တုၤလၢတၢ် social media အပူၤန့ၣ် ပကၠိန့ၣ်အိၣ်ဖျဲၣ်ပှဲၤန့ၣ် ပှဲၤန့ၣ် န့ၣ်တမ့ၢ်လၢအဝဲသ့ၣ်ဆီၣ်ထွဲကိးဖျၢၣ်ဒံးဘၣ်. တၢ်ကရၢကရိခါကဆီၣ်ထွဲက့ၤ ကၠိဖျၢၣ်န့ၣ် DKBA ဆီၣ်ထွဲမၤစၢၤဒၣ်ခဲလၢာ် တ့ထီၣ်ဝဲခဲလၢာ် ဟံးဝဲမူဒါခဲလၢာ် ကၠိတဖျၢၣ်န့ၣ်ဒီး PC ဆီၣ်ထွဲခဲလၢာ် အဝဲသ့ၣ်တဘၣ်သးဟ့ၣ်လီၤပှၤညီ credit ဘၣ်. အဘၣ်သးဟံး credit ခဲလၢာ် ယကတဲသုပှၤတဒူၣ်န့ၣ် တၢ်အိၣ်မူလီၤနံၤတံၢ်လီၤ. ပှၤကညီအရၤသံလၢလၢ နထံၣ်ဧါ, ပှၤကညီအတၢ်တအိၣ်ဘၣ်ကၠွါတဒူၣ်န့ၣ် မ့ၢ်စးနာ်က့ DKBA အီၤဒ်န့ၣ် ဒွးဒၣ်လၢ ကဲပမိၢ်ပပၢ် ဟဲကမၤ ဝဲဒၣ်ပမၤတၢ်ပမ့ၢ်အီၣ်ဘၣ်န့ၣ်ဘၣ်လီၤ. တၢ်ဒုးတၢ်ယၤမ့ၢ်တအိၣ်ဘၣ်ဘၣ်လံ. တၢ် DKBA နာ်က့ အဲၣ်စံပှၤယ့ၢ်ယံလီၤဒီး ဝဲဒၣ် BGF နာ်က့ဒီး ပဟ့ၣ်လီၤစ့တထၢၣ်ခံထၢၣ်နာ်က့န့ၣ် တမ့ၢ်လၢပဂီၢ်န့ၣ် အဝဲဒၣ်ပကတဲလဲၣ် တၢ်ဝံတၢ်ယိးဃၢလၢပဂီၢ်ဘၣ်. ပမၤခုၣ်လီၤပနၢ်ကု ပှၤဟ့ၣ်လီၤဝဲ အဝဲသ့ၣ်န့ၣ် ပာ်ကဲအဝဲသ့ၣ်လီၤသဒီစါလဲၣ်. အမ့ၢ်တသ့ၣ်ညါလီၤအသးဘၣ်. လၢပှၤကျါဖုဘီပာ်ယဲ တၢ်သးဖုဘီဒ်န့ၣ် ပိာ်ဆံသူးဟ့ၣ်အီၤစ့ အကလီၢ်အိၣ်တဘျီပှဲၤဆံလဲၣ်န့ၣ် အဝဲဟးက့ၤပှ့ၤဝဲဒၣ် ဟးက့ၤလီၤက့ၤအကမၣ်လၢအပှ့ၤကျိချံကျိသၣ်မး အဝဲန့ၣ်တမျိုး ဘၣ်ဒီး ကဲသိးဒီးလၢပှၤခူၣ်ထူခူၣ်လွဲခူၣ်မတၤဒုကါဘီဘီတဒူၣ်န့ၣ် ပိာ်ဆံသူးတၢ်လဲၤလဲၤလီၤ ပိာ်ဆံသူးဟ့ၣ်လီၤဖုဘီ မၢခူၣ် စံ အဃိန့ၣ် အဂံၢ်ကွဲသးလၢာ်လံဧါ. သုမုၢ်လၢ်ဒီးကီၢ်သူလ့ၤဒံး, သုမုၢ်လၢ်ကီၢ်သူလ့ၤဒုး သုကဘၣ်မုၢ်လၢ်ဒုး သုကဘၣ်မုၢ်လၢ်သုကီၢ်မး တၢ်သးလၢတၢ်သဘျ့ဒုး သုကမုၢ်လၢ်ယဲသိးဒီး ကၠီၤတီနံတဲဝဲဒၣ်လၢ အ 90 ရာခိုင်နှုန်း ရပြန်ပြီ, အခုက သူများ ပြန်ရကုန်ပြီ န့ၣ် အအံၤပတဲဒၣ်ကဲဝဲတဲလၢ တဲဆါတမ့ၢ် ပတဲဖျါထီၣ်တၢ်မ့ၢ်တၢ်တီမး ပအဲၣ်ဒိးလၢတၢ်ခဲလၢာ်ခဲဆ့န့ၣ် အဂ့ၤထီၣ် ဒီးမ့ၢ်ဒီးပိာ်ဆံသူးတဲဒၣ်ယဲန့ၣ်ဒီး မၤန့ၢ်မၤန့ၢ်ပုၢ်, မၤန့ၢ်မၤန့ၢ်ဖု, မၤန့ၢ်မၤန့ၢ်ကၠီ, တၢ်လၢပိာ်ဆံသူးန့ၣ် အတၢ်သ့ၣ်ညါတၢ်သးဆးအိၣ်မး အတဲဒၣ်ကဲန့ၣ်လီၤ ပိာ်ဆံသူးန့ၣ် အယၤတ့ထီၣ် university အစ့တ့ထီၣ် high school မတၤဒု school ဘျီဒီးအဝဲတ့ထီၣ်ဒီး international university လၢအဝဲဒၣ် ရွှေကုက္ကိုတဖျၢၣ်န့ၣ် ထံၣ်အဖးဒိၣ်ကံ မ့ၢ်န့ၣ်အိၣ်လၢ scholarship မတၤဒုခဲလၢာ်ခဲဆ့လီၤ. ပှၤဝဲဒၣ်ပှၤသမိုင်းန့ၣ်မး အတဂ့ၤဘၣ်နာ်က့န့ၣ် တုၤလၢခံန့ၣ် အကတၢၢ်န့ၣ် အဝဲဂ့ၤထီၣ်မး. ကဲသိး ရုပ်ရှင် တၢ်ဂီၤမူန့ၣ် လၢအခီၣ်ထံးအခါန့ၣ် အဝဲကဲဒၣ်ပှၤတဂ့ၤပှၤတဂ့ၤ လၢခံလီၤက့ၤပီၢ်ယၢ်လီၤသးလၢအဝဲဂ့ၤထီၣ်မး. နမၤန KNU ဒ်အံၤ အဝဲသးပှၢ်ခိၣ်ဝါလံ အဝဲကသံလဲၣ် အဝဲတပီၢ်ယၢ်လီၤသးနီတထံၣ်ဘၣ် အသမိုင်းတဒူၣ်န့ၣ် က့ၤကွဲးကဒါကဘူၣ်နီတဂၤဝဲလဲၣ်. နမၤကဲကဲသိးဒီး အဝဲဒၣ် နမၤကဲကဲသိးဒီး ဖုကၠီၤနံၤ တုၤလၢခံပှၤမ့ၢ်ကွဲးလၢလံာ်တၢ်စံၣ်စိၤတဲစိၤအပူၤ ဖုကၠီၤနံၤအဂ့ၢ်နဖးဘူၣ်ဝဲလဲၣ်. တၢ်သးဖုကၠီနံၤမ့ၢ်သံအီၤမ့ၢ်ကွဲးတၢ်စံၣ်စိၤတဲစိၤ ယမ့ၢ်ဘၣ်လၢယတသံတဘၣ်ဒုး ယကဘှီဘၣ်က့ၤမး. နမၤနကွဲးထူဝ့တဂၤ ပှၤမ့ၢ်တဲလၢကရၢခိၣ်နီၣ်ဂံၢ်ဝဲန့ၣ်ဝဲန့ၣ် ကွဲးထူဝ့အိၣ်ဖျဲၣ်ဝဲန့ၣ် အိၣ်ဖျဲၣ်တၢ်လီၢ်ဖဲန့ၣ် အဝဲဒၣ်တ့ထီၣ်တၢ်ဖဲန့ၣ် မၤတၢ်ပှၤမ့ၢ်ကွဲးလၢအဂ့ၤလဲၣ်လဲၣ်ဒုး ယဘၣ်ပျံၤဘၣ်ဒီးက့ၤလီၤ. တၢ်ဂ့ၤတအိၣ်နီတမံၤမံၤကွဲးထူဝ့မး လၢကၠီနံၤခဲန့ၣ် မ့မ့ၢ်တီနံၤအီၤပှၤသိအီၤလီၤမး. အတဲဒၣ်သ့အဃိန့ၣ်ပှၤသိအီၤ ကဲဒီးသရၣ်တီနံၤအီၤဒုန့ၣ် အဝဲဒၣ်ပကိးလၢသရၣ် တၢ်တလီၤပဒိက့ၤဘၣ်ဒံး အဝဲ သ့လံာ်သ့လဲၢ်တစဲးတမှဲဖိဒီး အဝဲဟဲထီၣ်လၢ အဝဲပကတဲလဲၣ် KNU နာ်က့န့ၣ် သ့လံာ်သ့လဲၢ်မ့ၢ်အါဖဲကအါနာ်က့န့ၣ် အယီၢ်နမဲာ်မ့ၢ်တန့ၢ် အဘီၣ်နကိးမ့ၢ်တကၣ်ဘၣ် အတခါနၤယံၤဘၣ် အဝဲတယွ့နၤက့ၤဘၣ်န့ၣ် အဝဲလီၤဆီက့ၤ အဃိသတးန့ၣ် ကဲသိးဒီးသရၣ်တီနံၤသ့ၣ်အပတီၢ်ခီဒုန့ၣ် ကဲဖဲကၠိသရၣ်သ့ၣ်လဲၣ် လဲၤကဲထီၣ်လၢပှၤကတိၤတၢ်ပၢဒီးဖဲန့ၣ်အယ့ပူၤန့ၣ် ဒီးပှၤမၤအီၣ်တၢ်လၢညါခါ ပှၤမၤအီၣ်ဆၣ်န့ၣ် ပှၤမၤအီၣ်ကျီၢ်ပွဲစားလဲၣ် ပှၤမၤအီၣ်ကျီၢ်ပွဲစား အဝဲ ပှၤကညီတဂၤလၢမၤအီၣ်ကျီၢ်ပွဲစား ပနၢ်ပွဲစားမးရှုံးဒ်န့ၣ် အကလဲၤမၤလၢထံရူၢ်ကီၢ်သဲးန့ၣ် သုဆိကမိၣ်ပျးမး ပခဲကဝဲမ့ၢ်တယွ့အီၤလၢဘျီၣ်ဒိၣ်ပူၤဒီးကမဲာ်ဆှးဒီး ဘၣ်ဒီးအဝဲကတဲလၢကမျၢၢ်ထံဖိကီၢ်ဖိအတဆီၣ်ထွဲအီၤဘၣ်ဒီး တၢ်အံၤတၢ်ကီက့ၤနီၤပှၤတဒူၣ်အံၤ ကစၢ်ကံၢ်ကၠီတအိၣ်ဘၣ်သ့ၣ်ညါလိာ် ကစၢ်တၢ်ဂံၢ်စၢ်ဘါစၢ်သ့ၣ်ညါလိာ် သ့ၣ်ညါကနဲၣ်ကမျၢၢ်တၢ်ဂံၢ်စၢ်ဘါစၢ်လဲၣ်လဲၣ်တၢ်တဒူၣ်တၢ်တထၢ ယဲယတဲတတီလီၤ. ယကရင်ပြည်နယ်ဒုး ယွၤမ့ၢ်တဲနကဲဘီမး ယကဲကရင်ပြည်နယ်ဘီမး လူမျိုးခွဲခြား လူမျိုးတခွဲခြားဘၣ် ဘၣ်ဆၣ်နာ်က့ ဆၢထၢၣ်လၢကစၢ်ပှၤကညီလိၤလိၤလီၤ. တဆၢထၢၣ်လၢချင်းဘၣ် တဆၢထၢၣ်လၢကချင်ဘၣ် တဆၢထၢၣ်လၢဗမာဘၣ်. ဘၣ်ဆၣ်နာ်က့ ပှၤတဒူၣ်န့ၣ် တဘၣ်လိၣ်ပတစော်ကားဘၣ်. ဒီးမ့ၢ်ဟဲစော်ကားပခိၣ်ပနၢ်ဒုး အခိၣ်အနၢ်ဒုးဘၣ်စော်ကားလီၤ. ဝဲန့ၣ်န့ၣ်ဘံၣ်အငါပဲလီၤ. အအံၤကစော်ကားဘၣ် အအံၤကရင်ပြည်နယ်မး မ်တဲမတၤဒုမတၤဒု ပကနၣ်တမုာ်ဘၣ်. ပကရင်ပြည်နယ်လၢအဟ့ၣ်လီၤသးသမူတဒူၣ်န့ၣ် မၤနီၣ်ကီယ့ၢ်လီၤ. အ PDF နာ်က့ မၤအီၣ်ဆၣ်အိၣ်ဒီဒူၣ်ယ့ၢ် မ့ၢ်ဧါ. အဃိန့ၣ် ပှၤမ့ၢ်တဲလၢနကဆၢထၢၣ်ဖဲလဲၣ် ဘၣ်ဆၢထၢၣ်ကရင်ပြည်နယ်လီၤ. ငါကရင်ပြည်နယ် ဘာပဲဖြစ်ဖြစ် လာပြောစရာမလိုဘူး. ငါတို့ကရင်ပြည်နယ် လှုပ်ရှားလာတာ အနှစ် 70 ကျော်နေပြီ. ပဘၣ်က့ၤမၤကဒါက့ၤန့ၣ်လီၤ. တၢ်သးပခိၣ်ပနၢ်မၤတၢ်မ့ၢ်တဘၣ်ဒုး ဘၣ်ဖီၣ်ထီၣ်လီၤ. ပမ့ၢ်ဖီၣ်ထီၣ်ပခိၣ်ပနၢ်မၤတၢ်တဘၣ်ဘၣ်မ့ၢ် ဘၣ်ဘှီ တဘှီဘၣ်ဒီးပစဲးတဲ ပတဲဒၣ်အံၤ အဝဲဒၣ်တမ့ၢ်လၢပတဲဘၣ်ဒိဘၣ်ထံးပှၤကညီနီတဂၤဘၣ်. ပတဲတၢ်အံၤလၢကမျၢၢ်အဂီၢ်ဒီး ပတဲတၢ်အံၤလၢကဲသိးဒီး ပကဲပှၤကညီတဂၤ ပတၢ်ထံၣ်လၢခိၣ်နၢ်အဖီခိၣ်ဒီး ပတၢ်ဝ့ဖး ပတၢ်သိၣ်သၣ်မုၣ်န့ၣ် ပမၤသ့လီၤ. တၢ်ခွဲးတၢ်ယာ်အိၣ်လၢပှဲၤလီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်ကိးဂၤဒဲး လၢသု support ယၤမ့ၢ်ဂ့ၤ သုတ support ယၤမ့ၢ်ဂ့ၤ သုသးဟ့ယၤ သုသးဟ့ယၤဒုး သုကသံခီလီၤလီၤလီၤ. တၢ်ယၤဒုးသုသးဟ့ယၤနာ်က့ တၢ်တမံၤယခဲဘၣ်န့ၣ်ဧါ. အဃိသတးန့ၣ် အဲၣ်ဘၣ်သုကိးဂၤဒဲးလီၤ. တၢ်မ့ၢ်တၢ်တီဒုးဘၣ်တဲအါအါလီၤ. မ့ၢ်တတဲဘၣ်မ့ၢ်ပပှၤကလုာ်ပပှၤကညီဖိဒုးကဘၣ်လီၤထွံလီၤယွၤလီၤ. လၢ federal မ့ၢ်ဂ့ၤ, လၢ independent မ့ၢ်ဂ့ၤ, တမ့ၢ်တၢ်လၢအလီၤဆီဘၣ်. Independent နာ်က့န့ၣ် အဝဲကဲဒၣ်တၢ်ကီခဲတခါ, federal နာ်က့န့ၣ် အမ့ၢ်ညီနမး independent နာ်က့န့ၣ် independent လၢပကန့ၢ်ပပှၤကညီတၢ်သဘျ့န့ၣ် အဘၣ်လံ. တဆီဘၣ်တဆီ ပကဘၣ်ဂုာ်ကျဲးစၢးတခါဘၣ်တခါ, ဒီးပလိၣ်ဘၣ်က့ၤတၢ်ဃူတၢ်ဖိး. ဟုတ်တယ် ကရင်လူကြီးတွေက အမှန်တကယ်ဆိုရင် ဘဒိၣ်တီနံၤဧါလေ, နွားပွဲစား နွားပွဲစားပဲ, နွားပွဲစား နွားပွဲစားတောင်မှ မအောင်မြင်ဘူးလေ, အလိမ်ခံရတယ်. တော်လှန်ရေးဟာ ဘာလဲ နိုင်ငံရေးပွဲစားဆိုတော့ သွားပြီပေါ့ရှင်. သွားပြီပေါ့ရှင်, ဒါပဲလေ. အဃိသတးန့ၣ် ပမ့ၢ်က့ၤဆိကမိၣ်ကဒါတဆီတဆီလၢ KNU တၢ်ကရၢကရိအပူၤလၢ ပှၤတဲလၢကလဲၤ federal န့ၣ် အဆင့်န့ၣ် အကတုၤသိးဒၣ်ပယီၤတဂၤလၢအပျုၢ်တဂၤမးတအိၣ်ဒံးဘၣ်. လၢအဖဲအဖီခိၣ်န့ၣ် အဝဲသ့ၣ်ပာ်ဒိၣ်သးလၢအတဘၣ်သးမၤသကိးတၢ်လၢပှၤကညီဘၣ်, တဘၣ်သးဟံးဝဲတၢ်ဟ့ၣ်ကူၣ်ဘၣ်တခါန့ၣ်ဒီး အဝဲသ့ၣ်ကလီၤထွံလၢအဝဲသ့ၣ်တၢ်ပာ်ဒိၣ်သးအဖီခိၣ်လီၤမ့ၢ်နီၤ. အဃိန့ၣ် တဟါညါအံၤန့ၣ် ပကတဲဆိပှဲၤလီၤ. တၢ်ပစံးဘျုးဘၣ်သုကိးဂၤဒဲး, ယွၤကဆိၣ်ဂ့ၤသု, ယွၤကဆိၣ်ဂ့ၤပှၤကလုာ်ပှၤကညီကိးဂၤဒဲးလၢအမၤတၢ်မ့ၢ်တၢ်တီဒီးစကဲမူ, ယဲယတသးဟ့ KNLA KNDO ဘၣ်, ဒီးယသးဟ့စ့ၢ်ကီး PDF ဘၣ်. ပှၤကညီလၢယသးဟ့န့ၣ် ခိၣ်နၢ်လၢအမၤတၢ်တဘၣ်ဘၣ်သ့ၣ်တဖၣ်န့ၣ်န့ၣ် ကြၢးဘှီဘၣ်က့ၤအသး ဒီး KIC တၢ်ကစီၣ်နာ်က့န့ၣ် တဲတၢ်ကစီၣ်မ့ၢ်လိၤမ့ၢ်ဃီၤ.